ဘၣ်က့ၤဝဲဒၣ်ပမိၢ်ပပၢ် ဒီးဖံဖုသရၣ်သမါသ့ၣ်တဖၣ်လၢအိၣ်လၢဆဲးကျိးန့ၣ်တီသ့ၣ်တဖၣ်, ခီဖျိလၢတၢ်ဆၢကတီၢ်တၢ်အိၣ်သးတဒ်သိးလိာ်သးအဖီခိၣ်န့ၣ် ပဆၢဂ့ၤဆၢဝါလိာ်သကိးပသးလၢမ့ၢ်ဝဲဒၣ် နံၤလၢအဂ့ၤ ဒီးဟါလၢအဂ့ၤ, နၤလၢအဂ့ၤ ကိးဒံနီၢ်ဂၤဒဲးစ့ၢ်ကီးန့ၣ်လီၤ. ပကလဲၤလၢပတၢ်ဘူၣ်ထီၣ်ဘါထီၣ်ယွၤအတၢ်ရဲၣ်တၢ်ကျဲၤ, ပတချုးလဲၤလၢတၢ်ဘူၣ်တၢ်ဘါအတၢ်ရဲၣ်တၢ်ကျဲၤဒံးဘၣ်ဒီး, ဖးဒိကနၣ်လံာ်စီဆှံတတီၤ, မ့ၢ်ဝံၤဒီး ပကလဲၤလၢတၢ်အိးထီၣ်တၢ်ဘါအတၢ်ရဲၣ်တၢ်ကျဲၤန့ၣ်လီၤ. ကိးထီၣ်ယွၤလၢတၢ်သူၣ်ခုသးခုတက့ၢ်. ဟီၣ်ခိၣ်ဖိခဲလၢာ်သ့ၣ်ဧၢ, သးဝံၣ်ထီၣ်အမံၤအလၤအကပီၤ, ပာ်လၤကပီၤအတၢ်စံးထီၣ်ပတြၢၤန့ၣ်တက့ၢ်. ကိးထီၣ်ယွၤလၢတၢ်သူၣ်ခုသးခုတက့ၢ်. ဟီၣ်ခိၣ်ဖိခဲလၢာ်သ့ၣ်ဧၢ, သးဝံၣ်ထီၣ်အမံၤအလၤအကပီၤ, ပာ်လၤကပီၤအတၢ်စံးထီၣ်ပတြၢၤန့ၣ်တက့ၢ်. ပဃ့ဘါထုကဖၣ်. လၢပှဲၤဒီးတၢ်အဲၣ်တၢ်သးကညီၤကစၢ် ပၢ်မူစီဆှံယွၤအိၣ်လၢမူခိၣ်ပပၢ်ဧၢ, ပစံးဘျုးက့ၤနၤလၢသးဒီဖျၢၣ်ညါလၢနအဲၣ်ပှၤဒီးနဆိၣ်ဂ့ၤပှၤလီၤ. လီၤဆီဒၣ်တၢ် တနၤတၢ်မံကစၢ်ပူၤမံပှၤ ပမံဘၣ်ဝဲဒၣ်မုာ်မုာ် ပၢၢ်ထီၣ်ဘၣ်လၢမုၢ်ဂီၤပှဲၤဒီးဂံၢ်ဘါ, ပဒိးန့ၢ်ဘၣ်က့ၤဒီးမုၢ်နံၤအဃ့လၤအသီတနံၤ လၢပကအိၣ်မူလဲၤခီဖျိဒီးမၤလၤကပီၤဘၣ်ဒံးကစၢ်, မုၢ်တနံၤမ့ၢ်တၢ်သီသံၣ်ဘှဲလၢပဂီၢ်လၢပတလဲၤခီဖျိဘၣ်ပှဲၤနီတဂၤဒံးဘၣ်. ပၢ်ယွၤဧၢ, ပဒိးအးလီၤဆၢလၢကစၢ်အစုပူၤလၢကစၢ်ကပၢပၢဟုးဘံၣ်ကယာ်ဘဲက့ၤ ဆှၢပှၤလၢတနံၤတၢ်အိၣ်မူတၢ်လဲၤကျဲပူၤ, ပဒိးအးလီၤလၢကစၢ်အစုပူၤလီၤ. မုၢ်ဂ့ၤဖီၣ်ခဲလၢာ်ကမ့ၢ်တၢ်ဘၣ်ကစၢ်အသး, ဒီးတကးဒံးဘၣ်ပၢ်ယွၤဧၢ, ပဟဲအိၣ်ကတဲာ်ကတီၤသးလၢတၢ်ပာ်ဖှိၣ်သးလၢကစၢ်ဂီၤထံးမဲာ်ညါလၢတၢ်ဘူၣ်သကိးဘါသကိး, ကစၢ်ဧၢ, ဟဲလီၤအိၣ်ဒၣ်ပှၤလၢပတၢ်ဘူၣ်တၢ်ဘါတဘျီအံၤစ့ၢ်ကီး, ကစၢ်ဖှူပှၤလၢသးမုၢ်စီဆှံကပၢပၢဃာ်ပတၢ်ဘူၣ်တၢ်ဘါစးထီၣ်လၢအခီၣ်ထံးအခၢၣ်သးကတၢၢ်ကလဲၤသးဂ့ၢ်ဂီၢ်ဘၣ်ဘျီးဘၣ်ဒါ န့ၣ်အသိးလၢတၢ်ဘူၣ်တၢ်ဘါအတၢ်ရဲၣ်တၢ်ကျဲၤ ဘၣ်တၢ်သူဝဲဒၣ်လီမဲာ်အူသ့ၣ်တဖၣ်မ့ၢ်ဂ့ၤ, line connection သ့ၣ်တဖၣ်လၢ ဘၣ်တၢ်ရၤလီၤဝဲဒၣ်ကစၢ်ယွၤအကလုၢ်ကထါလၢဟီၣ်ခိၣ်ဒီဘ့ၣ်အဂီၢ်အံၤန့ၣ်, ပၢ်ယွၤဧၢ, တၢ်ပီးတၢ်လီလၢဘၣ်တၢ်သူစွဲခဲလၢာ်လၢယွၤတၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤတဘျီညါအံၤ သုတကဲထီၣ်တၢ်ကီတၢ်ခဲတၢ်မၤတံာ်တာ်တဂ့ၤအဂီၢ်န့ၣ် ပၢ်ယွၤပဒိးအးလီၤလၢကစၢ်အစုပူၤလၢလၢပှဲၤပှဲၤ ကစၢ်ကပၢပၢဟုးဘံၣ်ကယာ်ဘဲ, ဒီးတကးဒံးဘၣ်တၢ်ခဲလၢာ်ခဲဆ့ကလဲၤသးဂ့ၢ်ဂီၢ် ဒီးကဖျါဃံဖျါလၤဝဲဒၣ်လၢယွၤအလၤကပီၤကအိၣ်ဖျါထီၣ်ကသ့ကန့ၣ်န့ၣ် သးကညီၤဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ကစၢ်ယွၤအိၣ်လၢမူခိၣ်ပပၢ်ဧၢ, ဆိၣ်ဂ့ၤ ပၢ်ပူၤဒ့မုၢ်လိၤဒိးန့ၢ်ပှၤတၢ်ဂီၤမူမ့ၢ်ဂ့ၤ, ဒီးပဒီပုၢ်ဝဲၢ်မုၣ်သရၣ်မုၣ်လၢဖီၣ်န့ၢ်ပှၤစဲးဖီကဟၣ်ခဲလၢာ်လၢတၢ်ရၤလီၤကစၢ်ကလုၢ်ကထါမ့ၢ်ဂ့ၤ, ဒီးမုၢ်တနံၤညါအံၤပှၤလၢကဆှၢပှၤလၢကစၢ်ကလုၢ်ကထါလုၢ်အီၣ်လုၢ်အီပှၤလၢပဝဲၢ်ခွါသရၣ်စ့ၢ်ကီး ကစၢ်ကဆိၣ်ဂ့ၤက့ၤအီၤ ကစၢ်ကဟ့ၣ်အီၤတၢ်ဂံၢ်တၢ်ဘါတၢ်ဆိၣ်ဂ့ၤ ပှၤလၢသးမုၢ်စီဆှံဒီးတၢ်စံးတၢ်ကတိၤတၢ်ခဲလၢာ်ခဲဆ့ကမ့ၢ်တၢ်ခီဖျိသးလၢယွၤ ဒီးပဝဲယွၤပှၤမုၣ်ခဲလၢာ် ပတၢ်ဟဲကအိၣ်ဒီးတဂၤတမံၤတဂၤတမံၤလၢပတၢ်ဝံယိၤဃဲသ့ၣ်တဖၣ်လီၤ. ကမ့ၢ်ပတၢ်ဝံယိၤဃဲခဲလၢာ် ပတီၣ်ထီၣ်လၢကစၢ်အလိၤခဲလၢာ် ပၢ်ယွၤဧၢ, ပတၢ်ဟဲဒီးပတၢ်က့ၤကမ့ၢ်တၢ်လီၤဆီ ဒီးကစၢ်သးမုၢ်စီဆှံကမၤတၢ်လၢပူၤခဲလၢာ် ကမ့ၢ်တၢ်သူၣ်ဒံဝံသးဒံဝီဒီးတၢ်မံဆူၣ်မံခ့မံသပ့ၤခဲလၢာ် ကစၢ်ကနီၣ်ထီၣ်ဒီးကွံာ်ဆူအယံၤကသ့ကန့ၣ်န့ၣ် သးကညီၤဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ဆိၣ်ဂ့ၤက့ၤ မိၢ်ပၢ်ဖံဖုလၢအိၣ်လၢ ဆဲးကျိးန့ၣ်ဒီးခီဖျိလၢအိၣ်လၢထံဂုၤကီၢ်ဂၤသ့ၣ်တဖၣ် တၢ်ဆၢကတီၢ်တၢ်အိၣ်သးတဒ်သိးလိာ်သးသ့ၣ်တဖၣ်အဖီခိၣ်န့ၣ် တနီၤနီၤကမ့ၢ်ဝဲဒၣ်လၢဖံးတၢ်မၤတၢ်ဝံၤဒီးဟဲက့ၤ လၢကအိၣ်ဘှံးအိၣ်သါအဆၢကတီၢ်ဒီး ဘူၣ်သကိးဘါသကိးတၢ်ဒီးပှၤမ့ၢ်ဂ့ၤ တနီၤကအိၣ်လၢတၢ်ဖံးတၢ်မၤအဆၢကတီၢ် တနီၤကအိၣ်ဒီးတၢ်လဲၤတၢ်က့ၤခဲလၢာ် ကစၢ်ကဆိၣ်ဂ့ၤဘၣ်က့ၤပဝဲယွၤပှၤမုၣ် ကစၢ်ဖိလံၤပျဲၢ်ဘီၣ် လၢထံလီၢ်ကီၢ်ပူၤဒီးထံဂုၤကီၢ်ဂၤခဲလၢာ်တဂၤဒီးတဂၤလၢဟ့ၣ်လီၤသးလၢကစၢ် လၢလုၢ်ထီၣ်သးလၢတၢ်ဘူၣ်သကိးဘါသကိးတၢ်ခဲလၢာ် ကစၢ်ကဆိၣ်ဂ့ၤက့ၤပှၤကသ့နီၣ်မၤစၢၤက့ၤန့ၣ်တက့ၢ်. တၢ်သးဝံၣ်လၢကသီၣ်ထီၣ်စ့ၢ်ကီးနာ်က့န့ၣ် ကမ့ၢ်တၢ်ကစီၣ်ခံတယုၢ် ဒီးကမ့ၢ်တၢ်စံးဘျုးစံးထီၣ်ပတြၢၤက့ၤကစၢ် ဒီးကမ့ၢ်တၢ်ဘၣ်ကစၢ်ယွၤအသး ဒီးပူၤဒ့မုၢ်လၢကဒ့န့ၢ်ဘၣ်တၢ်ကစၢ်ကဆိၣ်ဂ့ၤက့ၤအီၤန့ၣ်တက့ၢ်. ဆိၣ်ဂ့ၤက့ၤပတၢ်ဘူၣ်တၢ်ဘါ ဒီးပၢပၢပှၤပဝဲကိးဒံနီၢ်ဂၤဒဲး ပလုၢ်ထီၣ်အါလီၤပသးလၢကစၢ်ယွၤအစုပူၤ ဒီးပၢပၢက့ၤပှၤန့ၣ်တက့ၢ်. ထဲလီၤနပှၤသးဘိယ့ၣ်ၡူးခရံာ်မံၤအဃိ ဃ့ဒီးစံးဘျုးက့ၤနၤဒီး ကွဲမုာ်ဆိနၤလီၤ ပၢ်အိၣ်လၢမူခိၣ်. အၤမ့ၣ်. မုၢ်တဂီၤညါအံၤန့ၣ်န့ၣ် ပထါသးဝံၣ်နီၣ်ဂံၢ်တုၤဝဲဒၣ် ထါသီ 151 ယဘၣ်ပလီၢ်ယသး, ထါသီ 151 ယဘၣ်ပလီၢ်ယသး. ယမၤတၢ်မၤလိ, ယမၤပတြၢၤကစၢ်ယွၤ, ဒ်သိးကထီၣ်ဘၣ်လၢမူခိၣ်, ယမၤကတီၢ်ယသး တၢ်လၢယတ အသိး, ယမၤသပှၢ်တၢၢ်လီၤ. ထီဘိဘၣ်ကီးယသး, မ့ၢ်အိၣ်လၢယွၤခီၣ်ထံး, ဒ်သိးကပၢၤတၢ်စံၣ်ညီၣ်ဃာ်, အၢ ယဘၣ်ညိကွံ မၤထုကဖၣ်ယဲလီၤ, ဒီးလၢယွၤသးထီဘိ, ယမ့ၢ်ကွၢ်လၢယလီၢ်ခံဒီး, တကြၢးထီၣ်ဘၣ်မူခိၣ်. မုၢ်တဂီၤညါအံၤန့ၣ်န့ၣ် သးပာ်ဖးဖျါထီၣ်လံာ်စီဆှံတတီၤ, ဒ်ပဒီပုၢ်ဝဲၢ်သရၣ်လၢကလုၢ်အီၣ်လုၢ်အီပှၤလၢကစၢ်ယွၤအကလုၢ်ကထါဃုထၢတ့ၢ်လံဝဲဒၣ်အသိး, ဖဲလံာ် 1 ယိၤဟၣ်အဆၢဒိၣ် 4 အဆၢဖိ 7, လံာ် 1 ယိၤဟၣ်အဆၢဒိၣ် 4 အဆၢဖိ 7, ပှၤလၢတၢ်အဲၣ်အီသ့ၣ်ဧၢ, မ်ပအဲၣ်လိာ်ကွံလိာ်ပသးတက့ၢ်. အဂ့ၢ်ဒ်အံၤ, တၢ်အဲၣ်တၢ်ကွံဟဲလၢယွၤ, ဒီးကယဲၢ်ပှၤလၢအအဲၣ်ဝဲတဂၤလၢ်လၢ်န့ၣ် အိၣ်ဖျဲၣ်လၢယွၤဒီးသ့ၣ်ညါယွၤလီၤ. ပှၤလၢတၢ်အဲၣ်အီသ့ၣ်ဧၢ, မ်ပအဲၣ်လိာ်ကွံလိာ်ပသးတက့ၢ်. အဂ့ၢ်ဒ်အံၤ, တၢ်အဲၣ်တၢ်ကွံဟဲလၢယွၤ, ဒီးကယဲၢ်ပှၤလၢအအဲၣ်ဝဲတဂၤလၢ်လၢ်န့ၣ် အိၣ်ဖျဲၣ်လၢယွၤဒီးသ့ၣ်ညါယွၤလီၤ. ဆၢကတီၢ်ဒီးနၣ်ရံၣ်အံၤန့ၣ်န့ၣ် ပဟ့ၣ်လီၤက့ၤတၢ်ဆၢကတီၢ်လၢ ပဝဲၢ်ခွါသရၣ်စၢ်စံး လၢကဟ့ၣ်ခီဟ့ၣ်နီၤပှၤလၢကစၢ်ယွၤအကလုၢ်ကထါအစုပူၤလၢလၢပှဲၤပှဲၤစ့ၢ်ကီးန့ၣ်လီၤ. ဂီၤလၢကိးဂၤဒဲးလီၤ. ဒ်န့ၣ်အသိး တၢ်အိၣ်ဆၢဂ့ၤဆၢဝါဘၣ်ပမိၢ်ပၢ်ခိၣ်နၢ် ဒီပုၢ်ဒီဝဲၢ် ဖံဖု လၢဘူၣ်သကိးဘါသကိးယွၤဃုာ်ဒီးပဝဲဒၣ်သ့ၣ်တဖၣ်လၢကတီၢ်နၣ်ရံၣ်အံၤ လၢဆဲးကျိးန့ၢ်တီၢ်ကိးဂၤဒဲး တနီၤအဂီၢ်ဒ်ကမ့ၢ်ဂီၤလၢအဂ့ၤ, တနီၤကမ့ၢ်ဟါလၢအဂ့ၤ, ဒီးတနီၤဒ်ကမ့ၢ်နံၤလၢအဂ့ၤ, ဒီးတနီၤကမ့ၢ်နၤလၢအဂ့ၤန့ၣ်လီၤ. စံးဘျုးကစၢ်ယွၤဒိၣ်မးလၢဟ့ၣ်ကဒီးပှၤတၢ်အခွဲးအယာ် လၢပကအိၣ်မူဘၣ်ကဒီးလၢမုၢ်နံၤအသီတနံၤ, မုၢ်နံၤတနံၤအံၤန့ၣ်ဒီး မ့ၢ်ကစၢ်ယွၤတ့လီၤဝဲ ကဘၣ်သူၣ်ဖှံသးညီဒီးသူၣ်ခုသးခုလၢအပူၤလီၤ. အဃိလီၤလၢပဘၣ်စံးထီၣ်ပတြၢၤကစၢ်ယွၤအဘျုးအဖှိၣ် လၢဟ့ၣ်ပှၤတၢ်အခွဲးအယာ် လၢပကအိၣ်မူဘၣ်ဒံး, ဒီးဟ့ၣ်ဘၣ်ဟ့ၣ်ဒံးပှၤတၢ်အသါ လၢတနံၤအံၤလၢပကသါဘၣ်ဒံးအဃိဒီး အလီၢ်လၢပဘၣ်စံးဘျုးယွၤန့ၣ်လီၤ. တဂီၤအံၤ ကစၢ်ယွၤအကလုၢ်ကထါ ဒ်ပပုၢ်သရၣ်ပှၤပၢၤလီၢ်ဆ့ၣ်နီၤဖးဖျါထီၣ်ဝဲအသိးန့ၣ်ဒီး တၢ်ဂ့ၢ်လၢပကမၤလိဒီးဟံးန့ၢ်သကိးအီၤဒ်မ့ၢ်ဝဲဒၣ် ဒ်လံာ်စီဆှံအတၢ်ဟဲအသိးလီၤ. တၢ်ဂ့ၢ်လၢယပာ်လီၤဒ်မ့ၢ်ဝဲဒၣ် တၢ်အဲၣ်န့ၣ်လီၤ. တၢ်လၢတၢ်အဲၣ်န့ၣ်ဒီး အိၣ်ဒၣ်ခံဖျၢၣ်လီၤ. ဒီးပှၤအါဂၤလိၣ်ဘၣ်ဝဲ, ဒီးမ့ၢ်တၢ်တမံၤလၢပှၤအါဂၤတူၢ်လိာ်အီၤန့ၣ်, ဘၣ်မနုၤလဲၣ် တုၤမ့ၢ်ပတဲတၢ်အဲၣ်လံန့ၣ်ဒီး ခီဖျိလၢ ပဒိးန့ၢ်ဘၣ်တၢ်အဲၣ်ဒ်ကစၢ်ယွၤအကလုၢ်ကထါဟဲဝဲအသိး, ပှၤလၢအိၣ်ဖျဲၣ်လၢယွၤန့ၣ်သ့ၣ်ညါဝဲဒၣ်တၢ်အဲၣ်လီၤ. ပှၤကူၣ်ဘၣ်ကူၣ်သ့တဲဒၣ် နမ့ၢ်ထံၣ်ဖိသၣ်တဂၤလၢ ပှဲၤဒီးတၢ်အဲၣ်န့ၣ် အဝဲမၤန့ၢ်ဝဲဒၣ်တၢ်အဲၣ်လၢဟံၣ်ပူၤ လၢလၢပှဲၤပှဲၤအဃိန့ၣ်လီၤ. ဒီးတၢ်လၢတၢ်အဲၣ်န့ၣ် ဘၣ်မနုၤအဃိသတးလၢ ပှၤအါဂၤသးလီလဲၣ်န့ၣ်ဒီး မ့ၢ်တၢ်တမံၤလၢဟ့ၣ်ပှၤအါဂၤလၢတၢ်သူၣ်မံတၢ်သးမုာ် တၢ်သးခုအဃိန့ၣ်လီၤ. ဘၣ်ဆၣ် တၢ်လၢအဘျံးချၢအသးဒ်မ့ၢ်ဝဲဒၣ်တၢ်သးဟ့လီၤ. တၢ်လၢတၢ်အဲၣ်န့ၣ်အိၣ်ဘူးကတၢၢ်ဒီးတၢ်သးဟ့လီၤ. အဝဲအံၤန့ၣ်ဒီးပှၤလၢအလဲၤခီဖျိဘၣ် အဆူၣ်ကတၢၢ်န့ၣ်မ့ၢ်ပှၤသးစၢ်သ့ၣ်တဖၣ် ခီဖျိလၢ ဟီၣ်ခိၣ်အတၢ်အဲၣ်အဃိလီၤ. အဝဲန့ၣ်ဒီးတၢ်အဲၣ်ဝဲန့ၣ်ဒီးပှၤကွဲးတၢ်သးဝံၣ်သ့ၣ်တဖၣ်, အါတက့ၢ်န့ၣ်ဒီးပှၤကွဲးတၢ်သးဝံၣ်သ့ၣ်တဖၣ် ထုးထီၣ်ဝဲဒၣ်တၢ်အဲၣ်, ယလဲၤတုၤလၢပီၣ်လဲၣ် ယဒိးကဘီဘီယကွၢ်, ပှၤကွဲးတၢ်သးဝံၣ်, ပီၣ်လဲၣ်အထံမ့ၢ်လီၤသံကွံာ်ခဲလၢာ် ကစၢၢ်ကလိမ့ၢ်ဟးဂီၤ ယတၢ်အဲၣ်နၤတဟးဂီၤဘၣ်. ပှၤအံၤပှၤကွဲးတၢ်ဂၤကွဲးဝဲဖးသံပီၣ်လဲၣ်အထံကလီၤသံဧါ ယဆိကမိၣ် အဝဲထိၣ်ဝဲဒၣ်တၢ်အဲၣ်, ဘၣ်ဆၣ်သနာ်က့န့ၣ်ဒီး ကွဲးဝဲဒၣ်ဝံၤဒီးဘၣ်သ့ၣ်သ့ၣ်ပှၤတနီၤန့ၣ်ဒီး သးဝံၣ်ဝဲကစီဒီ, သနာ်က့န့ၣ်ဒီး အိၣ်မူထွဲဝဲပီၣ်လဲၣ်အထံတလီၤသံဘၣ်, တၢ်သးဟ့နုာ်လီၤ ညီညီဖိလီၤ. ဘၣ်မနုၤလၢယဘၣ်တဲလၢတၢ်အဲၣ်ဘူးဒီးတၢ်သးဟ့လဲၣ်န့ၣ်ဒီး, တၢ်လၢမုၣ်ကီၤလံၢ်န့ၣ်ဟးထီၣ်ဒၣ်လၢ ကစၢ်ယွၤအခီၣ်ထံးလီၤ. မ့ၢ်ပှၤတဂၤလၢကစၢ်ယွၤနာ်န့ၢ်အီၤ လၢလၢပှဲၤပှဲၤတဂၤလီၤ. သနာ်က့ခီဖျိတၢ်ဂုာ်န့ၢ်က့ၤကစၢ်ယွၤအလီၢ်အဃိဒီး, ကစၢ်ယွၤ နီၣ်ထီၣ်ဒီးကွံာ်အီၤလၢအခီၣ်ထံးဒီးဘၣ်ကဲထီၣ်က့ၤဝဲဒၣ် မုၣ်ကီၤလံၢ်လီၤ. အဃိန့ၣ်ဒီးမုၢ်တဂီၤအံၤတၢ်အဲၣ်ဒုးအိၣ်ဝဲအကလုာ်ကလုာ်လီၤ. ပှၤတနီၤဒုးထိၣ်ဝဲတၢ်အဲၣ်, တၢ်အဲၣ်န့ၣ်လီၤဂာ်ဒ် ချီးမွမ်းအကျိုး, ဘၣ်ဆၣ်တနီၤတၢ်အဲၣ်န့ၣ်လီၤဂာ်ဒ် ကဲထီၣ်က့ၤဝဲတၢ်သးဟ့အဂီၢ် လီၤဂာ်ဒ်နးအမ့ၢ်အူလီၤ. မ့ၢ်တၢ်လၢလီၤပျံၤဝဲဒၣ်စ့ၢ်ကီးန့ၣ်လီၤ. အဃိတၢ်အဲၣ်လၢအတဆီတလဲဒီးအိၣ်ဂၢၢ်အိၣ်ကျၢၤဒ်န့ၣ်ဒီး အိၣ်ဝဲဒၣ်အကလုာ်ကလုာ်လၢပှၤတနီၤပှၤအါဂၤပာ်ဂၢၢ်ပာ်ကျၢၤဝဲ ဘၣ်ဆၣ်တဂီၤအံၤ ပကမၤလိတၢ်ဂ့ၢ်သၢမံၤ လၢတၢ်အဲၣ်လၢအတဆီတလဲက့ၤဆူတၢ်သးဟ့ဒ် အိၣ်ဝဲဒၣ်သၢမံၤလၢပကမၤလိသကိးအီၤန့ၣ်လီၤ. တၢတမံၤမ့ၢ်ဝဲဒၣ် တံၤသကိးအတၢ်အဲၣ်န့ၣ်လီၤ. တံၤသကိးအတၢ်အဲၣ် လံာ် 1 ၡမူၤအ့လး အဆၢဒိၣ် 20 အဆၢဖိ 16 ဒီးတုၤလၢ 17 န့ၣ်ဒီး ပကထံၣ်ဘၣ်ဝဲဒၣ် စံးဝဲဒၣ်ဒ်န့ၣ်လီၤ. ဒီးစီၤယိၤနၤသၣ်အၢၣ်လီၤအီလီၤတၢ်ဒီးစီၤဒၤဝံးအပှၤဟံၣ်ဖိ ဒီးစံးဝဲဒၣ်, မ်ယွၤဃုတၢ်လၢစီၤဒၤဝံးအဒုၣ်အဒါအစုပူၤတက့ၢ်. ဒီးစီၤယိၤနၤသၣ်ဒုးဆိၣ်ကဒီးတၢ်ဒီးစီၤဒၤဝံးလၢအအဲၣ်အီၤအဃိလီၤ. အဂ့ၢ်ဒ်အံၤ, အဲၣ်အီၤဒ်အအဲၣ်လီၤအသးဒၣ်ဝဲအသိးန့ၣ်လီၤ. ပှၤဒီတံၤဒီသကိးခံဂၤအံၤအတၢ်အဲၣ် ပထံၣ်ဘၣ်လၢစီၤဒၤဝံးမ့ၢ်ပှၤတဂၤလၢဘၣ်တၢ်အဲၣ်အီၤလၢစီၤယိၤနၤသၣ်ဒိၣ်မး. အဂ့ၢ်ဒ်လဲၣ်, ဖဲစီၤစီလူးမ့ၢ်ကူၣ်ထီၣ်ဝဲဒၣ်, မ့ၢ်အိၣ်ဒီးတၢ်ကူၣ်ထီၣ်စီၤဒၤဝံးတမံၤဘၣ်တမံၤန့ၣ်ဒီး ပှၤလၢအသ့ၣ်ညါအဘူးကတၢၢ်မ့ၢ်ဝဲဒၣ် စီၤယိၤနၤသၣ်လီၤ. အဂ့ၢ်ဒ်လဲၣ်, စီၤယိၤနၤသၣ်မ့ၢ်ဝဲဒၣ် စီၤစီလူးအဖိခွါ. အဃိဒီးတၢ်အၢလၢအကဘၣ်ဝဲဒၣ်စီၤဒၤဝံးန့ၣ်ဒီး အဝဲဒၣ်ဒီသဒၢန့ၢ်ဝဲဒၣ်အဂ့ၤကတၢၢ် ဒီးခီဖျိလၢအဝဲဒၣ်ဒီသဒၢဝဲဒၣ်ဒ်အံၤအဃိန့ၣ်ဒီး စီၤဒၤဝံးစ့ၢ်ကီးဒိးန့ၢ်ဘၣ်ဝဲဒၣ်တၢ်ထူၣ်ဖျဲး ခီဖျိလၢတံၤသကိးအဂ့ၤကတၢၢ်လၢအဝဲဒၣ်အဂီၢ်န့ၣ်လီၤ. အဃိဒီးတၢ်လၢတံၤသကိးအတၢ်အဲၣ်ဒ်န့ၣ်ဒီး မ့ၢ်တၢ်အဲၣ်တမံၤလၢအဆီတလဲဝဲဒၣ်တသ့ဘၣ်. ဘၣ်ဆၣ်ပှၤကညီဒ်န့ၣ်ဒီး ကအိၣ်ဒီးတံၤသကိးလၢအအဲၣ်ဝဲဘူးဘူးတံၢ်တံၢ်ဒ် အိၣ်ဝဲစှၤဂၤလီၤ. ပကထံၣ်ဘၣ်ပှၤထူဖျၢၣ်ထူလၢအမံၤဟူသၣ်ဖျါ လၢမ့ၢ်ဝဲဒၣ်စံး Ronaldo, Ronaldo အနီၢ်ကစၢ်ဒၣ်ဝဲန့ၣ်ဒီး အဝဲဖဲအတချုးကဲထီၣ်ဒ်ပှၤမံၤဟူသၣ်ဖျါဒံးဘၣ်န့ၣ်ဒီး အဝဲသ့ၣ်တဖၣ်ဘၣ်တၢ်တချုးလၢတၢ်ဃုထၢထီၣ်ဒံးအီၤလၢ ကျးဖိတကျးန့ၣ် အဝဲဒီးအတံၤသကိး လၢကိးဝဲဒၣ်အမံၤလၢ Albert န့ၣ်ဒီး အဝဲသ့ၣ်တဖၣ်လဲၤလိာ်ကွဲဖျၢၣ်ထူ, ဒီးအဝဲလိာ်ကွဲဖျၢၣ်ထူန့ၣ် တၢ်တဘျီန့ၣ်ဒီး အဝဲသ့ၣ်အကျးန့ၣ် အဝဲသ့ၣ် မတၤတဲ အသ့န့ၣ်မၤနၢၤဝဲဒၣ် ပှၤလၢဘၣ်ခီပၤတသ့သၢကိ, ဒီးတၢ်သၢကိအံၤန့ၣ် ပှၤလၢအထူဖျၢၣ်ထူ ပှၤလၢအသွ့ဖျၢၣ်ထူ ကိ ပှၤလၢအသွ့ကိန့ၣ်အါန့ၣ် ကဘၣ်တၢ်ဃုထၢအီၤလၢ ကျးအသ့ဝဲအံၤလီၤ. ဖဲန့ၣ်ဒီးပထံၣ်ဘၣ်လၢ အဝဲဒီးအတံၤသကိးလၢအမ့ၢ်ဝဲဒၣ် Albert န့ၣ် အဝဲသွ့ဝဲဒၣ်တကိ, ဒီးအတံၤသကိး Albert န့ၣ် တြီဝဲဒၣ်လၢအခိၣ်ဃံတကိ, ဒီးလၢသၢဖျၢၣ်တဖျၢၣ်န့ၣ် Albert န့ၣ်စိာ်ထီၣ်ဝဲဒၣ်ဖျၢၣ်ထူဝဲအံၤ, စိာ်ဝဲဖျၢၣ်ထူဝဲအံၤဒီး အိၣ်တ့ၢ်ဒၣ်ဒီးကိသမားခီဂာ်ဒါလီၤ. အဝဲမ့ၢ်မၤပူၤဝဲကိသမားဒီး မ့ၢ်တြီဝဲလၢအဂ့ၢ်အဘါန့ၣ်သ့, သနာ်က့န့ၣ်ဒီး လၢအကပၤန့ၣ်ထံၣ်ဝဲအတံၤသကိးဃ့ၢ်အဃိသတးန့ၣ် အဝဲဟ့ၣ်ဝဲအတံၤသကိးဒီးအတံၤသကိးန့ၣ် တြီဝဲဒၣ်ဖျၢၣ်ထူ ဖျၢၣ်ထူအဝဲန့ၣ်ဒီး မၤနၢၤတၢ်အီၤ မၤန့ၢ်ဝဲဒၣ် ခံကိအဃိသတးန့ၣ် အဝဲဒၣ် မတၤတဲဘၣ်တၢ်ဃုထၢထီၣ်အီၤလၢကျးလီၤ. ဖဲန့ၣ် စံး Ronaldo သံကွၢ်ဝဲဒၣ်အတံၤသကိးဒ်လဲၣ်, တံၤသကိးဧၢ, ဘၣ်မနုၤနတတြီဖျၢၣ်ထူအဝဲအံၤလဲၣ်. ဖ ဖဲန့ၣ်ဒီးအတံၤသကိးတဲအီၤ, နမ့ၢ်ပှၤလၢအဖျိးစိန့ၢ်ယၤလီၤ. နမ့ၢ်ပှၤလၢအစဲးနီၣ်န့ၢ်ယၤလီၤ. ဖဲန့ၣ်ဒီးခီဖျိလၢအဝဲမၤန့ၢ်ဝဲဒၣ်အတံၤသကိးအဝဲအံၤ အတၢ်ဟ့ၣ်ဂံၢ်ဟ့ၣ်ဘါဒီးအတၢ်နာ်န့ၢ်အီၤအဃိန့ၣ်ဒီး စးထီၣ်ဖဲန့ၣ်ဒီးအဝဲကျဲးစၢးတၢ် ကျဲးစၢးတၢ်အဃိသတးန့ၣ် ကဲထီၣ်ပှၤမ့ၣ်ဃူသၣ်ဖျါလၢဟီၣ်ခိၣ်ဒီတဖျၢၣ်ညါတဂၤ, ဒီးတကးဘၣ်န့ၣ် Oliver န့ၣ် အဝဲမ့ၢ်ပှၤတဂၤလၢအိၣ်ကစုဒုလီၤ. စးထီၣ်ဖဲန့ၣ် အဝဲတထူလၢဖျၢၣ်ထူဘၣ်, အဝဲအိၣ်ဒၣ်လၢအဟံၣ်အဃီ, ဒီးမ့ၢ်သးတဲတၢ်ဖံးတၢ်မၤမနုၤမးတအိၣ်ဘၣ်, ပှၤကွဲးဒၣ်တဲ သနာ်က့ဒီးအဝဲမၤသ့အီၣ်ဘၣ် အိၣ်ဒီးဟံၣ်အဃီ, ဒီးအိၣ်ဒီးသိလ့ၣ်လၢအဂ့ၤဝဲဒၣ်ဒိၣ်မး. ဖဲန့ၣ်ဒီးပှၤလၢ interview ပှၤလၢနုာ်ဒီး ပှၤသံကွၢ်အီၤ, နတၢ်ဖံးတၢ်မၤတအိၣ်တၢ်နီတမံၤဘၣ်, ဘၣ်မနုၤနဘၣ် မၤသ့အီၣ်ဘၣ်ထဲထဲအံၤလဲၣ်. ဖဲန့ၣ်အဝဲတဲဆၢဒၣ်, အဝဲအံၤမ့ၢ်ဒၣ်စံးဒိၣ်နဒိၣ်အဃိလီၤ. အဝဲမ့ၢ်ပှၤတဂၤလၢ ဆီၣ်ထွဲသးလၢတၢ်ခဲလၢာ်အပူၤလီၤ. လၢသးဟံၣ်ဖိဃီဖိအတၢ်ကီတၢ်ခဲ တမံၤဘၣ်တမံၤမ့ၢ်ဂ့ၤ, သးတၢ်လိၣ်ဒီးသးတမံၤဘၣ်တမံၤန့ၣ် အဝဲမ့ၢ်ပှၤတဂၤလၢ ဆီၣ်ထွဲသးန့ၣ်လီၤ. ပထံၣ်ဘၣ်လၢပှၤဒီသကိးခံဂၤအံၤ မ့ၢ်ဒၣ်ပှၤဒိၣ်ထီၣ်ဒ်သိးသိး ဒီးထူတ့ၢ်ဖျၢၣ်ထူဒ်သိးသိးလၢဖိသၣ်ခါလီၤ. သနာ်က့န့ၣ်ဒီး Ronaldo မ့ၢ်ပှၤတဂၤလၢသ့ၣ်ညါက့ၤဝဲဒၣ် အတံၤသကိးတဂၤအံၤအတၢ်အဲၣ် လၢအဝဲဒၣ်အဖီခိၣ်, အတံၤသကိးတဂၤအံၤ မ့ၢ်တဟ့ၣ်အီၤဖျၢၣ်ထူတဖျၢၣ်အံၤန့ၣ်ဒီး ဖဲန့ၣ်န့ၣ် အဝဲကဘၣ်တၢ်ပာ်ကွံာ်အီၤလၢကျး ဘၣ်တဘၣ်တၢ်ဃုထၢအီၤဘၣ်. သနာ်က့ခီဖျိလၢအဝဲမၤန့ၢ်ဝဲအတံၤသကိးတဂၤအံၤအတၢ်နာ်န့ၢ်အီၤအဃိဒီး အဝဲကျဲးစၢးဝဲ, ဒီးတုၤမ့ၢ်အဝဲဘၣ်ဘီၣ်ဘၣ်ညီန့ၣ်ဒီး အဝဲတသးပ့ၤနီၣ်ဝဲဒၣ် အတံၤသကိးလၢအမ့ၢ်ဝဲဒၣ် Oliver ဘၣ်န့ၣ်လီၤ. အဃိသတးန့ၣ်ဒီး ပထံၣ်ဘၣ်လၢပှၤဒီတံၤဒီသကိးအတၢ်အဲၣ် မ့ၢ်တၢ်အဲၣ်လၢအိၣ်ဂၢၢ်အိၣ်ကျၢၤဝဲဒၣ် တဆီတလဲအသးဆူတၢ်သးဟ့ဘၣ်. ယနီၢ်ကစၢ်ဒၣ်ဝဲစ့ၢ်ကီးန့ၣ်ဒီး ယဒိၣ်ထီၣ်အပူၤ ယရ့ဘၣ်ဒီးပှၤအါဂၤ သနာ်က့ယကပာ်တံၤသကိးလီၤတံၢ်လီၤဆဲးဒ်တအိၣ်နီတဂၤဘၣ်. ဘၣ်ဆၣ်သနာ်က့ ဖဲလၢယဖျိထီၣ်လံာ်စီဆှံကၠိဝံၤအလီၢ်ခံန့ၣ်ဒီး ယအိၣ်ဒီးယတံၤသကိးတဂၤ လၢယသးပ့ၤနီၣ်အီၤတန့ၢ်ဘၣ်. ဒီးမ့ၢ်ပှၤတဂၤလၢထီဘိန့ၣ် ဖဲလၢပစးထီၣ်ဘၣ်ထွဲလိာ်သကိးပသးပအိၣ်ဒ်ဒီပုၢ်ဝဲၢ် လဲၤသကိး ယမံလဲၤတုၤလၢအအိၣ်န့ၣ် မံဒ်သိးသိး ဟးဒ်သိးသိး ဟးလၢမုၢ်ခံလၢမုၢ်နၤ ဘျီတခီၣ်အမိၢ်ပၢ်တဲ ဖိခွါစံ နမၤနၤကိးပသံသရၣ်လၢမုၢ်ခံလၢမုၢ်နၤ တဲဒီးပဟးဒၣ်လၢတၢ်သးခုကစီၣ်အတၢ်မၤ ဖးဒၣ်ဖးသးဝံၣ်တၢ် ဒီးဖဲလၢအဝဲဒၣ် ခီဖျိလၢထံဂ့ၢ်ကီၢ်ဂ့ၢ်အဃိဒီး အဝဲကလဲၤအိၣ်လၢရၤမတံဝီန့ၣ် ဆဲးယၤ phone တဲသရၣ်ဧၢ, ယကလဲၤတၢ်လီၤ. ဝ့ၢ်မၤသးဒ်သိးလီဖျးပသံယခိၣ်ဃံလီၤ. မၤသးဒ်သိးလၢယဂီၢ်န့ၣ် တၢ်လီၤမၢ်ဝံၤဖးဒိၣ် ယလဲၤတုၤလၢအဟံၣ်ဘီ ယတဲအမိၢ်ဒီးပၢ် ယတဲအီၤ ယပာ်ယတီပူၤ, ယတၢ်အဲၣ်တီပာ်တ့ၢ်ယၤ ယတခးစါဘၣ်ထဲသိး ယတံၤသကိးတဂၤအံၤပာ်တ့ၢ်ယၤဘၣ်. အဝဲဒ်ဒီးလၢတၢ်ဖံးတၢ်မၤအဖီခိၣ် ဒီးလဲၤတၢ်က့ၤတၢ်လီၤ. သနာ်က့ဒီးစးလၢဖဲန့ၣ် ပတထံၣ်လီၤလၢပသးတုၤလၢမုၢ်ဆါ သနာ်က့ဒီး တၢ်လၢပမၤသ့န့ၣ်ဒီး ပသ့ၣ်နီၣ်လီၤပသးလၢတၢ်ထုကဖၣ် ဒီးဖဲလၢယဆဲးအီၤ phone နံၣ်န့ၣ် မၤသးဒ်သိးယသးခုသ့လီၤ. အဝဲတဲဒၣ် သရၣ်ဧၢ သ့ၣ်နီၣ်သးလၢတၢ်ထုကဖၣ်, ယတဲမ့ၢ်, ဒီးအဝဲတဲဒၣ်ဒ်လဲၣ်, ခီဖျိလၢကစၢ်ယွၤအဘျုးအဖှိၣ်အဃိန့ၣ် သးလဲၤတုၤလၢတၢ်လီၢ်ဖဲလဲၣ်ဖဲလဲၣ်န့ၣ် သးတကဲထီၣ်ဘၣ်တၢ်အမဲာ်ဘၣ်, သးကဲထီၣ်ဘၣ်တၢ်အခိၣ်လီၤ. ဒီးအဝဲမ့ၢ်ပှၤတၢ်လၢအကျဲးစၢးတၢ်, အဃိဒီး အဝဲမ့ၢ်ဝဲဒၣ်တံၤသကိးလၢယနီၢ်ကစၢ်ဒၣ်ယတၢ်ဒိၣ်ထီၣ်, ဒီးယရ့ဒီးတံၤသကိးအကျါဒ် တံၤသကိးတဂၤအံၤ လီၤလီၤဆီဆီလၢယဂီၢ်, ဒီးမ့ၢ်ပှၤတဂၤလၢ အဲၣ်စ့ၢ်ကီးတၢ်သးခုကစီၣ် ဒီးမ့ၢ်ပှၤတဂၤလၢ ပဘၣ်ထွဲလိာ်သကိးပသး ဘူးဘူးတံၢ် ပမ့ၢ်ဘၣ်ထွဲဒၣ်လၢစှၤနံၣ်ဘၣ်ဆၣ်သနာ်က့ ပစၢဃာ်လီၤပသးဒ်ဒီပုၢ်ဝဲၢ်, ပလဲၤသကိးဒ်ဒီပုၢ်ဝဲၢ် အဃိန့ၣ်ဒီး အဝဲတၢ်လၢတၢ်ဂ့ၢ်တၢတမံၤလၢအဘၣ်ထွဲလၢအမ့ၢ်ဝဲဒၣ် တံၤသကိးအတၢ်အဲၣ်န့ၣ်လီၤ. ဒီးခံမံၤတမံၤဒ်မ့ၢ်ဝဲဒၣ် မိၢ်ပၢ်အတၢ်အဲၣ်လီၤ. မိၢ်ပၢ်အတၢ်အဲၣ်ဒ်န့ၣ်ဒီး ပဆီတလဲအီၤလၢဟီၣ်ခိၣ်ဒုး ပဆီတလဲအီၤမနုၤမးတန့ၢ်ဘၣ်. ထီဘိပပၢ်သရၣ်ဒိၣ်အတၢ်ကစီၣ်အကျါ န့ၣ်ဒီးပၢ်တဂၤလၢဘၣ်ကွဲးဝဲဒၣ် နတဲဘၣ်ဆီတလဲဝဲအကလ့ၢ် န့ၣ်ဒီးပှၤလၢ အဝဲတုၤမ့ၢ်အဆၢကတီၢ်ဘၣ်လၢကဘၣ်လဲဝဲအကလ့ၢ်န့ၣ် ပှၤကကွဲးအီၤလီၤ. လၢနပှၤကကွဲးလီၤန့ၣ်ဒီး ပှၤဃုအီၤတဘၣ်လၢၤဘၣ်. ပှၤဃုအီၤတဘၣ်လီၤ. ပှၤဃုဃီတုၤပှၤထံၣ်အဘီန့ၣ် ပှၤတဲအီၤ, ဒီးပှၤကဟ့ၣ်နၤပှၤကလ့ၢ်အိၣ်လံ. လၢအဝဲတဲဒၣ် ပှၤကဟ့ၣ်ယၤကလ့ၢ်မ့ၢ်ယဖိ, မ့ၢ်ယဖိ, ယဖိန့ၣ်ဒီးလၢအဆံးအခါန့ၣ် တၢ်ဃၣ်ကအံၣ်အီၤဒၣ်လဲာ်န့ၣ် တဘၣ်ယသးဘၣ်, ဘၣ်ယၤတမုာ်ဘၣ်. ယကမၢလၢဒီဘၣ်အီၤ ပှၤကကွဲးအီၤ ပှၤကဆးက့ၤအီၤ ပှၤကထုးထီၣ်စ့ၢ်ကီးအကလ့ၢ်န့ၣ် ဘၣ်ယၤကပျီၣ်ဧါ. ယမ့ၢ်သံကသံဒၣ်ဝဲ, မ့မ့ၢ်လၢယဖိဒုး ယတအဲၣ်ဒိးလၢဒီဘၣ်အီၤဘၣ်. အဝဲမိၢ်ပၢ်အတၢ်အဲၣ် ဒ်န့ၣ်အသိး ယဖး ယကွၢ် Facebook မဟါခါဒီးယထံၣ်ဝဲဒၣ်မိၢ်တဂၤ အဂ့ၢ်လီၤ. အဝဲဒၣ်မၤမံအဖိဝံၤဒီး လဲၤဟံၣ်တၢ်လၢတၢ်ကိၢ်ကျါ အဝဲဟံၣ်တၢ်အဆၢကတီၢ်န့ၣ် အမိၢ်သးပှၢ်န့ၣ် တဲအဖိမုၣ်ဧၢ, တၢ်ကိၢ်ခဲအံၤနကဆူထီၣ်ဆါထီၣ်. အမိၢ်တဲအီၤတဘျီ တဲန့ၣ်မး, အမိၢ်တဲအီၤခံဘျီ ပှဲၤဒီးသၢဘျီလီၤန့ၣ် အဝဲတနၢ်ဟူလၢအမိၢ်တဲတၢ်ဘၣ်. ဘီန့ၣ်နၢ်ဟူလၢပှၤဖိသၣ်ဟီၣ်, နၢ်ဟူလၢအဖိသၣ်ဟီၣ် ဘီထံၣ်ဝဲလၢအမိၢ်ဟဲပာ်လီၤအဖိတၢ်လၢတၢ်ကိၢ်ကျါဘီ သးဒိၣ်အမိၢ်တဲ အမိၢ်န့ၣ် နမၤဒ်လဲၣ်. ဘီအမိၢ်ကွၢ်မဲာ်တဲအီၤ နသ့ၣ်ညါလံဧါ, နအိၣ်လၢတၢ်ကိၢ်ကျါန့ၣ် ယသးကိၢ်အူထဲလဲၣ်, အခဲအံၤနသ့ၣ်ညါလံဧါ. တၢ်လၢမိၢ်ပၢ်အတၢ်အဲၣ် တအဲၣ်ဒိးလၢဖိဘၣ်ကီဘၣ်ခဲဘၣ်. လၢယသဝီယတခွါတဂၤ အဝဲဒၣ်တဲပူယၤအတၢ်လဲၤခီဖျိ, အဝဲဒၣ်ဖဲဖိသၣ်ခွါခါဒ်မ့ၢ်ပှၤတဂၤလၢ အိၣ်မူလူၤဘၣ်အသးအါမး, သနာ်က့ဒီးတုၤမ့ၢ်စီဆှံစီဃီန့ၣ် အိၣ်မူအဂ့ၤကတၢၢ်, ဒီးကဲထီၣ်စ့ၢ်ကီး တၢ်အိၣ်ဖှိၣ်ခိၣ်နၢ်တဂၤ. အဝဲတဲဒၣ် ဖဲလၢသးမိၢ်ဒီးသးပၢ်နီၢ်ဟ့ၣ်ဝဲဒၣ် အဖိသ့ၣ်တဖၣ် တၢ်လၢမ့ၢ်သးတစံၣ်လီၤပှဲၤဘိန့ၣ် ဒီပုၢ်ဝဲၢ်တနီၤန့ၣ် တဘၣ်သးလၢကဟ့ၣ်သးဘၣ်. ဖဲန့ၣ်န့ၣ် သးမိၢ်ဒီးသးပၢ်တဲဒၣ် တၢ်လၢဖိန့ၣ် မိၢ်ပၢ်အဲၣ်ဒိးထံၣ်ဒၣ်လၢ မၤသ့အီၣ်ဘၣ်လီၤ. မိၢ်ပၢ်တအဲၣ်ဒိးထံၣ်လၢအဟးဃ့အီၣ်တၢ်ဘၣ်. အဝဲမိၢ်ပၢ်တၢ်အဲၣ်. ဒ်န့ၣ်အသိး ဖဲလၢယမိၢ်သံအခါန့ၣ်ဒီး ယနီၢ်ကစၢ်ဒၣ်ယဲန့ၣ် ယပျံၤပသ့တၢ်ဒီးယအိၣ်ဆံတနံၣ်န့ၣ် ဘီယလဲၤအိၣ်ဒီးယဖံ, ဖဲန့ၣ်ယဖံအတၢ်ကတိၤတမီလၢယတသးပ့ၤနီၣ်, တဲဝဲဒၣ် နီၢ်ဘျါထူဧၢ, ပှၤကဘၣ်သံန့ၣ်ယၤ, ဘၣ်မနုၤလၢနဘၣ်သံလဲၣ်. တၢ်လၢမိၢ်ပၢ်န့ၣ် တအဲၣ်ဒိးထံၣ်ဖိသံလၢအမဲာ်ညါဘၣ်, တအဲၣ်ဒိးထံၣ်စ့ၢ်ကီးဖိဘၣ်ကီဘၣ်ခဲဘၣ်. ပကထံၣ်ဘၣ်ဖဲလံာ်ခံစီၤပၤအဆၢဒိၣ် 4 ဖဲန့ၣ်ဒီး ပကထံၣ်ဘၣ်ဝဲဒၣ် ဝံမုၣ် အမ့ၢ်တၢ်တဲန့ၣ် ဝံအဖိခွါတဂၤ အမါလၢအမ့ၢ်ဒၣ်ပိာ်မုၣ်တဂၤ, အဝဲဖဲလၢအဝၤသံန့ၣ်ဒီးပာ်တ့ၢ်န့ၢ်အီၤတၢ်ကမၣ်, ဒီးပတဲလၢတၢ်ကမၣ်န့ၣ် ပှၤသးပှၢ်အတၢ်ကတိၤအိၣ်ဝဲဒၣ်, တဲဒၣ် ဝၤမ့ၢ်သံန့ၣ် သုတပာ်တ့ၢ်န့ၢ်မါလၢတၢ်ကမၣ်တဂ့ၤ. ဒ်န့ၣ်အသိး မါမ့ၢ်သံန့ၣ် သုတပာ်တ့ၢ်န့ၢ်ဝၤလၢဖိဆံးတဂ့ၤ. ဖဲန့ၣ်ဒီးပကထံၣ်ဘၣ်လၢ ဝံတဂၤအံၤန့ၣ် သံဘီန့ၣ်ပာ်တ့ၢ်န့ၢ်ဝဲဒၣ် ဖိလၢ မ့ၢ်တၢ်တဲအဖိအမါလၢတၢ်ကမၣ်, ဒီးခီဖျိလၢဖိအမါန့ၣ် တၢ်ကမၣ်အံၤအဃိန့ၣ်ဒီး ပထံၣ်ဘၣ်လၢ တၢ်ကမၣ်အကစၢ်သ့ၣ်တဖၣ်န့ၣ်ဒီး ဟဲဝဲဒၣ် ဟဲဝဲဒၣ်လၢကဟဲဒီး မ့ၢ်တၢ်တဲဒီး ကဟဲဒီး ဟံးန့ၢ်ဝဲဒၣ်အဖိခံဂၤ ဒီးကစိာ်မၢကဲကုၢ်ဝဲလီၤ. ဖဲန့ၣ်ဒီးမိၢ်တဂၤအံၤ တူၢ်ဘၣ်ဝဲတကဲဘၣ်. ပကဒ်လဲၣ်အဖိ တအဲၣ်ဒိးဝဲလၢကဘၣ်ကဲကုၢ်လၢဒ့ၣ်ကမၢ်အဃိဘၣ်. ဖဲန့ၣ်ဒီးပထံၣ်ဘၣ်လၢ မိၢ်န့ၣ်ဒီးဃူဝဲဒၣ်ကျဲ, ဒီးလဲၤဝဲဒၣ်ဆူ ကစၢ်ယွၤအဝံလၢအမ့ၢ်ဝံအလံၤၡါအအိၣ်, ဒီးဃ့ဝဲတၢ်မၤစၢၤဒီးပထံၣ်ဘၣ်လၢ ဝံန့ၣ်ဒီးမၤစၢၤအီၤ, ဒီးဟ့ၣ်ဂံၢ် မ့ၢ်တၢ်တဲဒီး တဲဘၣ်အီၤလၢ လဲၤဆါ, အဝဲတဲဒၣ် ဝံတဲအီၤ တၢ်မနုၤအိၣ်ဒီးနၤလဲၣ်, အိၣ်ဒၣ်သိတကိးလီၤ. ဒီးသိဝဲန့ၣ်န့ၣ် ဝံ မ့ၢ်ဟးဟံးန့ၢ်ဝဲဒၣ်တၢ်ပူၤလီၢ်လၢပှၤလၢအခိၣ်ဃၢၤသ့ၣ်တဖၣ်ဒီး မၤပှဲၤတုၤအလၢာ်ဒီး မ့ၢ်တၢ်တဲဝံတဲအီၤ ဆါကွံာ်ဒီး လီၤတူာ်ကွံာ်နကမၣ်ဒီး တၢ်လၢအအိၣ်ဘျဲၣ်န့ၣ် အီၣ်က့ၤဒီးနဖိခံဂၤ. ဒီးပထံၣ်ဘၣ်လၢမိၢ်တဂၤအံၤ တုၤမ့ၢ်အဝဲဒၣ်ဘၣ်လဲၤခီဖျိဒီးတၢ်ကီတၢ်ခဲလံန့ၣ်ဒီး မ့မ့ၢ်လၢအဝဲအဂီၢ်ဒ်ဘၣ်သ့ၣ်သ့ၣ် တဆိကမိၣ်ဝဲဘၣ်ဆၣ် ခီဖျိလၢအဖိ ကဘၣ်လဲၤကဲကုၢ်ဒီးပှၤအဂၤအဃိန့ၣ်ဒီး အဝဲတူၢ်ဝဲတန့ၢ်ဘၣ်. အဝဲပထံၣ်ဘၣ်ဝဲဒၣ် မိၢ်ပၢ်အတၢ်အဲၣ်န့ၣ်လီၤ. ဒီးဒ်န့ၣ်အသိး လံာ်လူၤကၣ်အဆၢဒိၣ် 15 ဖဲန့ၣ် ပကထံၣ်ဘၣ်ဝဲဒၣ် ဖိသဒါအတၢ်အိၣ်မူလီၤ. ဆၢဖိ 11, 12 ဆူညါ ပကထံၣ်ဘၣ်ဝဲဒၣ် ဖိသဒါအတၢ်အိၣ်မူလီၤ. တၢ်လၢအဝဲဒၣ်ဘၣ်ထွဲဒီးအီၤ တၢ်လၢအဝဲပြဒိးန့ၢ်ဝဲန့ၣ် ဃ့ဝဲဒၣ်လၢအပၢ်အိၣ်လၢာ်လံ. မ့ၢ်တၢ်တဲတၢ်လၢကဘၣ်ထွဲဒီးဖိသဒါန့ၣ် တအိၣ်တၢ်နီတမံၤလၢၤဘၣ်. သနာ်က့န့ၣ်ဒီး ဖဲလၢအဝဲ အီၣ်လၢာ်ဂီၤကွံာ်အတၢ်ဖိတၢ်လံၤန့ၣ် အဝဲဘၣ်အိၣ်က့ၤလၢပှၤကွၢ်ထိးအလီၢ်, ဘၣ်အီၣ်က့ၤထိးအဆၣ်, တုၤကအီၣ်ထိးဆၣ်ဒီး ပှၤတအဲၣ်လၢၤန့ၣ် အဝဲသ့ၣ်နီၣ်ပှဲၤအလီၢ်က့ၤသးထီၣ်က့ၤဆူအပၢ်အိၣ်, ဟဲက့ၤန့ၣ်ဒီး ဟဲက့ၤဒ် ဟဲက့ၤလၢတၢ်ဆီၣ်လီၤသးလၢကကဲကုၢ်လီၤ. သနာ်က့န့ၣ်ဒီးပၢ်အတၢ်အဲၣ် တုၤမ့ၢ်အထံၣ်အဖိခွါန့ၣ်ဒီး ဖိးဃုဝဲ ဒီး ဟ့ၣ်က့ၤဝဲဒၣ်လၢ ဖိအလီၢ်န့ၣ်လီၤ. အဃိန့ၣ်ဒီး တၢ်လၢမိၢ်ပၢ်အတၢ်အဲၣ်န့ၣ်ဒီး ပထိၣ်သတြီၤအီၤဒီးတၢ်မနုၤမးတန့ၢ်ဘၣ်. ဒီးဒ်န့ၣ်အသိး မိၢ်ပၢ်အတၢ်အဲၣ်န့ၣ် တလဲလိာ်က့ၤအသးလၢ တၢ်သးဟ့ နီတဘျီဘၣ်. တၢ်သးဝံၣ်ဖိတစဲး တောင်းစို့ပလုံစို့ စို့ပြင်ရုံးထုံးစံ သားဆိုးသမီးဆိုး မစို့နိုင်ခဲ့ ကျေးဇူးမြင့်မား အဝဲမိၢ်ပၢ်အတၢ်အဲၣ် မ့ၢ်တၢ်လၢအဒိၣ်ဝဲဒၣ် ဒိၣ်မးစ့ၢ်ကီးန့ၣ်လီၤ. ဒီးသၢမံၤတမံၤအကတၢၢ်တမံၤဒ်မ့ၢ်ဝဲဒၣ် ယွၤအတၢ်အဲၣ်န့ၣ်လီၤ. တၢ်အဲၣ်လၢအအိၣ်ဂၢၢ်အိၣ်ကျၢၤ ဒီးအတဆီတလဲဘၣ် လၢဟီၣ်ခိၣ်တကးဘၣ်လၢမူခိၣ်ဒၣ်လဲာ်န့ၣ်ဒီး မ့ၢ်ဝဲဒၣ်ယွၤအတၢ်အဲၣ်လၢပဖီခိၣ်လီၤ. ယိၤဟၣ် 3:16 ပာ်ဖျါန့ၢ်ပှၤလၢလၢပှဲၤပှဲၤ အဂ့ၢ်ဒ်အံၤ, ယွၤအဲၣ်ဟီၣ်ခိၣ်ဖိ တုၤအဟ့ၣ်လီၤအဖိခွါအိၣ်တဂၤဃီ, ဒ်သိးကယဲၢ်ပှၤလၢအစူၢ်က့ၤနာ်က့ၤအီၤတဂၤလၢ်လၢ်န့ၣ် အသုတဟးဂီၤတဂ့ၤဒီးကန့ၢ်ဘၣ်တၢ်မူအထူအယိာ်လီၤ. အဝဲကစၢ်ယွၤအတၢ်အဲၣ် ပဝဲပှၤဟီၣ်ခိၣ်ဖိန့ၣ်လီၤ. ပမ့မ့ၢ်ပှၤလၢဘၣ်အၢဘၣ်သီဒီးတၢ်ဒဲးဘး, ဘိၣ်ဘံဃာ်အသးဒီးတၢ်ဒဲးဘးဘၣ်ဆၣ်, ယွၤအတၢ်အဲၣ် မ့ၢ်တၢ်လၢဒိၣ်ဝဲဒၣ်ဒိၣ်မး လၢပဝဲဒၣ်ပဖီခိၣ်န့ၣ်လီၤ. တအဲၣ်ဒိးဝဲဒၣ်လၢပကတုၤဆူတၢ်ဟးဂီၤဘၣ်. တအဲၣ်ဒိးဝဲဒၣ်ဆူပကတုၤဆူတၢ်သံလီၤထူလီၤယိာ်ဘၣ်န့ၣ်လီၤ. အဂ့ၢ်ဒ်လဲၣ်န့ၣ်ဒီး ပဝဲလၢအမ့ၢ်ကစၢ်ယွၤအဖိသ့ၣ်တဖၣ်န့ၣ်ဒီး ကစၢ်ယွၤအိၣ်ဒီးတၢ်အၢၣ်လီၤလၢလၢပှဲၤပှဲၤလီၤ. ကစၢ်ခရံာ်အနီၢ်ကစၢ်ဒၣ်ဖဲ လံာ်ယိၤဟၣ်အဆၢဒိၣ် 14 န့ၣ်ဒီး ပမ့ၢ်ဖး သုဝဲသ့ၣ်သုတသူၣ်ကိၢ်သးဂီၤတဂ့ၤ, စူၢ်က့ၤနာ်က့ၤယွၤဒီးစူၢ်က့ၤနာ်က့ၤယၤစ့ၢ်ကီးတက့ၢ်. တၢ်အိၣ်အလီၢ်လၢယပၢ်အဟံၣ်ပူၤ အိၣ်အါပူၤလီၤ. မ့တမ့ၢ်ဘၣ်ဒီး ယကစံးဘၣ်တဲဘၣ်တ့ၢ်သုလီၤ. အဝဲကစၢ်ခရံာ်အိၣ်ဒီးတၢ်အၢၣ်လီၤလၢပဂီၢ် ပာ်ဖျါထီၣ်ဝဲဒၣ် ကစၢ်ယွၤအတၢ်အဲၣ်ပဝဲပှၤဟီၣ်ခိၣ်ဖိသ့ၣ်တဖၣ် န့ၣ်ဒီးမ့ၢ်တၢ်လၢအဒိၣ်ဝဲဒၣ်ဒိၣ်မးလီၤ. ဒ်မ့ၢ်ကပှၤပၢၤလီၢ်ဆ့ၣ်နီၤဖးဝဲဒၣ် လံာ် 1 ယိၤဟၣ်အဆၢဒိၣ် 4 အဆၢဖိ 7 ပမ့ၢ်ကွၢ်တုၤ 12 န့ၣ်ဒီးတဲဝဲဒၣ်ဒ်လဲၣ်, ပှၤလၢတၢ်အဲၣ်အီၤသ့ၣ်ဧၢ, မ်ပအဲၣ်လိာ်ကွံလိာ်ပသးတက့ၢ်. အဂ့ၢ်ဒ်အံၤ, တၢ်အဲၣ်တၢ်ကွံဟဲလၢယွၤ, ဒီးကယဲၢ်ပှၤလၢအအဲၣ်ဝဲတဂၤလၢ်လၢ်န့ၣ် အိၣ်ဖျဲၣ်လၢယွၤဒီးသ့ၣ်ညါယွၤလီၤ. ပှၤလၢအတအဲၣ်ဘၣ်န့ၣ် တသ့ၣ်ညါဘၣ်ယွၤဘၣ်. အဂ့ၢ်ဒ်အံၤ, ယွၤမ့ၢ်တၢ်အဲၣ်တၢ်ကွံလီၤ. ယွၤအတၢ်အဲၣ်တၢ်ကွံအိၣ်ဖျါဝဲလၢပဂီၢ် လၢတၢ်အံၤ, ယွၤမၢလီၤအဖိခွါတဂၤဃီဆူဟီၣ်ခိၣ်ချၢ, ဒ်သိးပကမူလၢအဃိလီၤ. လၢတၢ်အံၤမ့ၢ်တၢ်အဲၣ်တၢ်ကွံ လၢပအဲၣ်ယွၤတမ့ၢ်ဘၣ်, မ့ၢ်လၢအဝဲဒၣ်အဲၣ်ပှၤ, ဒီးမၢလီၤအဖိခွါဒီး မၤပူၤမၤဖျဲးပတၢ်ဒဲးဘးလီၤ. ပှၤလၢတၢ်အဲၣ်အီၤသ့ၣ်ဧၢ, ယွၤမ့ၢ်အဲၣ်ပှၤထဲထဲန့ၣ်ဒီး, ဂ့ၤလၢအဲၣ်လိာ်ကွံလိာ်ပသးသကိးသကိးစ့ၢ်ကီးလီၤ. ပှၤတထံၣ်ဘၣ်ယွၤနီတခီနီတဂၤဘၣ်. ပမ့ၢ်အဲၣ်လိာ်ကွံလိာ်ပသးဒီး, ယွၤအိၣ်ဝဲဆိးဝဲလၢပပူၤ, ဒီးတၢ်အဲၣ်တၢ်ကွံလၢထီၣ်ပှဲၤထီၣ်လၢပပူၤလီၤ. ဖဲပာ်ဖျါန့ၢ်ပှၤ ကစၢ်ယွၤအတၢ်အဲၣ် မ့ၢ်တၢ်လၢအဒိၣ်ဘၢကွံာ်ပဝဲသ့ၣ်တဖၣ် ဒိၣ်မးလီၤ. အဂ့ၢ်ဒ်လဲၣ်, လၢဟ့ၣ်ဒံၣ်တၢ်သးလီၤ, မ့တမ့ၢ်လၢယွၤအတၢ်အဲၣ်န့ၣ် ယွၤတဟဲဃုက့ၤပှၤဘၣ်. အဂ့ၢ်ဒ်လဲၣ်, မိၢ်ဒိၣ်ပၢ်ဒိၣ်လီၤမၢ်ကွံာ် လၢကစၢ်ယွၤအတၢ်နာ်န့ၣ် ခီဖျိလၢအီၣ်ဘၣ်သ့ၣ်လၢအသ့ၣ်ညါတၢ်ဂ့ၤဒီးတၢ်အၢအသၣ်, ဒီးလီၤမၢ်ကွံာ်လၢယွၤအတၢ်နာ်န့ၢ်အီၤလံ. ဘၣ်ဆၣ်ကစၢ်ယွၤဃုက့ၤအီၤ, ကစၢ်ယွၤကတဲာ်ကတီၤက့ၤတၢ်လၢအဂီၢ်, ဘၣ်ဆၣ်ဟီၣ်ခိၣ်ဖိအၢထီၣ်သၢထီၣ် တုၤဒၣ်လဲာ်ကစၢ်ယွၤအနီၢ်ကစၢ်ဒၣ်ဝဲ ဘၣ်ဟဲလီၤဒီးဟံးန့ၢ်က့ၤဝဲဒၣ် ဟီၣ်ခိၣ်ဖိအက့ၢ်အဂီၤ, ဒီးဟ့ၣ်က့ၤပှၤလၢ ဖိအလီၢ်, အဝဲမ့ၢ်ဝဲဒၣ် ကစၢ်ယွၤအတၢ်အဲၣ် လၢပဝဲပှၤဟီၣ်ခိၣ်ဖိသ့ၣ်တဖၣ်အဖီခိၣ်လီၤ. ဘၣ်ဆၣ်ပှၤလၢအတသ့ၣ်ညါဒံးယွၤသ့ၣ်တဖၣ်ဒီး တသ့ၣ်ညါဒံးယွၤအတၢ်အဲၣ်ဘၣ်. အိၣ်ဒံးဒၣ်လၢတၢ်ခံးကျါ အိၣ်ဒံးဝဲအါမး. အဃိဒီးကစၢ်ယွၤအကလုၢ်ကထါန့ၣ်မၤလိာ်ပှၤလၢ ပကဘၣ်အဲၣ်လိာ်ကွံလိာ်ပသး ဒ်သိးပကလီၣ်ဖျါထီၣ်ကစၢ်ယွၤအလၤကပီၤ, ဒ်သိးကစၢ်ယွၤအတၢ်အဲၣ်ကပၢတၢ်လၢပပူၤန့ၣ်ဒီး တၢ်အဲၣ်မ့ၢ်တၢ်လၢအရ့ဒိၣ်ဒိၣ်ဝဲဒၣ် ဒိၣ်မးန့ၣ်လီၤ. ပှၤထူအီၣ်စံာ်အိၣ်တဂၤ, အဝဲဒၣ်ထူအီၣ်စံာ်ဒီး ဘၣ်တနံၤန့ၣ် ခီဖျိလၢတၢ်ကိၢ်ထီၣ်အဆၢကတီၢ်အဃိသတးန့ၣ် မ့ၣ်အူန့ၣ်အီၣ်ဝဲဒၣ်ပှၢ်လီၤ. ဖဲမ့ၣ်အူအီၣ်ပှၢ်န့ၣ်ဒီး အဝဲဒၣ်ဒီးအတၢ်ဖိတၢ်လံၤတနီၤန့ၣ်ဒီး သုးကွံာ်ဝဲဒၣ်လၢ ဒီးအဝဲဒၣ်အိၣ်ပူၤဖျဲးအသး ဝံၤဒီးတုၤလၢမ့ၣ်အူလီၤကယါန့ၣ်ဒီး အဝဲဒၣ်ဟဲက့ၤလီၤန့ၣ်ဒီး ပြူက့ၤဝဲဒၣ်အဆီ လၢအဆီန့ၣ်ဒီးဖုဂ့ၤအဘီန့ၣ် ဆီဟဲက့ၤလၢာ်ဘၣ်ဆၣ် ဆီမၤလၢဆီမိၢ်ပှၢ်တဘ့ၣ်. ဖဲန့ၣ်ဒီးအဝဲဃူဝဲဒၣ်ဆီမိၢ်ပှၢ်တဘ့ၣ် ဃူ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 ဘီန့ၣ် လဲၤထံၣ်ဝဲဒၣ်လၢတၢ်သူသူတလိၣ် ထံၣ်ဝဲလၢတၢ်သူသူတလိၣ်ဘီန့ၣ် အဝဲလဲၤခွဲးထီၣ်ဝဲလၢနီၣ်က့ဘီန့ၣ် မ့ၢ်ဝဲလၢအဆီမိၢ်ပှၢ်တဘ့ၣ်. ဆီမိၢ်ပှၢ်တဘ့ၣ်န့ၣ် အဝဲခွဲးထီၣ်ဘီန့ၣ် ဆီဖိကျါအိၣ်ပှဲၤ ဆီမိၢ်ပှၢ်တဘ့ၣ် အသးနါပှၢ်ဖးလၢ်ဒီး ဂဲၤထီၣ်ဃ့ၢ်ခဲလၢာ် တသံနီတဘ့ၣ်ဘၣ်. ဘၣ်ဆၣ်မ့မ့ၢ်ဆီမိၢ်ပှၢ်တဘ့ၣ်ဒ်န့ၣ်ဒီး အပျိၢ်တကပၤဒီးအဒံးဆူန့ၣ် အူသံလၢာ်လီၤ. ဘၣ်ဆၣ်အဖိသ့ၣ်တဖၣ် တသံဝဲဒၣ်နီတဘ့ၣ်ဘၣ်. အဝဲကစၢ်ယွၤစ့ၢ်ကီးန့ၣ် အဲၣ်ပှၤ ဘၣ်ယိၣ်ဝဲဒၣ်လၢပကသံလၢလရာ် မ့ၣ်အူအအံၤအပူၤသးန့ၣ် အဝဲတူၢ်ဆိတၢ်လၢပဂီၢ် ဒီးဟ့ၣ်က့ၤပှၤလၢတၢ်မူအထူအယိာ်န့ၣ်လီၤ. တၢ်ဒိဖိတခါ ယတဲတ့ၢ်တဘျီလံ. စီၤပၤအိၣ်တဂၤ, စီၤပၤတဂၤန့ၣ်ဒီး အဝဲဒၣ်ကဟ့ၣ်က့ၤတၢ်ဆၢကတီၢ် လၢအဖိခွါကပၢက့ၤတၢ်န့ၣ် တဲဝဲဒၣ်အဖိခွါ, ဖိခွါဧၢ, လဲၤဒီးဃုန့ၢ်နီၢ်ပၤမုၣ် မ့တမ့ၢ်ဘၣ်ဒီးယဘၣ်ဃုန့ၢ်နၤ. ဖဲန့ၣ်ဒီးအဝဲဖိခွါတဲ ယကဃုဒၣ်လၢယကစၢ်လီၤ. ဖဲန့ၣ်ဒီး စီၤပၤဖိန့ၣ်ဒီးဒိးထီၣ်ဒီးအကသ့ၣ် ဒီးလဲၤတၢ်ဒီးအခ့အပှၤသ့ၣ်တဖၣ် လဲၤတၢ် ဒီးပှၤသ့ၣ်ညါလၢစီၤပၤဖိကဟးဃုနီၢ်ပၤမုၣ်လီၤန့ၣ် ပှၤတူၢ်ဒိၣ်ကီၢ်ဒိၣ်အဖိမုၣ်သ့ၣ်တဖၣ်, စီၤလိၤစီၤပၤအဖိမုၣ်သ့ၣ်တဖၣ်, ပှၤထူးပှၤတီၤအဖိမုၣ်မုၢ်လိၤဘိသ့ၣ်တဖၣ်န့ၣ် သဂၢၢ်ဝဲဒၣ်စီၤပၤဒီးတၢ်ကူတၢ်ကၤလၢမူးအကူအသိးသ့ၣ်တဖၣ်လီၤ. ဘၣ်ဆၣ် စီၤပၤဖိန့ၣ်လဲၤတၢ်လီၤ. လဲၤလဲၤလဲၤတုၤလၢသဝီတဖျၢၣ်ဒီး လဲၤထံၣ်ဝဲလၢတၢ်ကလီၢ်တကလီၢ်အပူၤ အိၣ်ဝဲဒၣ်လၢပိာ်မုၣ်လၢအလၢ်အၢဒိၣ်မးတဂၤ, အညၣ်သူပှ့ၤလၢ အနီၢ်တအီၣ် အမဲာ်ချံတကလိာ်, ဒီးတကးဘၣ်အခိၣ်လ့ၤ ပှၤတဂၤတလီၤအဲၣ်နီတကိးစဲးဘၣ်. ဒီးစီၤပၤဖိန့ၣ်ခးလီၤလၢကသ့ၣ်အလိၤဒီး လဲၤဟံးထီၣ်ဝဲဒၣ် လဲၤဟံးထီၣ်ဝဲဒၣ်ဒီး ဟဲက့ၤတီၣ်ထီၣ်ဝဲလၢကသ့ၣ်လိၤဒီးက့ၤကိးဆူနီၢ်ပူၤဒီး မၤကဆှဲကဆှီက့ၤဒီးဒုးကဲထီၣ်ဝဲလၢနီၢ်ပၤမုၣ်န့ၣ်လီၤ. ပဝဲပှၤဟီၣ်ခိၣ်ဖိ ပလီၤဂာ်ဒ်ပိာ်မုၣ်လၢအအိၣ်လၢ တၢ်ဘၣ်အၢဘၣ်သီအကျါ, တလီၤအဲၣ်လီၤကွံနီတစဲးဘၣ်. ဘၣ်ဆၣ်ကစၢ်ခရံာ် ဟဲလီၤဒီးဟံးက့ၤပှၤ, မၤကဆှီက့ၤပှၤဒီးဒုးကဲက့ၤပှၤလၢတလးမူးပိာ်မုၣ် လၢမုၢ်တနံၤ ပကသးခုဒီးအီၤလၢမူးအပူၤန့ၣ်လီၤ. အဃိန့ၣ်ဒီးမုၢ်တဂီၤအံၤတၢ်ဂ့ၢ်လၢမ့ၢ်ဝဲဒၣ်တၢ်အဲၣ်န့ၣ်လီၤ. တၢ်လၢတၢ်အဲၣ်န့ၣ်ဒီး ဘူးဒီးတၢ်သးဟ့ ဘူးဘူးတံၢ်တံၢ်လီၤ. နမၤကမၣ်ဆံးကိန့ၣ်ဒီးတၢ်အဲၣ် ကဲထီၣ်လၢတၢ်သးဟ့လီၤ. အဃိန့ၣ်ဒီး ထိၣ်အ့ၣ်သ့ၣ်တၢ်သးအံၤဖိဒံးတဲဒၣ် တခါတယၤအချစ်ဆိုတဲ့အရာနဲ့ ဆုံစည်းစေတယ်။ တခါတယၤဒီးအချစ်နဲ့ ဝေးစေတယ်။ တၢ်အဲၣ်န့ၣ်အိၣ်ဘူးဒီး ဘူးထီၣ်ဒီးတၢ်သးဟ့လီၤ. သနာ်က့တၢ်အဲၣ်လၢအတဘူးဒီးတၢ်သးဟ့, ဒီးလဲလိာ်ဆူတၢ်သးဟ့တသ့န့ၣ်ဒီး မ့ၢ်ဝဲဒၣ် တံၤသကိးအတၢ်အဲၣ်, ဒီးဒ်န့ၣ်အသိး မိၢ်ပၢ်အတၢ်အဲၣ်, ဒိၣ်ကတၢၢ်မ့ၢ်ကစၢ်ယွၤအတၢ်အဲၣ် လၢမုၢ်ဂီၤဒီးနၣ်ရံၣ်အံၤ ပဟ့ၣ်ဂံၢ်ဘါလိာ်သကိးပသး လၢကစၢ်ယွၤအကလုၢ်ကထါလီၤ. ယွၤကဆိၣ်ဂ့ၤကလုၢ်ကထါ ဆိၣ်ဂ့ၤက့ၤပဝဲကိးဒံနီၢ်ဂၤဒဲးန့ၣ်တက့ၢ်. တၢ်ဘျုး တၢ်ဘျုးဒိၣ်မးလီၤ. ပစံးဘျုးဘၣ်က့ၤ ပဝဲၢ်ခွါသရၣ် လၢမုၢ်တဂီၤညါအံၤ အဝဲဟ့ၣ်ခီဟ့ၣ်နီၤ ဒီးလုၢ်အီၣ်လုၢ်အီပှၤလၢကစၢ်ယွၤအကလုၢ်ကထါလၢလၢပှဲၤပှဲၤ, တၢ်ဒုးသ့ၣ်နီၣ်ထီၣ်က့ၤပှၤလၢတၢ်အိၣ်မူ ဒ်ပမ့ၢ်ကစၢ်အဖိသ့ၣ်တဖၣ်အသိးဒီး ဘၣ်အိၣ်လၢပှဲၤဒီးတၢ်အဲၣ်န့ၣ် မ့ၢ်တဂီၤညါအံၤ အဝဲအတၢ်ဟ့ၣ်ဂံၢ်ဟ့ၣ်ဘါစ့ၢ်ကီးပှၤန့ၣ်လီၤ. ပစံးဘျုးဘၣ်က့ၤအီၤ လၢကစၢ်ယွၤကဆိၣ်ဂ့ၤက့ၤ လၢတၢ်အိၣ်မူဒီးဟံၣ်ဖိဃီဖိဒူၣ်ဖိထၢဖိ လၢခရံာ်ဘီမုၢ်တၢ်သးခုကစီၣ်အတၢ်ဖံးတၢ်မၤ ကမၤဘၣ်ဒံးဝဲအါန့ၢ်ဒံးအလီၢ်န့ၣ် မ့ၢ်ပတၢ်ဆၢဂ့ၤစ့ၢ်ကီးန့ၣ်လီၤ. ပစံးဘျုးက့ၤကစၢ်ယွၤအဘျုးအဖှိၣ်ဒိၣ်မးလီၤ. ဒ်ပဃ့တ့ၢ်လံကစၢ်အသိးဒီးန့ၣ်န့ၣ် ကစၢ်အိၣ်ဒီးပှၤလၢပတၢ်ဘူၣ်တၢ်ဘါတဘျီညါအံၤ စးထီၣ်လၢခီၣ်ထံးတုၤအကတၢၢ်န့ၣ်န့ၣ် ပစံးသ့ဝဲဒၣ်လၢတၢ်ခဲလၢာ်ခဲဆ့ဘၣ်လီၤဘၣ်စးလၢသးဂ့ၢ်ဂီၢ်အဃိဒီး ပစံးဘျုးက့ၤကစၢ် အလီၢ်အိၣ်ဝဲဒၣ်စ့ၢ်ကီးဒီး ပစံးဘျုးဘၣ်က့ၤအီၤဒိၣ်နီၢ်မးလၢပၢပၢၢ်က့ၤပတၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤတဘျီအံၤစ့ၢ်ကီးန့ၣ်လီၤ. ဒ်န့ၣ်အသိး ပစံးဘျုးဘၣ်က့ၤ ယွၤအပှၤဂီၢ်မုၢ်ကိးဒံနီၢ်ဂၤဒဲး လၢဟဲဒီးပာ်ဖှိၣ်ထီၣ်သးလၢတၢ်သူၣ်တဖျၢၣ်ဃီသးတဖျၢၣ်ဃီလၢယွၤတၢ်လုၢ်ဟံၣ်ကဒုဖီလာ်မ့ၢ်ဂ့ၤ, ဒီးလၢဆဲးကျိးန့ၢ်ထီၣ်ခဲလၢာ် ပစံးဘျုးဆၢဂ့ၤဆၢဝါလိာ်သကိးပသး လၢကစၢ်ယွၤအဘျုးထူးဖှိၣ်တီၤအံၤန့ၣ်န့ၣ် ကလီၤကဒုဘၣ်လၢကစၢ်အဖိမုၣ်ဖိခွါကိးဒံနီၢ်ဂၤဒဲးလၢဟံးန့ၢ်တၢ်ဆၢကတီၢ်လၢဂီၤဒီးဆၢကတီၢ်နၣ်ရံၣ်အလိၤန့ၣ် မ့ၢ်ပတၢ်ဆၢဂ့ၤစ့ၢ်ကီးဒီးတဂီၤညါအံၤ ပ ပှၤလၢမၤသကိးတၢ်ဒီးပှၤ လၢတၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤတဘျီညါအံၤ, ဒ့မုၣ်ဖိလၢဒိးန့ၢ်ပှၤတၢ်ဂီၤမ့ၢ်ဂ့ၤ, ဒီးပဒီပုၢ်ဝဲၢ်မုၣ်သရၣ်မုၣ်လၢဖီၣ်န့ၢ်ပှၤစဲးဖီကဟၣ်ရၤလီၤကစၢ်ကလုၢ်ကထါမ့ၢ်ဂ့ၤ, ဒီးပုၢ်ဒ့မုၣ်ဖိလၢဒ့န့ၢ်ပှၤတၢ်ခဲလၢာ် ပဆၢဂ့ၤဆၢဝါလိာ်သကိးပသး လၢကစၢ်ယ့ၣ်ၡူးခရံာ်အမံၤ, လၢတၢ်ဟ့ၣ်လီၤသးဒ်တၢ်လၢ်လၢအိၣ်ဒီးအသိးဒီး ကစၢ်ယွၤကသူဒီးကမၤလၤကပီၤဘၣ်ဒ်ကစၢ်မ့ၢ်ပတၢ်ဆၢဂ့ၤစ့ၢ်ကီးန့ၣ်လီၤ. ပစံးဘျုးဆိပာ်စ့ၢ်ကီး ပၢ်သရၣ်ဒိၣ်လၢကဘါထုကဖၣ်န့ၢ်တၢ်, ဒီးတဘျီဃီလၢကဆိၣ်ဂ့ၤပျၢ်န့ၢ်တၢ်စ့ၢ်ကီးန့ၣ်လီၤ. ပကသ့ၣ်နီၣ်ထီၣ်ဘၣ်က့ၤဝဲဒၣ် လၢတနံၤအံၤ ပှၤလၢအချုးန့ၢ်ဝဲဒၣ်နံၣ်အိၣ်ဖျဲၣ်ဆၢက့ၤမ့ၢ်ဂ့ၤ, ဒီးနံၣ်သးခုသ့ၣ်တဖၣ်မ့ၢ်ဂ့ၤ, ဒီးပှၤလၢဘၣ်ဆူးဘၣ်ဆါ, ဒီးပှၤလၢဘၣ်မိၣ်ဘၣ်မးခဲလၢာ်မ့ၢ်ဂ့ၤ, ဒီးတနံၤအံၤလီၤလီၤဆီဆီ ပသ့ၣ်ညါဘၣ်စ့ၢ်ကီး ပမိၢ်ဒိၣ်ဖီဖျူသ့မိၢ် လၢအဝဲနၢ်ဟူဘၣ်ဒ်ကလဲၤဘၣ်ဝဲဒၣ်လၢန့ၣ်ပၠံၤဒီး လၢကလဲၤထုးလီၤဝဲဒၣ်ပၢ် လၢဘၣ်ဃးဒီးကလံၤ ပကသ့ၣ်နီၣ်ထီၣ်ဘၣ်က့ၤ အဝဲတၢ်လဲၤတၢ်က့ၤခဲလၢာ်, ဒီးဒ်ပပၢ်သရၣ်ဒိၣ်သ့ၣ်ညါတ့ၢ်လံဝဲဒၣ် ဘါထုကဖၣ်တ့ၢ်လံဝဲဒၣ်အသိး, ဒီးဒ်သးစီဆှံထိးဘၣ်အသိးဒီးန့ၣ် ပၢ်သရၣ်ဒိၣ်ကဘါထုကဖၣ်စ့ၢ်ကီးန့ၣ်လီၤ. အဃိန့ၣ်ဒီးပတချုးလဲၤလၢတၢ်ထုကဖၣ်ဒံးဘၣ်ဒီးန့ၣ်န့ၣ် ပကရူၢ်သကိးပမီထိၣ် လၢမ့ၢ်ဝဲဒၣ် 2 ကွဲးနီၣ်တၢ် အဆၢဒိၣ် 7 ဆၢဖိ 14 မ့ၢ်ဝံၤဒီး ပကသးဝံၣ်ဝဲဒၣ်တၢ်ထုကဖၣ်အဆၢကတီၢ်တၢ်သးဝံၣ်, ဒီးပၢ်သရၣ်ဒိၣ်ဘါထုကဖၣ်မ့ၢ်ဝံၤန့ၣ် ပကဃ့သကိးကစၢ်ခရံာ်တၢ်သိၣ်လိပှၤတၢ်ထုကဖၣ်ဒီး ပကသးဝံၣ်ပျၢ်က့ၤဝဲဒၣ်လၢဆူနၢ်ပသးခုကျ့ထီၣ်မ့ၢ်ဒီး ပၢ်သရၣ်ဒိၣ်ကဆိၣ်ဂ့ၤပျၢ်န့ၢ်ပှၤတၢ်စ့ၢ်ကီးန့ၣ်လီၤ. 2 ကွဲးနီၣ်တၢ် အဆၢဒိၣ် 7 ဆၢဖိ 14, ယပှၤဂီၢ်မုၢ်လၢတၢ်ကိးအီၤလၢယမံၤန့ၣ် မ့ၢ်ဆီၣ်လီၤအသး, ဒီးဘါထုကဖၣ်တၢ်, ဒီးဃုယမဲာ်, ဒီးဃၣ်ကဒါက့ၤအသးလၢကျဲအအၢအိၣ်ဒီး, ယကဒိကနၣ်လၢမူခိၣ်, ဒီးပျၢ်တၢ်ဒဲးဘး, ဒီးမၤဘျါက့ၤအထံအကီၢ်လီၤ. တၢ်ထုကဖၣ်အဆၢကတီၢ် ထုကဖၣ်က့ၤယၤလၢဟီၣ်ခိၣ်လီၤ. ဒုးတီလီၤယၤလၢယွၤ မၤဘျါကယဲၢ်ယသးလီၤတၢ် တၢ်ကီတၢ်ခဲ မ့ၢ်ဘၣ်ယၤနီၣ် ဒ်သိးကပုၢ်တၢ်လ့ပစီ ယမုၢ်လၢ်တၢ် မ့ၢ်တၢ် တၢ်ထုကဖၣ်အဆၢကတီၢ်. ကဘါထုကဖၣ်သကိးလၢတၢ်သးတဖျၢၣ်ဃီဃုာ်ဒီးပကစၢ်ခရံာ်သးဘိလၢအိၣ်လၢပၢ်အစုထွဲ. အၤဘၣ်ပၢ်ဧၢ, ပစံးဘျုးနၤဒိၣ်မးလီၤ. ကစၢ်ယွၤအပုၢ်မံပှၤ, ဒီးဒုးဖုးသံနီၣ်ပဝဲသ့ၣ်တဖၣ်, အိၣ်ဒီးတၢ်အခွဲးလၢလၢပှဲၤပှဲၤလၢတချုးလၢလဲၤက့ၤဖံးမၤ ကူၣ်ထီၣ်ဖးလီၤဒံးဘၣ်ဒီး, ပစးထီၣ်မုၢ်တနံၤလၢကစၢ်ယွၤတ့အီၤအံၤ, လၢတၢ်အးလီၤပသးလၢကစၢ်ယွၤအစုပူၤ, ဒ်န့ၣ်အသိး အိၣ်ဒီးတၢ်စံးဘျုးယွၤ, ဒီးအိၣ်ဒီးတၢ်ဒိးပၢဒိးဆှၢစ့ၢ်ကီးမုၢ်တနံၤလၢပကလဲၤတၢ်, လၢပကဒိးပၢဒိးဆှၢပသးလၢကစၢ်ယွၤ, ဖိသ့ၣ်တဖၣ်လၢအပှ့ၤက့ၤဝဲဒၣ်အဂီၤ, လၢအဝဲဖှူဝဲဒၣ်လၢခရံာ် ဒီးတကးဒံးဘၣ်, ခီဖျိလၢခရံာ်အဃိန့ၣ်, ပမ့ၢ်က့ၤဖိလၢကိးထီၣ်ဘၣ်နၤဆူနအိၣ်, ကိးထီၣ်ဘၣ်နၤဆူနအိၣ်, ဒီးကိးထီၣ်ဘၣ်နၤလၢအၤဘၣ်ပၢ်ဧၢအဃိန့ၣ်, မ့ၢ်တၢ်သးခုလီၤ. ကစၢ်သးဘိယွၤဧၢ, တနံၤအံၤဟီၣ်ခိၣ်တၢ်အဲၣ်သ့ၣ်တဖၣ် မ့မ့ၢ်တၢ်အဲၣ်လၢညိကွံာ်အသး, မ့မ့ၢ်တၢ်အဲၣ်လၢတူၢ်ဆါအသး, ဒီးပှၤကိးဂၤဒဲးလိၣ်ဘၣ်တၢ်အဲၣ်အံၤမ့ၢ်သ့န့ၣ်, ပဝဲသ့ၣ်တဖၣ်လၢပမ့ၢ်ကစၢ်ဖိမုၣ်ဖိခွါသ့ၣ်တဖၣ်စ့ၢ်ကီး, ပကမ့ၢ်ပှၤသ့ၣ်တဖၣ်လၢ မၤန့ၢ်ကစၢ်ယွၤအတၢ်အဲၣ်ကိးဂၤဒဲးလၢဟးဂီၤတသ့ သံတသ့ ကတၢၢ်တန့ၢ်ဘၣ်, ဒီးတနံၤညါအံၤ အတၢ်အဲၣ်ပှၤလၢအမ့ၢ်တၢ်အဲၣ်အထူအယိာ်အံၤန့ၣ်, ပကပျၢၤဘၣ်အီၤ, ဒီးပကလဲၤတၢ်လၢယွၤလၢအအဲၣ်ပှၤတဂၤအံၤ, လၢမ့ၢ်တဘၣ်အသးဘၣ်ဒီး တဟ့ၣ်ခီလီၤတလံာ်ဘၣ်, ဒီးမ့ၢ်တဘၣ်အသးဘၣ်ဒီးပဝဲသ့ၣ်တဖၣ် ထိၣ်ဒၣ်လဲာ် ကစၢ်သးဘိယွၤထံၣ်တၢ်ပျဲလၢကလီၤတဲာ်ဘၣ်. အဃိပဝဲလၢအမ့ၢ်ကစၢ်ဖိမုၣ်ဖိခွါ လၢယွၤညိကွံာ်အသးဒၣ်လဲာ်ဒီးအဲၣ်ပှၤအံၤန့ၣ်, ပဒိးန့ၢ်ဘၣ်တနံၤအံၤကစၢ်အကလုၢ်ကထါအဃိတၢ်ဘျုးဒိၣ်မးလီၤ. ယွၤပကစၢ်ဧၢ, တနံၤညါအံၤ ပစံးဘျုးနၤဒိၣ်မး လၢနကတဲာ်ကတီၤန့ၢ်ပှၤ, နဆှၢပှၤ, ဒီးနလဲၤဃုာ်တၢ်ဒီးပဝဲသ့ၣ်တဖၣ် တုၤလၢလွံၢ်သီတသီလံ. မ့ၢ်တၢ်သးခုလၢပဝဲသ့ၣ်တဖၣ် နွံတနွံညါအပူၤ, ဒီးမ့ၢ်ကွၢ်လၢနံၣ်သီဒ်တနံၤညါ 13 သီ, ဒီး 13 သီအနံၤန့ၣ် ပဖိကစၢ်ဖိမုၣ်ဖိခွါလၢဘူၣ်သကိးဘါသကိးတၢ်ဒီးပှၤအကျါ လၢအမ့ၢ်ဒၣ်မၤစၢၤနံၤ လၢအမ့ၢ်ဒၣ်ခိၣ်တုအမါ, အဝဲဒၣ်ချုးန့ၢ်ဒၣ်နံၣ်အိၣ်ဖျဲၣ်ဆၢက့ၤတနံၤညါအံၤတီတီန့ၣ်လီၤ. နကဟ့ၣ်အီၤတၢ်ဂံၢ်တၢ်ဘါ, ပဆၢဂ့ၤအီၤကဘၣ်ဆိၣ်ဂ့ၤဆိၣ်ဝါလၢနၤ, ဃုာ်ဒီးဟံၣ်ဖိဃီဖိ, ဃုာ်ဒီးဖိမုၣ်ဖိခွါ, ဒီးတၢ်ဖံးတၢ်မၤလၢအဝဲသ့ၣ်ဒီပုၢ်ဝဲၢ်ခံဂၤဖံးမၤဝဲကဘၣ်ဆိၣ်လၢနၤ, ဒီးမ့ၢ်မိၢ်တဂၤ, မ့ၢ်ဝဲဒၣ်ကစၢ်ဖိမုၣ်တဂၤလၢထီဘိလၢကစၢ်မဲာ်ညါအဃိ နကဆိၣ်ဂ့ၤအီၤ, ဘိၣ်ဘံအီၤ, မၤလၢာ်အီၤ, ဟ့ၣ်အီၤတၢ်ဂံၢ်တၢ်ဘါ, ဟ့ၣ်အီၤတၢ်အိၣ်ဆူၣ်အိၣ်ချ့, ဒီးပၢပၢတၢ်လၢအဝဲသ့ၣ်ဟံၣ်ပူၤန့ၣ်တက့ၢ်. ပအိၣ်စ့ၢ်ကီးဒီးပဖိမုၣ် Elizabeth ယိၤ လၢတနံၤအံၤပှဲၤထီၣ်စ့ၢ်ကီး 9 နံၣ်, သးခုဒီးပစံးဘျုးကစၢ်ယွၤဒိၣ်မး လၢနဆိၣ်ဂ့ၤဘၣ်ဖိမုၣ်တဂၤအံၤ, ဒီးတကးဒံးဘၣ် မ့ၢ်ဖိမုၣ်တဂၤလၢဒိၣ်ထီၣ်ဘၣ်လၢဖံလၢအဲၣ်ယွၤပျံၤယွၤ, မိၢ်ပၢ်သ့ၣ်တဖၣ်လၢမ့ၢ်ပှၤလၢအိၣ်ဒီးတၢ်အဲၣ်အီၤအဃိ ပဆၢဂ့ၤဘၣ်ဖိမုၣ်တဂၤအံၤလၢအချုးန့ၢ်နံၣ်အိၣ်ဖျဲၣ်ဆၢက့ၤ 9 ဂီၤတဂီၤကဘၣ်ဆိၣ်ဂ့ၤလၢနၤန့ၣ်တက့ၢ်. ယွၤပကစၢ်ဧၢ, ပစံးဘျုးနၤလၢ ပဖုလၢအမ့ၢ်အသီဖိဖု, အဝဲဒၣ်စံၣ်လီၤဘၣ်က့ၤလၢတၢ်ဆါဟံၣ်ခီဖျိလၢဘၣ်ဒိဘၣ်ထံး, ဒီးခီဖျိလၢဘၣ်ထီၣ်တၢ်ဆါဟံၣ်ဘၣ်ဆၣ် တနံၤအံၤစံၣ်လီၤဘၣ်က့ၤဝဲဒၣ်လၢမဟါကၢၣ်အဃိ ပစံးဘျုးနၤဒိၣ်မး, ဒီးပတံၤသးပှၤပှၤပၢၤလီၢ်ဆ့ၣ်နီၤစ့ၢ်ကီးလၢကစၢ်အဘျုးအဖှိၣ်အဃိ, အဝဲဒၣ်ဘၣ်ထီၣ်တၢ်ဆါဟံၣ် ဒီးစံၣ်လီၤဘၣ်က့ၤဂ့ၤဂ့ၤဘၣ်ဘၣ် ပှဲၤဒီးတၢ်ဂံၢ်တၢ်ဘါအဃိဒိၣ်မးလီၤ. တနံၤအံၤပဝဲသ့ၣ်တဖၣ်လၢပအိၣ်လၢကစၢ်အမဲာ်ညါအံၤန့ၣ်, ပစံးဘျုးကစၢ်ယွၤအဒိၣ်အါလၢဟ့ၣ်ဒံးပှၤတၢ်အခွဲး လၢပရ့လိာ်ဘၣ်ပသးဒီးကစၢ်ယွၤ, ဒီးဒိးပၢဒိးဆှၢဘၣ်ဒံးပသးလၢနၤ, ဒီးအးလီၤဘၣ်တၢ်ခဲလၢာ်ဆူနၤအဃိတၢ်ဘျုးဒိၣ်မးလီၤ. ဒိၣ်ကတၢၢ်ပစံးဘျုးကစၢ်ယွၤဒိၣ်မး လၢပအိၣ်ဒီးကစၢ်ဖိမုၣ်ဖိခွါသ့ၣ်တဖၣ်လၢတီကြိၣ်မဲပှၤ, ဒီးဆှၢပှၤလၢကစၢ်အခီၣ်ထံးမဲာ်ညါ လီၤဆီဒၣ်တၢ်ဘျုးဒ့ခွါလၢပၢၤလီၢ်ဆ့ၣ်နီၤ, နကဆိၣ်ဂ့ၤအီၤ, ဒ်မ့ၢ်ကစၢ်ဖိခွါလၢလုၢ်ထီၣ်တ့ၢ်လံအသးလၢနၤအသိးဆိၣ်ဂ့ၤအီၤ, ဃုာ်ဒီးမၤသးဘိဒီးဖိခွါဖိမုၣ်ခံဂၤ, ကဘၣ်ဆိၣ်ဂ့ၤလၢနၤ ပှဲၤဂံၢ်ပှဲၤဘါအိၣ်ဆူၣ်အိၣ်ချ့, ဃုာ်ဒီးတၢ်ဖံးတၢ်မၤ, တၢ်သးခုကစီၣ်တၢ်မၤ, အိးထီၣ်န့ၢ်အီၤတၢ်ထံၣ် ဒီးကမၤလၤကပီၤနၤအါထီၣ်ဆူညါကွ့ၢ်ကွ့ၢ်, ပအိၣ်စ့ၢ်ကီးဒီးပုၢ်ဒ့ခွါလၢ ဟ့ၣ်ခီဟ့ၣ်နီၤပှၤလၢကစၢ်အကလုၢ်ကထါလီၤ. နကဆိၣ်ဂ့ၤအီၤ, လီၤဆီဒၣ်တၢ် ကစၢ်သးဘိယွၤဧၢ, တနံၤညါအံၤအဝဲအိၣ်ဒီးပၢ် လၢအဲၣ်အီၤ, ဒီးဒုးဒိၣ်ထီၣ်အီၤ လၢမိၢ်တအိၣ်လၢအလီၢ်ခံဒၣ်လဲာ်လီၤ. အဃိကစၢ်ဧၢ, ခဲအံၤဆၢကတီၢ်ဒ်န့ၣ် အဝဲဒၣ်ပနာ်လၢကမၤန့ၢ်ဝဲဒၣ် တၢ်အဲၣ်အါန့ၢ်ဒံးအလီၢ် ခီဖျိလၢဘၣ်က့ၤကွၢ်ဝဲဒၣ်ပၢ် လၢဘၣ်ကွၢ်ဆၢၣ်မဲာ်ဒီးကလံၤမၤတံာ်တာ်အီၤ, ဒီးတကးဒံးဘၣ်အိၣ်ဒီးတၢ်ပျံၤတၢ်ဖုးတၢ်သူၣ်တၢ်ဆူၣ်တၢ်ဆါ, ဒီးတကးဒံးဘၣ်အိၣ်ဒီးကလံၤတၢ်ဂံၢ်စၢ်ဘါစၢ်, အဃိကစၢ်ဧၢ, တဘျီဘျီဒ်ပတဲတၢ်အဲၣ်လီၤ. တဘၣ်သံတဲလၢပကအဲၣ်ပဒုၣ်ပဒါတဂ့ၤ, ပမိၢ်ပပၢ်ဒၣ်လဲာ် ပသးတစူၤ လၢအဝဲသ့ၣ်တဖၣ်အဖီခိၣ်န့ၣ်အိၣ်. အဃိကစၢ်ဧၢ, တနံၤညါအံၤ တၢ်ကတိၤဖိမ့မ့ၢ်ဒၣ်ခံဖျၢၣ်နာ်က့, ဒ်ပတဲအသိး ပဝဲသ့ၣ်တဖၣ်ပအိၣ်မူကထီၣ်ဘးအဂီၢ်န့ၣ် ပလိၣ်ဘၣ်စ့ၢ်ကီး ယွၤအသးမုၢ်စီဆှံကမၤတၢ်လၢပဝဲသ့ၣ်တဖၣ်ပူၤမျးကယၤပှဲၤပှဲၤစ့ၢ်ကီးလီၤ. အဃိဆိၣ်ဂ့ၤဘၣ် ပှၤလၢဟ့ၣ်ခီဟ့ၣ်နီၤကစၢ်အကလုၢ်ကထါ, ဃုာ်ဒီးမၤသးဘိလၢဘၣ်ထွဲဒီးအီၤ, အမါစ့ၢ်ကီးတလါညါအံၤလီၤ ပှဲၤထီၣ် 25 နံၣ်, ဒီးဖိခွါဖိလၢကစၢ်ဟ့ၣ်သါအီၤ ဃုာ်ဒီးဒီပုၢ်ဝဲၢ်လၢဘၣ်ထွဲဒီးကိးဒ်နီၢ်ဂၤဒဲးစ့ၢ်ကီးန့ၣ်တက့ၢ်. အိၣ်ဒီးဖိမုၣ်လၢတဂီၤညါအံၤလုၢ်ထီၣ်အတၢ်လၢ် နကဆိၣ်ဂ့ၤအီၤ မ့ၢ်ဖိသၣ်စၢ်လီၤ. အိၣ်ဒီးတၢ်မၤလိမၤဒိးဆိၣ်ဂ့ၤအီၤ, ပအိၣ်စ့ၢ်ကီးဒီး ပုၢ်ဒ့မုၣ်လၢဖီၣ်န့ၢ်ပှၤစဲးဖီကဟၣ်ရၤလီၤကစၢ်အကလုၢ်ကထါ, နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ, ယွၤပကစၢ်ဧၢ, အံးထွဲကွၢ်ထွဲပၢဆှၢအီၤ ဒ်နဟ့ၣ်သါတ့ၢ်အီၤတၢ်ကူၣ်သ့သ့ၣ်တဖၣ်အသိးန့ၣ်, ကမ့ၢ်လၢကစၢ်အလၤကပီၤခဲလၢာ်မၤစၢၤဘၣ်န့ၣ်တက့ၢ်. ဆိၣ်ဂ့ၤအီၤ ဟ့ၣ်အီၤတၢ်အိၣ်ဆူၣ်အိၣ်ချ့ခီဖျိသးလၢနၤန့ၣ်တက့ၢ်. ကစၢ်ဧၢ, တနံၤညါအံၤ ပအိၣ်ဒီးကစၢ်ဖိမုၣ်ဖိခွါသ့ၣ်တဖၣ် လၢအိၣ်လၢကစၢ်ခီၣ်ထံးမဲာ်ညါလၢသရိာ်စိမိပူၤသ့ၣ်တဖၣ်, ပထံၣ်ဘၣ်အန့ၣ်တဘိ နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါခီဖျိသးလၢနၤ, အဝဲဒ်မ့ၢ်မိၢ်မ့ၢ်ခိၣ်နၢ်တဂၤလၢကဲထီၣ် တၢ်ကွၢ်လိဂ့ၤဒိၣ်မးလီၤ. ကစၢ်သးဘိယွၤဧၢ, အသးအနံၣ်လၢအမ့ၢ်အါထီၣ်ဘၣ်ဆၣ် အမ့ၢ်အတၢ်အဲၣ်ကစၢ်ယွၤသံစဲးထီဘိလီၤ. နကဆိၣ်ဂ့ၤဘၣ်ညါဃုာ်ဒီးဖိမုၣ်ဖိခွါသ့ၣ်တဖၣ် လၢဘၣ်ထွဲဒီးခဲလၢာ်ခဲဆ့ ဒီးဒ်အဝဲဒၣ်ဆၢဝဲဒၣ်အသိး မုၢ်တနံၤအဖိသ့ၣ်တဖၣ်ကမ့ၢ်တၢ်တမံၤဃီဒီးအီၤ လၢတၢ်အိၣ်လၢကစၢ်ယွၤအတၢ်အဲၣ်ပူၤကိးဂၤဒဲး မၤစၢၤဘၣ်န့ၣ်တက့ၢ်. ဟ့ၣ်အီၤတၢ်အိၣ်ဆူၣ်ချ့, ဟ့ၣ်အီၤတၢ်ဂံၢ်တၢ်ဘါ ဃုာ်ဒီး ဒီပုၢ်ဝဲၢ်လၢအဘၣ်ထွဲဒီးအီၤလၢအဘူးယံၤကိးဒံနီၢ်ဂၤဒဲးဃုာ်ဒီး သူၣ်က့သးပှၢ်လၢအဘၣ်ထွဲဒီးအဝဲသ့ၣ်တဖၣ်ကိးဒံနီၢ်ဂၤဒဲး ဖုစီၤရ့ နကဆိၣ်ဂ့ၤအီၤ ဒ်န့ၣ်အသိး ဖုလၢဖံလၢကစၢၢ်ခိၣ် နကဆိၣ်ဂ့ၤအီၤ, ဒီးပှၤလၢအဘၣ်ထွဲဒီးကိးဒံနီၢ်ဂၤဒဲး နကဆိၣ်ဂ့ၤအီၤန့ၣ်တက့ၢ်. ယွၤပကစၢ်ဧၢ, ထံၣ်ဘၣ်စ့ၢ်ကီးဖု Stella အပၢ်လီၤ. ဘၣ်ထံၣ်ဘၣ်လၢအဖုအီၤလီၤ. မ့ၢ်ပှၤတဂၤလၢကိးမုၢ်ဂီၤဒဲးပထံၣ်ဘၣ်အီၤ, ဒီးအဝဲပမၤလိန့ၢ်တၢ်မ့ၢ်ပှၤလၢသူၣ်ဖှံသးညီ, ဒီးမ့ၢ်ပှၤလၢအသူၣ်ဆူၣ်သးဆူၣ်လၢတၢ်ရ့လိာ်သးဒီးကစၢ်ယွၤလီၤ. နကဆိၣ်ဂ့ၤဘၣ်အီၤန့ၣ်တက့ၢ်. ကစၢ်ဧၢ, တနံၤအံၤပအိၣ်ဒီးပဖံအဲၣ်ထူတီအဖံ, အဝဲဒၣ်ဟဲတုၤတသီခံသီဒံးလီၤ. ဟဲအိၣ်သကိးအလံၤဖိသ့ၣ်တဖၣ်, ဒီးတနံၤညါအံၤ အဝဲအိၣ်ဒီးတၢ်က့ၤက့ၤဆူ အဝဲသ့ၣ်တၢ်အိၣ်တၢ်ဆိးလီၢ်လီၤ. အိၣ်ဒုးသ့ကစီဒီ, ဘၣ်ဆၣ်ဘၣ်အိၣ်လၢတၢ်ပလီၢ်ပဒီ, ဒီးဘၣ်အိၣ်ကတဲာ်ကတီၤတၢ်သးထီဘိလီၤ. အဃိ ဘါထုကဖၣ်လၢကစၢ်သးတနံၤအံၤအဝဲသ့ၣ်တၢ်က့ၤ ဃုာ်ဒီးဖိလံၤလၢအပိာ်အခံသ့ၣ်တဖၣ်ကိးဂၤဒဲး, နကဆိၣ်ဂ့ၤဝဲသ့ၣ် ဒီးကပှဲၤဂံၢ်ပှဲၤဘါအိၣ်ဆူၣ်ချ့ လီၤဆီဒၣ်တၢ် လံၤခွါဖိလၢမ့ၢ်အဲၣ်ထူတီ ဘါထုကဖၣ်လၢအဂီၢ်ထီဘိလီၤ. အဝဲဒၣ်ဘၣ်တြီဝဲဒၣ်အသွံၣ် ကိးလါဒဲးဃၣ်ဃၣ်လီၤ. ဒီးကစၢ်ဧၢ, တနံၤအံၤသွံၣ်စီဆှံလၢအမ့ၢ်ခရံာ်အသွံၣ်လၢမၤဘျါက့ၤတၢ်အံၤန့ၣ် ကမူက့ၤလၢဖိခွါတဂၤအံၤအပူၤကသ့အီၤ မၤစၢၤဘၣ်န့ၣ်တက့ၢ်. ပအိၣ်စ့ၢ်ကီးဒီးဖုချူ နကဆိၣ်ဂ့ၤနကဟ့ၣ်အီၤတၢ်ဂံၢ်တၢ်ဘါခီဖျိသးလၢနၤ, ဒီးတကးဒံးဘၣ် ကစၢ်သးဘိယွၤဧၢ, ပစံးဘျုးနၤဒိၣ်မးလၢဖံဖီ အဝဲဒၣ်ကစၢ်အဘျုးဖှိၣ်လီၤ. ပဘါထုကဖၣ်လၢအဝဲဒၣ်အဂီၢ်လီၤ. ဒီးပတၢ်လီၤတူာ်လီၤကာ်စ့ၢ်ကီး အိၣ်ဝဲဒၣ်လၢဘါထုကဖၣ်တဘျီဘျီဒီးပတသ့ၣ်နီၣ်ဘၣ်အခိၣ်အိၣ်စ့ၢ်ကီးလီၤ. ဘၣ်ဆၣ်ကစၢ်အဘျုးအဖှိၣ်အဃိ ဖံဖီဝဲဒၣ်ကွဲးသးဝံၤအဂ့ၤဂ့ၤဘၣ်ဘၣ်, ဒီးကစၢ်သးဘိယွၤဧၢ, ဟဲက့ၤတုၤလၢဟံၣ်ဃီဂ့ၤဘၣ်အဃိတၢ်ဘျုးဒိၣ်မးလီၤ. နကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးပအိၣ်ဒီးဖံဖံစ့လိာ်, ဘါထုကဖၣ်လၢအဖံအဂီၢ်လီၤ. နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ, ကစၢ်ဧၢ, ဒ်အမ့ၢ်ကစၢ်အဖိမုၣ်လၢသးတီဒီးနၤ ရ့ဒီးနၤမုၢ်လၢ်လၢကစၢ်မဲာ်ညါအသိး ဆိၣ်ဂ့ၤဘၣ်ဖိမုၣ်လၢအံးထွဲကွၢ်ထွဲအီၤ, ဒီးဖံလၢအိၣ်လၢသးပှၢ်ဆၢကတီၢ် ကစၢ်ကဟ့ၣ်အီၤတၢ်ဂံၢ်တၢ်ဘါ ခူသူၣ်တၢ်ဆူးတၢ်ဆါလၢမၤတံာ်တာ် ကစၢ်ကမၤဘျါက့ၤ ဒီးကစၢ်ဧၢ, နကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ်ပတံၤတီ, မ့ၢ်ပှၤတဂၤလၢထီဘိအိၣ်လၢကစၢ်မဲာ်ညါ, ဒီးမ့ၢ်ပှၤလၢအသူၣ်ဆူၣ်သးဆူၣ်လၢဘီမုၢ်သးခုကစီၣ်, ဒီးတကးဒံးဘၣ် ပဆၢဂ့ၤဘၣ်စ့ၢ်ကီးဒ်မိၢ်သးမံပှၢ်ပိာ်မုၣ် နကဟ့ၣ်အီၤတၢ်ဂံၢ်တၢ်ဘါခီဖျိသးလၢနၤစ့ၢ်ကီးန့ၣ်တက့ၢ်. ပထံၣ်ဘၣ်ဖံဖံပှဲၤဖီဒီးဒူၣ်ဖိထၢဖိသ့ၣ်တဖၣ်ဒီးပသးခု, ကစၢ်သးဝဲနကဆိၣ်ဂ့ၤဘၣ်ဖံ အိၣ်ဒီးခိၣ်လဲၤဆှီတၢ်ဆူးတၢ်ဆါတစုတက့ၢ်. ဒီးမၤဘျါက့ၤတၢ်ဂံၢ်စၢ်ဘါစၢ်တကး တမ့ၢ်ထဲဝဲတဂၤ ပထံၣ်ဘၣ်အဖိမုၣ်သ့ၣ်တဖၣ်, ဘူၣ်သကိးဘါသကိးတၢ်ဒီးပှၤ, ပထံၣ်ဘၣ် Bradley အမိၢ်စ့ၢ်ကီး ဘါသကိးတၢ်ဒီးပှၤ, နကဆိၣ်ဂ့ၤဘၣ် Bradley လၢ 13 နံၣ်တီၢ်ပူၤ ဟးတသ့လၢပှၤနီၢ်စၢ်ဖိယ့ၣ်ၡူးခရံာ်မ့ၢ်ဟးထီၣ်က့ၤလီၤက့ၤကန့ၢ်ကသ့, ဒီးဆိၣ်ဂ့ၤဘၣ်စ့ၢ်ကီးဒ်ညါသ့ၣ်ဖီ ဘါထုကဖၣ်လၢအဝဲသ့ၣ်ဒီပုၢ်ဝဲၢ်သ့ၣ်တဖၣ်အဂီၢ်လီၤ. မ့ၢ်ပှၤသ့ၣ်တဖၣ်လၢမုၢ်လၢ်လၢကစၢ်ယွၤလၢတၢ်ရ့ဒီးကစၢ်ယွၤလီၤ. ပဝဲပဘါယွၤက့ၤဂီၤခီဆၢကတီၢ်ဒၣ်လဲာ် အဝဲသ့ၣ်ကအိၣ်လၢခီဆၢကတီၢ်ဒၣ် ပထံၣ်ဘၣ်မၤချုးသး နကဆိၣ်ဂ့ၤအဝဲသ့ၣ်ကိးဂၤဒဲး, ဖံဖံလီၤအဲၣ်ထူဒီးဒူၣ်ဖိထၢဖိဆိၣ်ဂ့ၤအီၤ လဲၤဃုာ်တၢ်ဒီးဟ့ၣ်အီၤတၢ်ဂံၢ်တၢ်ဘါ ဖံအီၤဖံအီၤခံဂၤလၢသးပှၢ်လံ ဘၣ်ဆၣ်မ့ၢ်ပှၤလၢသးခု လၢဘီမုၢ်တၢ်သးခုကစီၣ်တၢ်မ့ၢ်တၢ်ဆိၣ်ဂ့ၤဘၣ်ဖိလံၤသ့ၣ်တဖၣ်လီၤဆီဒၣ်တၢ် ဖိသဒါဖိလၢအိၣ်ဒီးတၢ်ဂံၢ်စၢ်ဘါစၢ်လၢတၢ်ဆူးတၢ်ဆါ ဘါထုကဖၣ်နကဆိၣ်ဂ့ၤအီၤ ပဒီပုၢ်ဝဲၢ်ခွါအီၣ်ကီၢ် ဘါထုကဖၣ်စ့ၢ်ကီးလၢအဝဲဒၣ်ဒီမါဝၤအဂီၢ်တကးဒီးအမိၢ်ပၢ်လၢသးပှၢ်ဆၢကတီၢ် နကဆိၣ်ဂ့ၤအီၤန့ၣ်တက့ၢ်. ပထံၣ်ဘၣ်ညါ Jasper နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ ဟ့ၣ်အီၤတၢ်ဂံၢ်တၢ်ဘါခီဖျိသးလၢနၤတကးဒံးဘၣ် ပထံၣ်ဘၣ်စ့ၢ်ကီးဒ် ကစၢ်သးဘိယွၤဧၢ ပအိၣ်စ့ၢ်ကီးဒီးဖံဖံသီထူလၢဘူၣ်သကိးဘါသကိးတၢ်ဒီးပှၤကိးမုၢ်ဂီၤ နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ တကးဒံးဘၣ်ယွၤကစၢ်ဧၢ ပဆၢဂ့ၤဘၣ်စ့ၢ်ကီးဒ် ကစၢ်ဖိမုၣ်ခွါသ့ၣ်တဖၣ် လၢအိၣ်လၢကစၢ်အခီၣ်ထံးမဲာ်ညါလၢသူၣ်က့သးပှၢ်အတီၤသ့ၣ်တဖၣ် ဒၣ်လဲာ်မ့ၢ်ပှၤသ့ၣ်တဖၣ်လၢတၢ်ရ့ဒီးကစၢ်ယွၤထီဘိ ပထံၣ်ဘၣ်ဖံဖံလဲၤသီ ကစၢ်ဧၢ ဆိၣ်ဂ့ၤအဝဲဒီးကလိၣ်ဆါတၢ်ဆူးတၢ်ဆါတဆံးတက့ၢ်လီၤ. ဘၣ်ဆၣ်အဝဲဒ်အးလီၤသးလၢကစၢ်စုပူၤလၢာ်လၢာ်ဆ့ဆ့ နီၢ်ခိနီၢ်ကစၢ်ဒီးတၢ်ဂံၢ်တၢ်ဘါခဲလၢာ်အဃိ နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါန့ၣ်တက့ၢ်. ပအိၣ်ဒီးဖုတၢ်မျၢ်ထူစီဘါသကိးတၢ်ဒီးပှၤကိးမုၢ်လီၤ နကဆိၣ်ဂ့ၤဘၣ်ဖုကိၣ်ဆူၣ်ချ့စ့ၢ်ကီး နကဟ့ၣ်အီၤတၢ်ဂံၢ်တၢ်ဘါ သရၣ်မုၣ်ဘျူးဒီးဒူၣ်ဖိထၢဖိသ့ၣ်တဖၣ် မ့ၢ်ဒီပုၢ်ဝဲၢ်အဲၣ်တၢ်မုာ်ဒီးဒူၣ်ဖိထၢဖိမ့ၢ်ဂ့ၤ ဆိၣ်ဂ့ၤဘၣ်မိၢ်သးပှၢ် ဒီပုၢ်ဝဲၢ်အဲၣ်တၢ်မူဒီးဒူၣ်ဖိထၢဖိသ့ၣ်တဖၣ်တကးဒံးဘၣ် ပအိၣ်စ့ၢ်ကီးဒီး ကစၢ်ဧၢ ဖံခူၣ် ဘါထုကဖၣ်လၢအဂီၢ်လီၤ. ပထံၣ်ဘၣ်ပဖိဒိၣ်မုၣ်ဘါသကိးတၢ်ဒီးပှၤကိးမုၢ်လီၤ နကဆိၣ်ဂ့ၤတကးဒီးပအိၣ်ဒီးဖံဘဲ ဘါထုကဖၣ်လၢဖံဘဲအဂီၢ်လီၤ. ကစၢ်သးအိၣ် နကဆိၣ်ဂ့ၤအဝဲဒ်ဟးတသ့ဘၣ်တထံၣ်တၢ်ဘၣ် ဘၣ်ဆၣ်ကစၢ်အဘျုးအဖှိၣ်လီၤ. အိၣ်ဒီးဖိသ့ၣ်တဖၣ်လၢအံးထွဲကွၢ်ထွဲ နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ ဒီးတကးဒံးဘၣ်လဲၤဃုာ်တၢ်ဒီး အံးထွဲကွၢ်ထွဲပၢဆှၢအီၤန့ၣ်တက့ၢ်. ကစၢ်သးဘိယွၤဧၢ, ပဆၢဂ့ၤဆၢဝါဘၣ်စ့ၢ်ကီးဒ် ပအိၣ်စ့ၢ်ကီးဒီးမိၢ်ပၢ်သူၣ်က့သးပှၢ်ခိၣ်နၢ်သ့ၣ်တဖၣ် လၢအိၣ်လၢသးပှၢ်တီၤ ဘၣ်ဆၣ်မ့ၢ်ပှၤသ့ၣ်တဖၣ်လၢကဲထီၣ်ဒိၣ်ထီၣ်ထီဒိၣ်မးအဃိန့ၣ် ပဆၢဂ့ၤအဝဲသ့ၣ်တဖၣ် ဒီးနကအိၣ်ဒီးအဝဲသ့ၣ် နကလဲၤတၢ်ဒီးအဝဲသ့ၣ်တဖၣ် ကဘၣ်မုာ်ဘၣ်စၢၤနၤသကိး ကသ့န့ၢ်အီၤမၤစၢၤဘၣ်န့ၣ်တက့ၢ်. ကစၢ်သးဘိယွၤဧၢ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ဘါထုကဖၣ်စ့ၢ်ကီး လၢပအိၣ်စ့ၢ်ကီးဒီး ဖုပီဒီးဖံအစံလီၤ. ပတထံၣ်ဘၣ်လၢတၢ်ဘူၣ်တၢ်ဘါလီၤဘၣ်. ပသ့ၣ်ညါဝဲသ့ၣ်အိၣ်ဒီးတၢ်လဲၤတၢ်က့ၤ လၢအတၢ်လဲၤတၢ်က့ၤ နကဆိၣ်ဂ့ၤအီၤ ဒ်န့ၣ်အသိး ကစၢ်သးဘိ လဲၤကတုၤဂ့ၤဘၣ်ဘၣ် ဟဲက့ၤကတုၤဂ့ၤဘၣ်ဘၣ်, ပအိၣ်စ့ၢ်ကီးဖံဖံလါရ့ၣ် ဘါသကိးတၢ်ဒီးပှၤကိးမုၢ်လီၤ နကဆိၣ်ဂ့ၤအီၤန့ၣ်တက့ၢ်. ဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးလၢနၤစ့ၢ်ကီးန့ၣ်တက့ၢ်. ပအိၣ်စ့ၢ်ကီးဖံ ဒီးညါနီၢ်လူ ဘါသကိးတၢ်ဒီးပှၤကိးမုၢ်ဂီၤလီၤ. ကစၢ်သးဘိယွၤဧၢ, ဒီးပဆၢဂ့ၤဘၣ်ညါ ဘၣ်ဆိၣ်လၢနၤ ကစၢ်သးဘိ နဘျုးနဖှိၣ်ဃီဝဲအိၣ်ဆူၣ်ချ့, ကစၢ်သးဘိဆိၣ်ဂ့ၤမၤစၢၤဘၣ်စ့ၢ်ကီးဒ်မိၢ်သးပှၢ် လၢမ့ၢ်ဒၣ်ဖံဒုဘါထုကဖၣ်လၢအဂီၢ်လီၤ. 90 ဘျဲၣ်လံ ဘၣ်ဆၣ်ကစၢ်ဘျုးဖှိၣ်ဃီအိၣ်ဆူၣ်ချ့, ဟ့ၣ်အီၤတၢ်ဂံၢ်တၢ်ဘါ ဟ့ၣ်အီၤတၢ်အိၣ်ဆူၣ်ချ့ ခီဖျိသးလၢနၤစ့ၢ်ကီးန့ၣ်တက့ၢ်. ကစၢ်သးဘိယွၤဧၢ, ပအိၣ်ဒီးဖံခါရံၣ်ဖိဒီးဒူၣ်ဖိထၢဖိလၢအဘူၣ်သကိးဘါသကိးတၢ် ပဆၢဂ့ၤဝဲသ့ၣ်တဖၣ်လၢတၢ်ထုကဖၣ်လီၤ. ပအိၣ်ဒီးဖံဖရံ ပဆၢဂ့ၤအီၤလီၤ. ပထံၣ်ဘၣ်ဘူၣ်သကိးဘါသကိးတၢ်ဒီးပှၤကိးမုၢ်လီၤ နကဆိၣ်ဂ့ၤအီၤ ဆိၣ်ဂ့ၤဘၣ်မၠါ design စုမုၢ် နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးလၢနၤ ကလံၤမ့ၢ်မၤတံာ်တာ်ဘၣ်ဆၣ် တၢ်ရ့ဒီးကစၢ်ယွၤ တၢ်မနုၤမးမၤတံာ်တာ်တန့ၢ်ဘၣ်အဃိ ကဘၣ်ဆိၣ်ဂ့ၤလၢနၤအါထီၣ်ကွ့ၢ်ကွ့ၢ်. ယွၤပကစၢ်ဧၢ, ပဆၢဂ့ၤဆၢဝါဘၣ်စ့ၢ်ကီးဒ် ပအိၣ်စ့ၢ်ကီးဖုဖိကစၢၢ်ပာ်လၢအိၣ်ဒီး စံကဲအံၤတၢ်ဆူးတၢ်ဆါ ဂီၤကလံၤတၢ်ဆူးတၢ်ဆါ, ဒီးတကးဒံးဘၣ် ပအိၣ်စ့ၢ်ကီးဒီး ပဖံဆါဘါထုကဖၣ်လၢအဂီၢ်လီၤ. ကစၢ်သး နကဟ့ၣ်အီၤတၢ်ဂံၢ်တၢ်ဘါ အဝဲဒၣ်သးဖှံ 94 နံၣ်လံ. ဒီးအမ့ၢ်တၢ်သးခုဖးဒိၣ်လၢဖံ ကစၢ်သးမ့ၢ်ပှၤလၢအိၣ်ဒၣ်ပျီၣ်ပျီၣ်ထီဘိလီၤအဃိ နကဆိၣ်ဂ့ၤအီၤဒီး ကစၢ်သးဘိယွၤဧၢ, ဆိၣ်ဂ့ၤဘၣ်စ့ၢ်ကီးဒ်ပအိၣ်စ့ၢ်ကီးဒီး ဖံမ့ၢ်ရံၣ်လၢမ့ၢ်ပတံၤသရၣ်စီၤဝါအမါ နကဆိၣ်ဂ့ၤဘၣ်ဖံ အဝဲအိၣ်ဒီးသွံၣ်ထီၣ်တၢ်ဆူးတၢ်ဆါတဆံးတက့ၢ်ဒီး ဘါထုကဖၣ်ကစၢ်ကမၤဘျါက့ၤတၢ်ဆူးတၢ်ဆါခဲလၢာ်ခဲဆ့ ဒီးဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးလၢနၤစ့ၢ်ကီးန့ၣ်တက့ၢ်. ဆိၣ်ဂ့ၤဘၣ်ဖိလံၤလၢအဘၣ်ထွဲဒီးခဲလၢာ်န့ၣ်တက့ၢ်. ကစၢ်ဧၢ, ပကွၢ်ဒီးတၢ်သးကညီၤဆူနၤ ဒီးဘါထုကဖၣ် လၢကစၢ်ဖိမုၣ်ဖိခွါသ့ၣ်တဖၣ် လၢကစၢ်သးဖုသးရ့ၣ်ဘီပၢ် ဘါထုကဖၣ်လၢအဂီၢ်လီၤ 90 နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးနၤ ဒ်န့ၣ်အသိး ကစၢ်သးဘိယွၤဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ပအိၣ်စ့ၢ်ကီးဒီးကစၢ်ဖိမုၣ်ဖိခွါသ့ၣ်တဖၣ် လၢကစၢ်သးအိၣ်လၢသးပှၢ်တီၤသ့ၣ်တဖၣ် ဖံမုၢ်ယိာ် နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးလၢနၤ ဒီးတကးဒံးဘၣ် နကဆိၣ်ဂ့ၤအၣ်ဒ့မုၢ်မုၢ် ဘါထုကဖၣ်လၢအဂီၢ်လီၤ. နကဟ့ၣ်အီၤတၢ်ဂံၢ်တၢ်ဘါ ဟ့ၣ်အီၤအၣ်ဒ့မ့ၢ်ရံၣ် နကဆိၣ်ဂ့ၤအီၤ ဘၣ်ဘျးစၢၤအဝဲဆိ 80 ဘျဲၣ်လံ နကဆိၣ်ဂ့ၤအီၤ နကလဲၤတၢ်ဒီးအီၤ ဒီးပအိၣ်စ့ၢ်ကီးဒီးပညါသရၣ်မုၣ်အ့ဆိၣ် ပထံၣ်ဘါသကိးတၢ်ဒီးပှၤကိးမုၢ်အီၤ နကဆိၣ်ဂ့ၤအီၤ အဝဲဟံၣ်စ့ၢ်ကီးအိၣ်ဒီးမိၢ်သးပှၢ်ပၢ်သးပှၢ်ခံဂၤလၢမ့ၢ်ဖံသရၣ်မၤကုၣ် ဒီးဖံသရၣ်မုၣ်ဖီဘီရှဲ နကဆိၣ်ဂ့ၤအီၤ ကစၢ်သးဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးလၢနၤ ဒီးကမ့ၢ်ဖိသ့ၣ်တဖၣ်လၢယွၤအလၤကပီၤအိၣ်ဖျါထီၣ်လၢအဂီၢ်မၤစၢၤဘၣ်န့ၣ်တက့ၢ်. တကးဒံးဘၣ် ပဆၢဂ့ၤဘၣ်စ့ၢ်ကီးဒ်ပအိၣ်ဒီးညါဟူမုၢ်မိၢ် ပဆၢဂ့ၤလၢတၢ်ထုကဖၣ်လီၤ. မ့ၢ်မိၢ်တဂၤလၢဘိၣ်ဘံဖိသ့ၣ်တဖၣ်တၢ်ထုကဖၣ်ထီဘိလီၤ. ဆိၣ်ဂ့ၤအီၤလဲၤဃုာ်တၢ်ဒီးအီၤန့ၣ်တက့ၢ်. ဒ်န့ၣ်အသိးပဆၢဂ့ၤဘၣ်စ့ၢ်ကီးဒ် ပအိၣ်ဒီးညါထံကီၢ်မိၢ်လၢပထံၣ်ဘၣ်ဘါသကိးတၢ်ဒီးပှၤကိးမုၢ်အီၤ အဝဲဒၣ်အိၣ်ဒီးသွံၣ်ထီၣ်တၢ်ဆူးတၢ်ဆါလီၤ. ဘၣ်ဆၣ်ကစၢ်အဝဲမ့ၢ်ပှၤတဂၤလၢအးလီၤအမုၢ်နံၤလၢကစၢ်ယွၤ ခးဆူညါတၢ်အိၣ်မူဒ်အိၣ်ဒီးတၢ်စံးထီၣ်ပတြၢၤမဲာ်ထံလၢတၢ်တူၢ်ဘၣ်လၢာ်လံ. အဃိကစၢ်သးဝဲမ့ၢ်မိၢ်တဂၤလၢအးလီၤသးလၢကစၢ်အစုပူၤအဃိန့ၣ် ကစၢ်ဧၢ နကဆိၣ်ဂ့ၤအီၤ ဃုာ်ဒီးဖိလံၤ ဒီးတၢ်ဖံးတၢ်မၤလၢစံးထံၣ်န့ၣ်ဒီး ပှၤလၢအဘၣ်ထွဲဒီးကိးဂၤဒဲးစ့ၢ်ကီးန့ၣ်တက့ၢ်. ကစၢ်ဧၢ ပဆၢဘၣ်စ့ၢ်ကီးဒ် ထံဒိအါလ့ပၢ် နကဟ့ၣ်အီၤတၢ်ဂံၢ်တၢ်ဘါ အဝဲဒၣ်အိၣ်ဒီးတၢ်သွံၣ်တၢ်တခါ နမ့ၢ်ကတိၤတၢ်ဒီးမ့ၢ်ဂ့ၤ တၢ်အိၣ်တဂၤမ့ၢ်ဂ့ၤ ဘါထုကဖၣ်လၢထံဒိအါလ့အဂီၢ် နကဆိၣ်ဂ့ၤအီၤ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ပအိၣ်စ့ၢ်ကီးဒီး ကစၢ်ပထံတိၣ်ဖုဖံသ့ၣ်တဖၣ်လၢသးပှၢ်ဆၢဒီး ပဆၢဂ့ၤလၢတၢ်ထုကဖၣ်လီၤ. ကစၢ်သးနာ်ဒ်ကလံၤ တထီၣ်ဂ့ၤဘၣ် ဘၣ်ဆၣ်ကစၢ်ဧၢ ဘါထုကဖၣ်လၢအဝဲသ့ၣ်တဖၣ်သးပှၢ် နကဆိၣ်ဂ့ၤအီၤ ဒီးကဟ့ၣ်အီၤတၢ်ဂံၢ်တၢ်ဘါဒီးကနၢ်ဟူက့ၤတၢ်ဂ့ၤဂ့ၤလၢပှၤနစၤရ့းဖိယ့ၣ်ၡူးခရံာ်အမံၤန့ၣ်တက့ၢ်. ပထံတိၣ်အမိၢ် လၢအိၣ်ဒီးအသဲဆး ဘါထုကဖၣ်လၢကစၢ်ကမၤဘျါက့ၤ ဒ်န့ၣ်အသိးဆိၣ်ဂ့ၤဘၣ်စ့ၢ်ကီးဒ် ပအိၣ်စ့ၢ်ကီးဒီးအညါဖီဘျံးသ့မိၢ်အမိၢ်လီၤ. ဖံအိၣ် 90 ဘျဲၣ်လံ နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးလၢနၤစ့ၢ်ကီးန့ၣ်တက့ၢ်. ယွၤပကစၢ်ဧၢ, မ့ၢ်မိၢ်တဂၤလၢခုလဲၤက့ၤဖံးမၤကဲဖီအီၣ်တၢ်တဘျီတခီၣ်ဒၣ်လဲာ်ကဲဒံး ပှၤ 90 ဘျဲၣ်တဂၤအံၤ နကဆိၣ်ဂ့ၤအီၤ ဒီးတကးဒံးဘၣ် ပအိၣ်ဒီးညါဖီဘျံးသ့မိၢ်လီၤ. တဂီၤညါအံၤ 6 နၣ်ရံၣ် အဝဲသ့ၣ် 6 နၣ်ရံၣ် 7 နၣ်ရံၣ် ကဟးထီၣ်ဝဲဒၣ်လၢတီအူဒီးကဘၣ်လဲၤဆူန့ၣ်ပၠံၤတီၤ ဒီးပျံၤပဘါထုကဖၣ်အသိး အဝဲဒီးကလံၤဘါစၢ် ဃုဘၣ်တြီဃာ်ဝဲဒၣ်စံပာ်သ့ၣ်တဖၣ်လီၤ. ကစၢ်တနံၤအံၤတုၤအလဲၤထံၣ်ထီၣ်ဝဲဒီး အဝဲကဒိးန့ၢ်က့ၤဒၣ်တၢ်အဆၢလၢပဘါထုကဖၣ်ဒ်လဲၣ် ကလံၤအဂံၢ်သုတစှၤ လၢကဘၣ်သ့ဝဲတဂ့ၤဘၣ် ဘါထုကဖၣ်ဒီးဘိၣ်ဘံအီၤဒီးဆၢဂ့ၤအီၤ ခီဖျိလၢပှၤနစၤရ့းဖိယ့ၣ်ၡူးခရံာ်မ့ၢ်လီၤ. စတံးလၢကလဲၤဆှၢအီၤလၢတၢ်နီၣ်သိလ့ၣ် နကဆိၣ်ဒီးပှၤလၢအလဲၤသကိးတၢ်စ့ၢ်ကီးန့ၣ်တက့ၢ်. ယွၤပကစၢ်ဧၢ, ပအိၣ်စ့ၢ်ကီးဒီး ပခိၣ်ပနၢ်သ့ၣ်တဖၣ်လၢအဘူၣ်သကိးဘါသကိးတၢ်ဒီးပှၤန့ၣ် ပအိၣ်ဒီးကဲဒိၣ်အမိၢ် နကဆိၣ်ဂ့ၤအီၤ, မၤပိာ်အပၢ် နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးလၢနၤအီစ့ၢ်ကီး နၤကလံၤထီၣ်တၢ်နၢ်ဟူတၢ်ဂ့ၤဘၣ် ဘါထုကဖၣ်လၢအဂီၢ် ဆိၣ်ဂ့ၤဘၣ်စ့ၢ်ကီးဒ်ပအိၣ်စ့ၢ်ကီးဒီးတီကလုာ်ထူဖံ အဝဲဒ်သးပှၢ်ဒီးအိၣ်ဒီးစုခုၣ်ခီၣ်ခုၣ်တခါန့ၣ် ဘါထုကဖၣ်နကဆိၣ်ဂ့ၤအီၤ ဒ်န့ၣ်အသိးယွၤပကစၢ်ဧၢ, ဆိၣ်ဂ့ၤဘၣ်စ့ၢ်ကီးဒ် ဘါထုကဖၣ်စ့ၢ်ကီး လၢပအိၣ်စ့ၢ်ကီးဒီး ပထံအ့ၣ်ဒြူမိၢ်ဘါသကိးတၢ်ဒီးပှၤကိးဘီ နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ ဒ်န့ၣ်အသိးဆိၣ်ဂ့ၤထံအ့ၣ်ဒြူဘၣ် 80 ဘျဲၣ်လံ နကဆိၣ်ဂ့ၤအီၤန့ၣ်တက့ၢ်. ဆိၣ်ဂ့ၤဘၣ်စ့ၢ်ကီးဒ် တံလူၢ်မီၢ် လၢအိၣ်ဒီးခီၣ်လ့ၢ်ခိၣ်ဆါဒီးခိၣ်သးဃံဆါ ကစၢ်ကမၤဘျါက့ၤ ဒီးတကးဒံးဘၣ် ယွၤပကစၢ်ဧၢ ဘါထုကဖၣ်စ့ၢ်ကီး လၢပအိၣ်စ့ၢ်ကီးဒီးကစၢ်အဖိမုၣ် ပပှၤသူၣ်က့သးပှၢ်သ့ၣ်တဖၣ် ကစၢ်ဘါထုကဖၣ်စ့ၢ်ကီး လၢတံယုၢ်န့ၣ်ဖီပာ်အီၤ နကဆိၣ်ဂ့ၤအီၤ ဆိၣ်ဂ့ၤဘၣ်စ့ၢ်ကီးဒ် ဘါထုကဖၣ်စ့ၢ်ကီးလၢကစၢ်သးဘိယွၤဧၢ ပအိၣ်စ့ၢ်ကီးဒီး ညါဆၢဖိမိၢ် ဘါထုကဖၣ်လၢအဂီၢ်လီၤ. နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ အဖံကစၢ်သးဘိယွၤ အဝဲမ့ၢ်ပှၤသးဖုထီဘိလီၤ. ကစၢ်သးဟ့ၣ်အီၤတၢ်ဂံၢ်တၢ်ဘါ ဃုာ်ဒီးသရၣ်ဆါမိၢ်လၢသးပှၢ်ဆၢကတီၢ် ဘါထုကဖၣ်လၢကၠံမိၢ် လၢသးပှၢ်ဆၢကတီၢ်တကးဒံးဘၣ် ယွၤပကစၢ်ဧၢ ပအိၣ်စ့ၢ်ကီးဒီး သူၣ်က့သးပှၢ်သ့ၣ်တဖၣ် လၢကစၢ်သး ဖံမိၢ်ပှဲၤမိၢ် မိၢ်ပှဲၤပၢ် နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါတကးဒံးဘၣ် ပဆိၣ်ဂ့ၤဘၣ်စ့ၢ်ကီးဒ် ပမုၢ်အဖါတံၢ်မိၢ်ပၢ်ဖံဖုသ့ၣ်တဖၣ်ကိးဂၤဒဲး ကဘၣ်ဆိၣ်ဂ့ၤလၢနၤန့ၣ်တက့ၢ်. ကစၢ်သးဘိယွၤဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ဘါထုကဖၣ်စ့ၢ်ကီး လၢပအိၣ်ဒီးကစၢ်ဖိမုၣ်ခွါသ့ၣ်တဖၣ် လီၤဆီဒၣ်တၢ် ကစၢ်သးဘိယွၤဧၢ ပဆၢဂ့ၤဘၣ်သူၣ်က့သးပှၢ်သ့ၣ်တဖၣ် လၢအိၣ်လၢကစၢ်အမဲာ်ညါ ကစၢ်ပဆၢဂ့ၤဘၣ်စ့ၢ်ကီးဒ် အဖံအဲၣ်မူမိၢ် ဃုာ်ဒီးဒူၣ်ဖိထၢဖိတကးဒံးဘၣ် ကစၢ်သးစီဆှံအမိၢ် ဘါထုကဖၣ်လၢအဂီၢ်စ့ၢ်ကီးန့ၣ်လီၤ. ကစၢ်အဲၣ်စီၤအဲၣ်ခုၣ်အမိၢ် နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးလၢနၤ ဒီးတကးဒံးဘၣ် ကစၢ်သးဘိယွၤဘါထုကဖၣ်စ့ၢ်ကီး လၢပအိၣ်စ့ၢ်ကီးဒီး ပအိၣ်စ့ၢ်ကီးဒီး ပတၢ်ပှၢ်ပလီၢ်ဆ့ၣ်နီၤ နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ အဝဲဒၣ်သးဖိန့ၣ်ဒီးလံ ဘၣ်ဆၣ်ကစၢ်အဘျုးအဖှိၣ်ဖိ အိၣ်ဆူၣ်အိၣ်ချ့ထီၣ်က့ၤဂ့ၤဘၣ်လီၤ. ဆိၣ်ဂ့ၤဘၣ်စ့ၢ်ကီး မၤမဆံးမံၤဝါပိာ်မုၣ် နကဆိၣ်ဂ့ၤအီၤ, ဆိၣ်ဂ့ၤဘၣ်စ့ၢ်ကီး သရၣ်ကန့ဒံစ့အမိၢ်လၢဘူၣ်သကိးဘါသကိးတၢ်ဒီးပှၤကိးမုၢ်ဂီၤ နကဆိၣ်ဂ့ၤအီၤ, တကးဒံးဘၣ် ယွၤပကစၢ်ဧၢ ပဆၢဂ့ၤဆၢဝါဘၣ်စ့ၢ်ကီးဒ် ပအိၣ်ဒီးကစၢ်ဖိမုၣ်ခွါသ့ၣ်တဖၣ် လၢအိၣ်လၢကစၢ်အမဲာ်ညါ နကဆိၣ်ဂ့ၤဝဲသ့ၣ်တဖၣ်ကိးဒ်နီၢ်ဂၤဒဲး ကဘၣ်ဘျုးဘၣ်ဆိၣ်ပှဲၤဂံၢ်ပှဲၤဘါ, ဒီးတကးဒံးဘၣ် ကစၢ်ဧၢ ပဆၢဂ့ၤဘၣ်စ့ၢ်ကီးဒ် ပအိၣ်စ့ၢ်ကီးဒီး မ့ၢ်တၢ်ဂ့ၢ်အဖုလၢသးပှၢ်ဆၢကတီၢ် ဒီးပဆၢဂ့ၤဘၣ်စ့ၢ်ကီးဒ် ညါမိၢ်ဘါသကိးတၢ်ဒီးပှၤကိးမုၢ်ဂီၤလီၤ. အဝဲဒၣ်အိၣ်ဒီးသွံၣ်ထီၣ်တၢ်ဆူးတၢ်ဆါတဆံးတက့ၢ်လီၤ. နကဆိၣ်ဂ့ၤအီၤ ဒီးတကးဒံးဘၣ် ဆိၣ်ဂ့ၤဘၣ်စ့ၢ်ကီး မၤပူဖိအမိၢ် ပထံၣ်ဘၣ်ကိးမုၢ်ဂီၤလၢတၢ်ဘူၣ်တၢ်ဘါလီၤ. နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ, ဟ့ၣ်အီၤတၢ်အိၣ်ဆူၣ်အိၣ်ချ့ ဃုာ်ဒီးမၤပူဖိဟံၣ်ဖိဒီးဖံသးပှၢ်တဂၤ နကဆိၣ်ဂ့ၤအီၤန့ၣ်တက့ၢ်. ပဆၢဂ့ၤဘၣ်စ့ၢ်ကီးဒ် အၣ်ဒံၣ်အါၡါလၢအိၣ်လၢလီၢ်မံခိၣ် ဘါထုကဖၣ်လီၤ. အိၣ်လၢခံနံၣ်ဃၣ်ဃၣ်လံ ကစၢ်နကဆိၣ်ဂ့ၤဝဲလၢဟံၣ်ဖိခွါထီဒီးတကးဒံးဘၣ် ပအိၣ်စ့ၢ်ကီးပတံၤသကိးဖးဝံၤဖိစ့ၢ်ကီး အိၣ်လၢလီၢ်မံခိၣ်လီၤ. ကစၢ်သးဘိယွၤဧၢ ခီဖျိကလံၤတၢ်မၤတံာ်တာ်အဃိ ဘါထုကဖၣ်မါဒီးဖိလၢဟံၣ်ဖိခွါထီကိးဂၤဒဲး နကဆိၣ်ဂ့ၤအီၤန့ၣ်တက့ၢ်. ကစၢ်သးဘိယွၤဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ဘါထုကဖၣ်လီၤဆီဒၣ်တၢ်, ကစၢ်သးဘိယွၤဧၢ ပအိၣ်စ့ၢ်ကီးဒီး ပသရၣ်ပယၤမ့ၢ်အမိၢ်လၢသးပှၢ်ဆၢကတီၢ်တကးဒံးဘၣ် ပအိၣ်စ့ၢ်ကီးညါဘဲ ကစၢ်သးဘိနကဟ့ၣ်အီၤတၢ်ဂံၢ်တၢ်ဘါ အဝဲဒၣ်ကတီၤက့ၤသးလၢတၢ်ကိးမံၤလီၤစၢၤ ဖိမုၣ်သရၣ်မုၣ်ဖီ သုးရ့ၣ်မုၣ်ဖီစုစု အဝဲဒၣ်ဒ်ကစၢ်သးဘိယွၤဧၢ မ့ၢ်အိၣ်တၢ်ဆူးတၢ်ဆါမၤတံာ်တာ်တဘျုး မ့ၢ်အိၣ်ဒီးစံးဆၢသူၣ်ဆၢသွံၣ်ထီၣ် အိၣ်ဒီးအစၢ်အံၤ ဂံၢ်စၢ်ဘါစၢ်တကးဒံးဘၣ် အိၣ်စ့ၢ်ကီးဒီးတၢ်သူၣ်ဆူးတၢ်ဆါအဂၤသ့ၣ်တဖၣ်လီၤ. အဃိဘါထုကဖၣ်လၢကစၢ်နီၢ်စိရိၤကမီၤ ကလီၤဘၣ်လၢအလိၤဒီးမၤဘျါက့ၤတၢ်ဆူးတၢ်ဆါ ဃုာ်ဒီးအဝဲစ့ၢ်ကီးမ့ၢ်ပှၤလၢအကတီၤသးလၢတၢ်ကိးမံၤဒဲးအီၤ မၤစၢၤဘၣ်န့ၣ်တက့ၢ်. ကစၢ်သးဘိဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ပအိၣ်စ့ၢ်ကီးဒီးဖုသရၣ်ဖိလ့ၣ်ဒီမါဝၤခံဂၤ နကဟ့ၣ်အီၤတၢ်ဂံၢ်တၢ်ဘါခီဖျိသးနၤ ပအိၣ်ဒီးသရၣ်မုၣ်ထံမူအမိၢ်သးပှၢ် နကဆိၣ်ဂ့ၤအီၤ တကးဒံးဘၣ် ဆိၣ်ဂ့ၤဒီးမၤစၢၤဘၣ်ဒူၣ်ဖိထၢဖိလၢဘၣ်ထွဲဒီးခဲလၢာ်ခဲဆ့ ဃုာ်ဒီး ကစၢ်သးဘိယွၤဧၢ ပှၤလၢအဘၣ်ထွဲဒီးဒူၣ်ဖိထၢဖိတဒူၣ်န့ၣ် ကိးဂၤဒဲးစ့ၢ်ကီးန့ၣ်တက့ၢ်. ပဆၢဂ့ၤဘၣ်စ့ၢ်ကီးဒ်ပအိၣ်ဒီး ကစၢ်သးဘိယွၤဧၢ နကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ဘါထုကဖၣ်လီၤဆီဒၣ်တၢ်လၢကစၢ်ဧၢ ပအိၣ်စ့ၢ်ကီးဒီးဖံပျဲစ့မိၢ် နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါခီဖျိသးလၢနၤ အဝဲစုသံၣ်တခါ ကစၢ်ကမၤဘျါက့ၤ ဒ်သိးကစၢ်သးဘါထုကဖၣ်စ့ၢ်ကီး လီၤဆီပအိၣ်ဒီးသရၣ်မုၣ်စံးစံးကၠီၤ အမိၢ်ပၢ်လၢသးပှၢ်ဆၢကတီၢ် နကဆိၣ်ဂ့ၤအီၤ ဒ်န့ၣ်အသိးဆၢဂ့ၤဘၣ်စ့ၢ်ကီး ပသံဘုစဲ အမံၤပှၢ်ပိာ်မုၣ် နကဆိၣ်ဂ့ၤအီၤ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ဘါထုကဖၣ်တ့ၢ်လံ အသီဖိအဖု နကဟ့ၣ်အီၤတၢ်ဂံၢ်တၢ်ဘါခီဖျိသးလၢနၤ ဒီးပဆၢဂ့ၤဘၣ်စ့ၢ်ကီး သရၣ်မုၣ်အမိၢ်လၢသးပှၢ်ဆၢကတီၢ် နကဆိၣ်ဂ့ၤအီၤန့ၣ်တက့ၢ်. ယွၤပကစၢ်ဧၢ ဘါထုကဖၣ်စ့ၢ်ကီးလၢပအိၣ်စ့ၢ်ကီးဒီး ကစၢ်ဧၢ ဖဲအမလ့ၣ်ဖံ နကဟ့ၣ်အီၤတၢ်ဂံၢ်တၢ်ဘါခီဖျိသးလၢနၤ ဒီးတကးဒံးဘၣ် နကဆိၣ်ဂ့ၤဘၣ်စ့ၢ်ကီးဒ် တံၤပှဲၤဒိၣ်အမိၢ်သးပှၢ် ဒ်သိးပဆၢဂ့ၤဘၣ်စ့ၢ်ကီး ပအိၣ်ဒီးဖံပစံးဘၣ်မိၢ် ဒ်န့ၣ်ရိမံၤဝါပိာ်မုၣ် ဒီးတကးဒံးဘၣ် ယွၤပကစၢ်ဧၢ ပဆၢဂ့ၤဘၣ်စ့ၢ်ကီးဒ်ပအိၣ်ဒီး တၢ်အဲၣ်ဖိအမိၢ် နကဟ့ၣ်အီၤတၢ်ဂံၢ်တၢ်ဘါခီဖျိသးလၢနၤ ဒီးပဆၢဂ့ၤဘၣ်စ့ၢ်ကီးဒ် ကစၢ်သးသရၣ်ဖီ ကစၢ်သရၣ်မုၣ်အဲၣ်ဖီထူ မံၤပှၢ်ပိာ်မုၣ်ပိာ်ခွါ နကဆိၣ်ဂ့ၤအီၤ ကစၢ်သးလီၤဆီမံၤပှၢ်ပိာ်ခွါအိၣ်လၢတၢ်ဖီၣ်ဃာ်စၢဃာ် လၢတၢ်တတီတလိၤလီၤ. ဘါထုကဖၣ်လၢကစၢ်ကတဲာ်ဒီးတၢ်ဆိၣ်ဂ့ၤထူၣ်ဖျဲးက့ၤ နမ့ၢ်ပှၤပိာ်မုၣ်ကလံၤမိၢ်မၤတံာ်တာ်အသးလီၤ. ဘၣ်ဆၣ်ကစၢ်လူၤအိၣ်ဆိၣ်ချုးထီၣ်က့ၤ ဆိၣ်ဂ့ၤအီၤန့ၣ်တက့ၢ်. ယွၤပကစၢ်ဧၢ, ဆိၣ်ဂ့ၤဘၣ်စ့ၢ်ကီးဒ်ပအိၣ်စ့ၢ်ကီးဒီး မဲာ်ညါထံဖီလၢဘၣ်တြီဃာ်သးလၢစဲး နကဆိၣ်ဂ့ၤအီၤ ဒ်သိးဆိၣ်ဂ့ၤဘၣ်စ့ၢ်ကီးဒ် ကစၢ်သးဘိယွၤဧၢ, ပအိၣ်စ့ၢ်ကီးဒီး ကစၢ်သးဘိနကဆိၣ်ဂ့ၤဘၣ်စ့ၢ်ကီး ပအိၣ်ဒီးသူၣ်က့သးပှၢ်သ့ၣ်တဖၣ် ဒီးကစၢ်သးဘိယွၤပဆိၣ်ဂ့ၤဘၣ်တံၤသကိးဖးလံ မ့ၢ်ပှၤပိာ်မုၣ်နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးလၢနၤဒ်န့ၣ်အသိး ဘါထုကဖၣ်အဖံလၢအတၢ်အဲၣ်ယွၤအံၤကလီၤဘၣ်လၢပဝဲဖိသ့ၣ်တဖၣ်အလိၤ ဒီးနကဆိၣ်ဂ့ၤဘၣ်စ့ၢ်ကီးဒ်တံၤ ကစၢ်သးဘိယွၤဘါထုကဖၣ်စ့ၢ်ကီးလၢပအိၣ်စ့ၢ်ကီးဒီး ပတံၤသကိးဖးလံလၢအအိၣ်ဒီးသူၣ်ထီၣ်တၢ်ဆၢဆါ ကစၢ်ကမၤဘျါက့ၤ ဒ်န့ၣ်အသိး ပဆိၣ်ဂ့ၤဘၣ်စ့ၢ်ကီးတံၤအဲၣ်ခုဖးလၢအခးဆါ ကစၢ်သးဘိယွၤဧၢ, ဟးသမါထီၣ်လၢာ်လံ ဘၣ်ဆၣ်ကစၢ်တနံၤအံၤအိၣ်ဒံးဒၣ်ခရံာ်လၢကမၤဘျါက့ၤအီၤလၢပှၤနစၢ်ဖိယ့ၣ်ၡူးခရံာ်အမံၤလီၤ. ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ဘါထုကဖၣ်စ့ၢ်ကီးလၢပအိၣ်စ့ၢ်ကီးဒီးသူၣ်က့သးပှၢ်သ့ၣ်တဖၣ် တံၤတၢ်ကဒု နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးဖုဖီဂ့ၤ ဘါထုကဖၣ်လၢအဂီၢ်လီၤ. ကဘၣ်ဆိၣ်ဂ့ၤဆိၣ်ဝါလၢနၤ ပှၤဃိးဆံဘျဲၣ်မးကလံၤမၤတံာ်တာ်ဖိကစၢ် နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ ဒ်န့ၣ်အသိး ပဆိၣ်ဂ့ၤဘၣ်စ့ၢ်ကီးဒ်ပအိၣ်စ့ၢ်ကီးဒီး တံၤပုၢ်ကဲပၢ် နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးလၢနၤစ့ၢ်ကီးန့ၣ်တက့ၢ်. ယွၤပကစၢ်ဧၢ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ဘါထုကဖၣ်ကွၢ်တၢ်သးကညီၤဆူနၤ ဒီးကစၢ်နကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ပအိၣ်စ့ၢ်ကီးဒီးသူၣ်က့သးပှၢ်သ့ၣ်တဖၣ် လၢဘူၣ်သကိးဘါသကိးတၢ်ဒီးပှၤလၢပတသ့ၣ်ညါသ့ၣ်တဖၣ်ကိးအါဒံအါဂၤစ့ၢ်ကီးလီၤ. ဆိၣ်ဂ့ၤဝဲသ့ၣ်တဖၣ် ဒီပုၢ်ဝဲၢ်သးမုၢ်အမိၢ် နကဆိၣ်ဂ့ၤအီၤတကးဒံးဘၣ် ယွၤပကစၢ်ဧၢ, တနံၤအံၤတၢ်သုးဘူးပသးလၢကစၢ်ခီၣ်ထံးမဲာ်ညါအံၤ သုတမ့ၢ်တၢ်ဖျါလၢခိတဂ့ၤ, မ့ၢ်ကီကမ့ၢ်ဒၣ်တၢ်ဘၣ်ကစၢ်သးတံၢ်နီၢ်ဂီၢ် တနံၤအံၤတြူာ်ကွံာ်ပတၢ်ဂံၢ်စၢ်ဘါစၢ်သ့ၣ်တဖၣ်လၢတြီကစၢ်တၢ်ဆိၣ်ကျဲခဲလၢာ်ဒီးသးပာ်ထီၣ်ထီသးမ့ၢ်ဂ့ၤ, သးဆိကမိၣ်ကမၣ်မ့ၢ်ဂ့ၤ, ဒ်သးသူၣ်က့ၣ်သးကါဒ်န့ၣ်အသိး ဂံၢ်ခးသတံခးလၢအတြီကစၢ်တၢ်ဆိၣ်ကျဲခဲလၢာ် တြူာ်ကွံာ်န့ၢ်ပှၤ, ဒီးတနံၤအံၤတၢ်အိၣ်လၢကစၢ်မဲာ်ညါ သုတမ့ၢ်တၢ်မ့ၢ်တၢ်အသိးတဂ့ၤ, ကစၢ်ထံၣ်ပှၤဒ်ကစၢ်တၢ်မ့ၢ်တၢ်အသိး ဒီးတနံၤအံၤတၢ်တလၢတပှဲၤလၢအိၣ်ဒီးပှၤမၤလၢထီၣ်ပှဲၤထီၣ်န့ၢ်ပှၤန့ၣ်တက့ၢ်. ကစၢ်ဧၢ, သးအိၣ်ဘါထုကဖၣ်ဃ့သကွံာ်ညါထီၣ်တၢ်လီၤဆီဒၣ်တၢ် ဆၢကတီၢ်ခဲအံၤတၢ်အိၣ်သး ကစၢ်ဖိမုၣ်ခွါသ့ၣ်တဖၣ် လၢဘူၣ်သကိးဘါသကိးတၢ်ဒီးပှၤလၢသရိာ်စိမိၤပူၤ Zoom meeting, Facebook Live Stream, YouTube ကိးဂၤဒဲး, စးလၢသုးက့သးပှၢ် ဒီးတကးဒံးဘၣ်ပှၤလၢအိၣ်ဒီးတၢ်ဖံးတၢ်မၤ ကသံၣ်သရၣ်ဒူၣ်ဖိထၢဖိသ့ၣ်တဖၣ် နကဆိၣ်ဂ့ၤအီၤ ဘါထုကဖၣ်ဒူၣ်ဖိထၢဖိသ့ၣ်တဖၣ် လၢကစၢ်ပာ်ထီၣ်ထီန့ၢ်ဒံးအီၤသုလၢတၢ်ကူစါဘျါလၢတၢ်ဆၢတဲာ်ဒီးတကးဒံးဘၣ် ပအိၣ်ဒီး KBC တၢ်ဆါဟံၣ်ဖးဒိၣ်လၢဘူၣ်သကိးဘါသကိးတၢ်ဒီးပှၤ ပအိၣ်စ့ၢ်ကီးဒီးတရံးဒီးဖဲတၢ်ဆါဟံၣ်ပှၤဘါသကိးတၢ်ကိးဂၤဒဲး, ဒီးကစၢ်သးအိၣ်နကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ဘါထုကဖၣ်လီၤဆီဒၣ်တၢ်လၢပအိၣ်ဒီးကစၢ်ဖိမုၣ်ခွါသ့ၣ်တဖၣ် လၢအိၣ်လၢကစၢ်ခီၣ်ထံးမဲာ်ညါ ဒီးကစၢ်သးဘိယွၤနစိနကမီၤဘူၣ်ဘံအီၤ, ဒီးကစၢ်ဟ့ၣ်အီၤတၢ်ဂံၢ်တၢ်ဘါခီဖျိသးလၢနၤ ဒီးကဘၣ်ဘျုးဘၣ်ဆိၣ်လၢနၤသပှၢ်ပှၢ်ကသ့န့ၣ် မၤစၢၤဘၣ်န့ၣ်တက့ၢ်. ယွၤပကစၢ်သးဘိ ပသးခုဒီးစံးဘျုးက့ၤကစၢ်ယွၤဒိၣ်မး လၢပသ့ၣ်ညါ မ့တမ့ၢ်လၢပဝဲသ့ၣ်တဖၣ်ပတၢ်ဂ့ၤတၢ်ဝါတၢ်စီတၢ်ဆှံ ပှၤမနုၤမးတအိၣ်ဒီးပဝဲသ့ၣ်တဖၣ်ဘၣ်. မ့မ့ၢ်တခီတၢ်အိၣ်ဒီးပှၤမ့ၢ်ဒၣ်ခရံာ်လီၤ. အဃိဘါထုကဖၣ်လၢတၢ်ထုကဆှၣ်လီၤပသးလၢကစၢ်ဖိမုၣ်ခွါသ့ၣ်တဖၣ်အံၤ ဘၣ်ဆိၣ်ဂ့ၤလၢနၤတနီၤမ့ၢ်ပှၤလၢအမၤတၢ်လၢပဒိၣ်တၢ်ဖံးတၢ်မၤတနီၤ NGO တၢ်ဖံးတၢ်မၤတနီၤ company တၢ်ဖံးတၢ်မၤတနီၤ လဲၤဖံးလဲၤမၤလၢ ထံဆၢကီၢ်ဆၢထံအါကီၢ်အါဒီးလီၤဆီဒၣ်တၢ် ပအိၣ်ဒီးဖိမုၣ်ထူကတြ့ၣ် အဝဲဒၣ်အခီၣ်ကၢ်တခါန့ၣ် ခ့ဘၣ်ဒံးဒၣ်ဒီး giant တၢ်အိၣ်ဖဲလီၤ. ပအိၣ်ဒီးသရၣ်မုၣ်လ့ဝါအဝဲၢ်မုၣ်တဂၤလၢအစုတခီစုတဘိန့ၣ် ကစၢ်ကဆိၣ်ဂ့ၤအီၤဒ်သိးမၤအဲၣ်မူက့ၤဘါသကိးတၢ်ဒီးပှၤလီၤ. တၢ်သးအံၣ်တၢ်ဆှၢဆါလၢမၤတံာ်တာ်လၢပှၤကစၢ်ယွၤဖိယ့ၣ်ၡူးခရံာ်မံၤ ကစၢ်ကမၤဘျါက့ၤအီၤခဲလၢာ်ခဲဆ့ ဒီးတကးဒံးဘၣ်ယွၤပကစၢ်ဧၢ ပအိၣ်စ့ၢ်ကီးဒီး ကစၢ်ဖိမုၣ်ဖိခွါသ့ၣ်တဖၣ် လၢကစၢ်သးဘိယွၤဧၢ လၢကစၢ်ခီၣ်ထံးမဲာ်ညါတနီၤလၢကနုာ်လီၤလၢစံာ်ပှၤဆိၣ်ဂ့ၤအီၤ ဒ်လၢတၢ်ခိၣ်ဆူနၢ်အံၤ တၢ်မဲာ်ပျ့ၤသဲးခဲလၢာ် ဒ်သိးပအိၣ်ဒီးကစၢ်ဖိမုၣ်ဖိခွါတနီၤ လၢမၤတၢ်လၢ ဆီၣ်ကရၢၢ်တၢ်ဖံးတၢ်မၤ အဝဲသ့ၣ်က့ၤထီၣ်လၢကစၢ်သးတၢ်ဖံးတၢ်မၤလီၤ ဆိၣ်ဂ့ၤအီၤတနီၤ ကစၢ်လဲၤဖံးလဲၤမၤလၢကစီၣ်တၢ်ဖံးတၢ်မၤလီၤ ကစၢ်ဖိခွါစန့ၤ ဒီးပဒီပုၢ်ဝဲၢ် ပတံၤသကိးဘိအ့ အဝဲသ့ၣ်တဖၣ်လဲၤထီၣ်ဝဲဒၣ်လၢတၢ်ဖံးတၢ်မၤလၢယိၤကီၢ်တခီ နကဆိၣ်ဂ့ၤအီၤ နကလဲၤတၢ်ဒီးအီၤဒီးဒုးဖျၢၣ်တၢ်တြီမၤတံာ်တာ် ခ့ပသ့ၣ်ညါဘၣ်လၢဖိဆံးသ့ၣ်တဖၣ် ဖိသးစၢ်သ့ၣ်တဖၣ် မ့ၢ်ဟးတၢ်ဆံးတၢ်ဆှံအါဒိၣ်မးအဃိ ဘါထုကဖၣ် နကဒီတဒၢလဲၤကတုၤဂ့ၤဘၣ် မၤတၢ်ဂ့ၤဘၣ် ဒီးကစၢ်သးဘိတုၤဟဲက့ၤဒီးဟဲက့ၤတုၤဂ့ၤဘၣ်ဘၣ်တကးဒံးဘၣ် company သ့ၣ်တဖၣ်လၢမၤသကိးတၢ်ဒီးဘၣ်ဘါထုကဖၣ်လၢအဂီၢ်လီၤ ကဒီးတၢ်သူၣ်တီသးရၤ ဒီးကစၢ်ကမ့ၢ်ပှၤသူၣ်ဂ့ၤသးဝါသ့ၣ်တဖၣ် တုၤဆၢကတီၢ်ဘၣ် အဝဲသ့ၣ်တဖၣ်မၤတၢ်ဝံၤဒီးကဒိးန့ၢ်ဘၣ်က့ၤအဘူးလဲ ဒီးပဒီပုၢ်ဝဲၢ်သ့ၣ်တဖၣ်လၢသနၢၣ်ခိသနၢၣ်ဒဲးလၢမၤသ့ၣ်တၢ်ဖံးတၢ်မၤစ့ၢ်ကီးန့ၣ်တက့ၢ်. ကစၢ်သးဘိယွၤဧၢ စံးဘျုးနၤဒိၣ်မးလၢတနွံညါအံၤပအိၣ်စ့ၢ်ကီးဒီးပၢ်သ့ၣ်တဖၣ်လီၤ. ပသးခု လၢပအိၣ်ဒီးပၢ်သ့ၣ်တဖၣ်လၢကချုးန့ၢ်ဒၣ်ပၢ်မုၢ်နံၤအဃိ ပဆၢဂ့ၤဘၣ်ပၢ်သ့ၣ်တဖၣ်ကိးဂၤဒဲး သးပှၢ်သးစၢ် ကိးဂၤဒဲးဆိၣ်ဂ့ၤအီၤန့ၣ်တက့ၢ်. ကစၢ်သးဘိယွၤဘါထုကဖၣ်လီၤဆီဒၣ်တၢ် ပအိၣ်စ့ၢ်ကီးဒီးကစၢ်ဖိမုၣ်ဖိခွါသ့ၣ်တဖၣ်လၢအိၣ်လၢကစၢ်ခီၣ်ထံးမဲာ်ညါလၢဘၣ်ကွၢ်ဆၢၣ်ကဒီး cancer တၢ်ဆူးတၢ်ဆါလီၤ. မဲာ်ညါဒ် cancer တၢ်ဆူးတၢ်ဆါတဲမးတဘူၣ်ဘၣ် ဘၣ်ဆၣ်က့ ကစၢ်ယွၤမ့ၢ်ကစၢ်လၢသ့တၢ်လၢာ်အဃိန့ၣ် ကစၢ်ဧၢ ပပာ်ဒီးတၢ်ဝံတၢ်ယိးတၢ်ဆူးတၢ်ဆါလၢကစၢ်အလိၤလၢကစၢ်ကမၤဘျါက့ၤဒ်အတၢ်အဲၣ်လီၤစ့ၢ် မ့ၢ်ကစၢ်လၢပျၢ်ပတၢ်သူၣ်မၤမၤဘျါက့ၤတၢ်ဆူးတၢ်ဆါကိးမံၤဒဲးအဃိန့ၣ် တနံၤညါအံၤ ကစၢ်ဧၢ ပအိၣ်ဒီးဒီပုၢ်ခွါအဲၣ်ဒိၣ်ဝါလၢဘၣ်ဆဲးဝဲဒၣ်ကံၢ်မိၢ်, ဒီပုၢ်ဝဲၢ်မုၣ် ကစၢ်သးဘိသရၣ်မုၣ်အဲၣ်ဝါဖီလၢဝဲဒၣ်ဘၣ်ဆဲးဝဲဒၣ်ကံၢ်မိၢ် ပသရၣ်မုၣ် ကစၢ်သးဘိယွၤဧၢ ပအိၣ်ဒီးပသရၣ်မုၣ်အဲၣ်ဖီ အဝဲဒၣ်ဆဲးဝဲဝံၤလံဘၣ်အိၣ်ကသံၣ်ကသီ ဒ်န့ၣ်အသိး ကဆိၣ်ဘၣ်သရၣ်မုၣ်အ့ဘ့းန့စၢ် တကးဒံးဘၣ်ယွၤကစၢ်ဧၢ နကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ်ပအိၣ်စ့ၢ်ကီး ကစၢ်ဖိမုၣ်ဖိခွါသ့ၣ်တဖၣ် လၢအိၣ်လၢကစၢ်ခီၣ်ထံးမဲာ်ညါ ဒီးကစၢ်သးဘိယွၤ နကတဲာ်ကတီၤတၢ်ဆိၣ်ဂ့ၤဆိၣ်ဝါ လၢကစၢ်ကမၤဘျါက့ၤအဝဲသ့ၣ်တဖၣ် တၢ်ဂံၢ်စၢ်ဘါစၢ် တၢ်ဆူးတၢ်ဆါသ့ၣ်တဖၣ်ခဲလၢာ်ခဲဆ့လၢပှၤနစၢ်ဖိယ့ၣ်ၡူးခရံာ် မ့ၢ်ဒၣ်အဝဲသ့ၣ်အတၢ်ဟးထီၣ်ကမ့ၢ်တၢ်လၢအလီၤဆီ ကသ့အီၤမၤစၢၤဘၣ်န့ၣ်တက့ၢ်. ကစၢ်သးဘိယွၤဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ဘါထုကဖၣ် ကစၢ်ဖိမုၣ်ဖိခွါသ့ၣ်တဖၣ် လၢကစၢ်သးဘိယွၤဧၢ ဘၣ်ဆဲးဝဲဒၣ်ကံၢ်မိၢ်တကးဒံးဘၣ် ပဆၢဂ့ၤဘၣ်စ့ၢ်ကီးဒ်ပဒီပုၢ်ဝဲၢ် လၢအမ့ၢ်ဝဲဒၣ်ကစၢ်သးဘိယွၤ ပဆၢလီၤအဲၣ် နကဆိၣ်ဂ့ၤအီၤဃုာ်ဒီး ကစၢ်သးဘိယွၤဘါထုကဖၣ်စ့ၢ်ကီးလၢ ဒီပုၢ်ဝဲၢ်သ့ၣ်တဖၣ် လၢကစၢ်သးဘိယွၤဘၣ်ဆဲးဝဲဒၣ်ကံၢ်မိၢ်သ့ၣ်တဖၣ် ကိးဂၤဒဲး နကဟဲတၢ်စိတၢ်ကမီၤ ခီဖျိသးလၢနၤဃုာ်ဒီး ပဆၢဂ့ၤဘၣ်စ့ၢ်ကီးဒ် ကစၢ်ဖိမုၣ်ဖိခွါသ့ၣ်တဖၣ် လၢကစၢ်သးဘိယွၤဧၢ, ဘၣ်အိၣ်ကသံၣ်သ့ၣ်တဖၣ်ဒ်မ့ၢ်ဒၣ် ကစၢ်သးဘိယွၤဧၢ, ပညါလၢလူၤ နကဆိၣ်ဂ့ၤအီၤ ဒ်န့ၣ်အသိး နကဆိၣ်ဂ့ၤဘၣ်စ့ၢ်ကီးဒ် ပအိၣ်စ့ၢ်ကီးကိၣ်အူမ့ၢ်ဂ့ၤ ပဒီပုၢ်ဝဲၢ်လါပှဲၤဖီမ့ၢ်ဂ့ၤ ကစၢ်သးဘိနကဆိၣ်ဂ့ၤအဝဲသ့ၣ်တဖၣ်, ဒ်န့ၣ်အသိး ကစၢ်သးဘိယွၤဘါထုကဖၣ်စ့ၢ်ကီးလၢ ပှၤမၤသကိးတၢ်အကျါ ပဒီပုၢ်ဝဲၢ်မုၣ်ကျဲ ကစၢ်သးဘိယွၤဧၢ, အဝဲဒၣ်မ့ၢ်ပှၤလၢအဖီတၢ်ထီဘိလီၤ. အဃိကစၢ်သးဘိယွၤ က့ၤဘၣ်ကွဲးကါအစုဖိ 10 တက့ၢ်. ကစၢ်ဧၢ နကမၤဘျါက့ၤဒီးအံၤက့ၤတၢ်စိတၢ်ကမီၤဒီးအစုပလီၢ်ဖဲလဲၣ်သ့ၣ်တဖၣ် ကဘျါက့ၤဂ့ၤဘၣ်မၤစၢၤဘၣ်န့ၣ်တက့ၢ်. ကစၢ်သးဘိယွၤဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ပအိၣ်စ့ၢ်ကီးဒီးပဒီပုၢ်ဝဲၢ်စိထါ ဒီးကးဒံးဘၣ် ကစၢ်သးဘိယွၤဝဲဒၣ် ကစၢ်ကမၤဘျါက့ၤတၢ်ဆူးတၢ်ဆါ ဒီးတကးဒံးဘၣ် ဟ့ၣ်က့ၤတၢ်ထူၣ်ဖျဲး ဒီးတကးဒံးဘၣ် ယွၤပကစၢ်ဧၢ နကအံးထွဲကွၢ်ထွဲပၢဆှၢဆိၣ်ဂ့ၤမၤစၢၤဘၣ်စ့ၢ်ကီးဒ် ပအိၣ်ဒီးကစၢ်သးဘိယွၤဧၢ နကတဲာ်ကတီၤန့ၢ်ပှၤတၢ်ဆိၣ်ဂ့ၤ လၢမ့ၢ်ဖိသ့ၣ်တဖၣ်လၢဒိးသန့ၤဒိးပၢဒိးဆှၢဘၣ်သးနၤတကးဒံးဘၣ် ဘါထုကဖၣ်ဘၣ်ဒ်လၢကစၢ်ဖိမုၣ်ဖိခွါသ့ၣ်တဖၣ်အဂီၢ်လၢ ကစၢ်ယွၤကမၤတၢ်လီၤလးအဂီၢ်စ့ၢ်ကီးန့ၣ်လီၤ. ကစၢ်သးဘိယွၤဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ဘါထုကဖၣ်လီၤဆီဒၣ်တၢ်လၢပအိၣ်ဒီးကစၢ်ဖိမုၣ်ဖိခွါသ့ၣ်တဖၣ် အကျါလၢကစၢ်သးဘိယွၤဧၢ ဘၣ်ကွၢ်ဆၢၣ်မဲာ်ဒီး cancer ဒီးဘူၣ်သကိးဘါသကိးတၢ်တပှၤ ပဒ့မုၣ် ပဝဲၢ်မုၣ်သရၣ်မုၣ်အ့ဘ့းန့စၢ် နကဆိၣ်ဂ့ၤအီၤ ပဒီပုၢ်ဝဲၢ်မုၣ် သရၣ်မုၣ်အါမုၢ်ဘၣ်အိၣ်ကသံၣ်စ့ၢ်ကီး ပထံၣ်ဘၣ် ကစၢ်နကဆိၣ်ဂ့ၤအီၤ ဒီးတကးဒံးဘၣ် ယွၤပကစၢ်ဧၢ ပအိၣ်စ့ၢ်ကီးဒီး ကစၢ်အဖိသ့ၣ်တဖၣ်လၢဘၣ်ဆဲးဝဲဒၣ်ကံၢ်မိၢ်သ့ၣ်တဖၣ် အိၣ်ဝဲဒၣ်အသိးန့ၣ်တနီၤ ကစၢ်ပဒီသရၣ်ကၠိစဲးဝါ ဒီးတကးဒံးဘၣ် ကစၢ်သးဘိယွၤဧၢ ပအိၣ်စ့ၢ်ကီးဒီး ပဒီပုၢ်ဝဲၢ်သ့ၣ်တဖၣ်လီၤဆီဒၣ်တၢ် ပထံကီၢ်လၢအိၣ်ဒီး throat cancer ကစၢ်ကမၤဘျါက့ၤ နဒီးခုၣ်ထူအမိၢ်လၢအိၣ်ဒီး throat cancer တခါအံၤ ကစၢ်ကမၤဘျါက့ၤ ခီဖျိပှၤနစၢ်ဖိယ့ၣ်ၡူးခရံာ်မံၤတကးဒံးဘၣ် ပအိၣ်စ့ၢ်ကီးသရၣ် ကစၢ်သးဘိယွၤ ပအိၣ်စ့ၢ်ကီးဒီး ပညါတၢ်ကၠိမ့ၢ်ဂ့ၤ သရၣ်ဒိၣ်ထံမူအဖိမုၣ်သဒါမ့ၢ်ဂ့ၤ တကးဒံးဘၣ် ပဒီပုၢ်ဝဲၢ်လၢဘၣ်ကွၢ်ဆၢၣ်မဲာ်ဒီး ကစၢ်သး cancer တၢ်ဆူးတၢ်ဆါသ့ၣ်တဖၣ်အကျါ ဖိခွါအဲၣ်ထူးတီၤလၢဘၣ်တြီသွံၣ်တလါတဘျီ ပဒီပုၢ်ဝဲၢ်ခွါ Sunshine နကဆိၣ်ဂ့ၤအီၤ ဒီးကစၢ်မၤဘျါက့ၤတၢ်ဆူးတၢ်ဆါခဲလၢာ်ခဲဆ့န့ၣ်တက့ၢ်. ကစၢ်သးဘိယွၤဧၢ ဘါထုကဖၣ်ဒီးကွၢ်ရသးကညီၤဆူနၤလၢကစၢ်ဖိမုၣ်ခွါလၢအိၣ်ဒီး ဘၣ်သ့ဝဲဒၣ်ကလံၤတၢ်ဂံၢ်စၢ်ဘါစၢ်ဒ်ပဒ့မုၣ်ဆံးစၢ်ဖီ ဝဲဘၣ်သ့ကန့ၣ်တနွံတဘျီလီၤ ဒီးတကးဒံးဘၣ်လၢာ်ကျိၤလၢာ်စ့အါမးဒီးလၢာ်ဆၢလၢာ်ကတီၢ်တကးဒံးဘၣ် နကဆိၣ်ဂ့ၤအီၤ နကဲထီၣ်တၢ်ဂံၢ်တၢ်ဘါခီဖျိသးလၢနၤတကးဒံးဘၣ် ယွၤပကစၢ်ဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ်ပအိၣ်စ့ၢ်ကီးဒီး ကစၢ်သးဘိယွၤဧၢ နကဆိၣ်ဂ့ၤဒီး မၤစၢၤဘၣ်စ့ၢ်ကီးဒ်ကစၢ်ဖိမုၣ်ခွါသ့ၣ်တဖၣ်လၢအိၣ်လၢကစၢ်ခီၣ်ထံးမဲာ်ညါ လၢကစၢ်သးဘိယွၤဘၣ်ကွၢ်ဆၢၣ်မဲာ်ဒီးကလံၤတၢ်ဂံၢ်စၢ်ဘါစၢ်ဒီးပဒ့မုၣ် Diana စ့ၢ်ကီး ဘၣ်သ့ကလံၤတနွံခံဘျီ ပတံၤသကိးမူဒံး တံၤသကိးဒံကိးတကး ပဒီပုၢ်ဝဲၢ်အါဂ့ၤဆၢဝါ ဒီးနကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ်ကစၢ်သးဘိယွၤဘါထုကဖၣ်စ့ၢ်ကီးလၢကစၢ်ဖိမုၣ်ခွါသ့ၣ်တဖၣ်လၢဘၣ်သ့ဝဲဒၣ်ကလံၤဒီးကလံၤတၢ်ဂံၢ်စၢ်ဘါစၢ်ဒ် ဘါထုကဖၣ်တံၤသရၣ်ဒိၣ်စိဝဲဘၣ်အိၣ်ကသံၣ်ထီဘိလီၤ. ဖု Reverend စီၤဘီ ပတထံၣ်အီၤအိၣ်တသီခံသီလံ နကဆိၣ်ဂ့ၤအီၤ ဒ်သိးယွၤပကစၢ်ဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ဘါထုကဖၣ်စ့ၢ်ကီး လၢပအိၣ်ဒီးကစၢ်ဖိမုၣ်ဖိခွါသ့ၣ်တဖၣ် လၢအိၣ်လၢကစၢ်ခီၣ်ထံးမဲာ်ညါသ့ၣ်တဖၣ်လၢအိၣ်ဒီးတၢ်ဂံၢ်စၢ်ဘါစၢ်တကးဒံးဘၣ် ကစၢ်သးပဆၢဘၣ်ကူမးဖိမိၢ်ပၢ်လၢအိၣ်ဒီးကလံၤတၢ်ဂံၢ်စၢ်ဘါစၢ်ဒ်န့ၣ်အသိး ပဒီပုၢ်ဝဲၢ်မုၣ်ဆၢခုၣ်ဒီးကလံၤတၢ်ဂံၢ်စၢ်ဘါစၢ် ဒီပုၢ်ဝဲၢ် Lydia ကလံၤပူၤလၢာ်အိၣ်တကး ဒ်အစဲးစ့ပာ် နကဆိၣ်ဂ့ၤအီၤတကးဒံးဘၣ် ပအိၣ်စ့ၢ်ကီးဒီး ဒီပုၢ်ဝဲၢ်တနီၤအိၣ်ဒီးကလံၤတကပၤလီၤ နကဆိၣ်ဂ့ၤဝဲသ့ၣ်တဖၣ်ကိးဒ်နီၢ်ဂၤဒဲး ဒီးတကးဒံးဘၣ်ကစၢ်ဖိမုၣ်ဖိခွါလၢအိၣ်ဒီးကလံၤတၢ်ဂံၢ်စၢ်ဘါစၢ်သ့ၣ်တဖၣ်အံၤ ကစၢ်ဧၢ နကဟ့ၣ်ဆူၣ်ထီၣ်က့ၤဒီးတၢ်ဘၣ်လီၤဘၣ်စးကမၤအသးဒ်ကစၢ်အကလုၢ်ကထါပှၤတဂၤမုၢ်လၢခရံာ်ပူၤမ့ၢ်တၢ်အသီအသိးန့ၣ် တၢ်တ့သီအသိးန့ၣ် နမၤသီထီၣ်က့ၤဝဲသ့ၣ်တဖၣ် တၢ်ဂံၢ်စၢ်ဘါစၢ်လၢအိၣ်ဒီးအဝဲသ့ၣ်တဖၣ်ခဲလၢာ်ခဲဆ့ ဒီးကစၢ်ဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ဘါထုကဖၣ်လီၤဆီဒၣ်တၢ် ပအိၣ်ဒီးကစၢ်ဖိမုၣ်ခွါသ့ၣ်တဖၣ်လၢကစၢ်သးဘိယွၤဧၢ ကစၢ်သးဘိယွၤဧၢ နကဆိၣ်ဂ့ၤဒီးမၤစၢၤဘၣ်ကစၢ်ဖိမုၣ်ဖိခွါသ့ၣ်တဖၣ်လၢအိၣ်လၢကစၢ်ခီၣ်ထံးမဲာ်ညါကိးဂၤဒဲး နကဆိၣ်ဂ့ၤအီၤ တနီၤကစၢ်အိၣ်ဒီးစံးဆၢသူၣ်ဆၢသွံၣ်ထီၣ် ဘါထုကဖၣ်လၢညါအဲၣ်ထူဂီၤ အဝဲလဲၤပၠးသးလၢဝ့ၢ်တကူၣ်ထဲက့ၤဒံးဘၣ် နကဆိၣ်ဂ့ၤအီၤဒီးတကးဒံးဘၣ်ညါ မုၢ်ဝါဘါသကိးတၢ်ဒီးပှၤလၢအပျိၢ်ကံပာ်တခါအံၤ ကစၢ်ကမၤဘျါက့ၤလၢပကွၢ်နစၢ်ဖိယ့ၣ်ၡူးခရံာ်မ့ၢ်ဟးထီၣ်က့ၤလီၤက့ၤန့ၢ်ကသ့ ဒီး တကးဒံးဘၣ် ပအိၣ်စ့ၢ်ကီးဒီးညါမဲာ်ယဲၢ် နကဆိၣ်ဂ့ၤအီၤ ကစၢ်သးဘိ ဟ့ၣ်အီၤတၢ်အိၣ်ဆူၣ်အိၣ်ချ့ ခီဖျိသနာ်ဒ်န့ၣ်အသိး စံးဘၣ်စ့ၢ်ကီးဒ် ပအိၣ်စ့ၢ်ကီးဒီးကစၢ်ဖိမုၣ်ဖိခွါသ့ၣ်တဖၣ် လီၤဆီဒၣ်တၢ်ထံဆံးလၢညါဆံးလၢမိၢ် ထံထုပၢ် ညါထုမိၢ် နကဆိၣ်ဂ့ၤအီၤ လၢအဝဲသ့ၣ်တဖၣ်အိၣ်ဒီးစံးဆၢသွံၣ်ဆၢ အိၣ်ဒီးသွံၣ်ထီၣ်သ့ၣ် ကစၢ်ကမၤဘျါက့ၤ တကးဒံးဘၣ် ပအိၣ်စ့ၢ်ကီးဒီး Caroline မိၢ်လၢအိၣ်ဒီးစံးဆၢသွံၣ်ဆၢ မိၢ်ထူထူဒီမါဝၤခံဂၤလၢအိၣ်ဒီးစံးဆၢသွံၣ်ဆၢ တကးဒံးဘၣ် ဘါထုကဖၣ်စ့ၢ်ကီး လၢပထံဂ့ၢ်လၢ်ထူပၢ်ဒီမါဝၤခံဂၤလၢအိၣ်ဒီးသွံၣ်ထီၣ်တၢ်ဆူးတၢ်ဆါ ကစၢ်ကမၤဘျါက့ၤ ဒီးတကးဒံးဘၣ် ယွၤပကစၢ်သးဘိ ပဆၢဂ့ၤဆၢဝါဘၣ်စ့ၢ်ကီးဒ်ကစၢ်ဖိမုၣ်ဖိခွါသ့ၣ်တဖၣ် လၢကစၢ်သးဘိယွၤဧၢ, အိၣ်ဒီးကစၢ်သးဘိယွၤဧၢ, နဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ်ကစၢ်ဖိမုၣ်ဖိခွါသ့ၣ်တဖၣ်လၢအိၣ်လၢကစၢ်အမဲာ်ညါ လီၤဆီဒၣ်တၢ် တၢ်အိၣ်သးက့ၤထံကီၢ်တၢ်ကွၢ်ဆၢၣ်မဲာ်သ့ၣ်တဖၣ်ဒီးကစၢ်ဧၢ, ဖိလံၤတနီၤဘၣ်ဆူးဘၣ်ဆါဟဲကူစါအသးဒ်သိးဖိခွါဘျၢမ့ၢ်ဝဲဒၣ်ဆၢပှဲၤစ့ ပူၤလီၤတဘျါဒံးဘၣ် ဒီးအဝဲမုၢ်သရၣ်မုၣ်လၢခီၣ်ဘၣ်ကွဲးစ့ၢ်ကီးအသးလီၤ နကဆိၣ်ဂ့ၤအီၤန့ၣ်တက့ၢ်. ကစၢ်သးဘိယွၤဧၢ, ဘါထုကဖၣ်စ့ၢ်ကီးလၢကစၢ်သးဘိယွၤ အတၢ်ဆိၣ်ဂ့ၤဆိၣ်ဝါသ့ၣ်တဖၣ်အံၤ ကလီၤဘၣ်လၢကစၢ်ဖိမုၣ်ဖိခွါလၢဘၣ်ဆူးဘၣ်ဆါသ့ၣ်တဖၣ် လီၤဆီလၢကလံၤတၢ်ဂံၢ်စၢ်ဘါစၢ်သ့ၣ်တဖၣ် ကိးဒံနီၢ်ဂၤဒဲးလၢအါန့ၢ်ရီတီ နကဆိၣ်ဂ့ၤအီၤ, ဒီးတကးဒံးဘၣ် ကစၢ်သးဘိယွၤ ဘါထုကဖၣ်စ့ၢ်ကီးလၢပအိၣ်ဒီးကစၢ်ဖိမုၣ်ဖိခွါသ့ၣ်တဖၣ် လၢကစၢ်သးဘိယွၤဧၢ, လၢကစၢ်အမဲာ်ညါ လၢတနီၤမ့ၢ်ပှၤလၢအမၤဘျုးတၢ်ဖံးတၢ်မၤ နကဆိၣ်ဂ့ၤသ့ၣ်တဖၣ် ကိးဒံနီၢ်ဂၤဒဲး ကဘၣ်ဆိၣ်လၢနၤမၤစၢၤဘၣ်န့ၣ်တက့ၢ်. ကစၢ်သးဘိယွၤဧၢ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ဘါထုကဖၣ်စ့ၢ်ကီးလၢကစၢ်ဖိမုၣ်ဖိခွါသ့ၣ်တဖၣ် လၢကစၢ်သးဘိယွၤဧၢ, လၢကစၢ်အမဲာ်ညါလၢဘၣ်ကွၢ်ဆၢၣ်မဲာ်ဒီးတၢ်ဂံၢ်စၢ်ဘါစၢ် လၢလီၤဆီဒၣ်တၢ် ကစၢ်သးဘိတၢ်ထီၣ်တၢ်ဆူးတၢ်ဆါဒ်မ့ၢ်ဝဲဒၣ်ပဒီပုၢ်ဝဲၢ်ခွါန့ၣ် ကစၢ်သးဘိယွၤဧၢ, နကဆိၣ်ဂ့ၤဒီးမၤစၢၤဘၣ် ဘါထုကဖၣ်လၢ ပဒီပုၢ်ဝဲၢ်န့ၢ်ကီၢ်ဟဲအမါဝဲဒၣ်ဒီး တၢ်ထီၣ်တၢ်ဆူးတၢ်ဆါဒ်သိး ပူၤဒ့မုၢ်ဆၢဂ့ၤဝါ နကဆိၣ်ဂ့ၤအီၤန့ၣ်တက့ၢ်. ကစၢ်သးဘိဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ပအိၣ်စ့ၢ်ကီးဒီးကစၢ်ဖိမုၣ်ဖိခွါသ့ၣ်တဖၣ်လၢအိၣ်လၢကစၢ်အမဲာ်ညါ လီၤဆီဒၣ်တၢ် ကစၢ်သးဘိယွၤဧၢ, ဘါထုကဖၣ်စ့ၢ်ကီး လၢကစၢ်ဖိမုၣ်ဖိခွါသ့ၣ်တဖၣ် လၢအိၣ်ဒီးဟုသးသ့ၣ်တဖၣ်လီၤ. ဆၢဘၣ်ပဒ့မုၣ်သရၣ်မုၣ် Diana Singh ဒ်န့ၣ်အသိး ပဒ့မုၣ်မီၣ်တကၢ ကစၢ်သးဘိနကဆိၣ်ဂ့ၤအီၤ တုၤဆၢကတီၢ်ကထံၣ်ဘၣ်ဖိမုၣ်ဂ့ၤဘၣ်ပှဲၤတၢ်အိၣ်ဆူၣ်အိၣ်ချ့ ဒီးတကးဒံးဘၣ် ပဆၢဂ့ၤဘၣ်စ့ၢ်ကီးဒ် ပအိၣ်စ့ၢ်ကီးဒီးအဲၣ်ၡံထူ လၢအိၣ်ဒီးဟုသး တကးဒံးဘၣ် ပဒ့မုၣ်ဆၢနဲမူဝါ နကဆိၣ်ဂ့ၤအီၤ ဒ့မုၣ်ဆၢနဲမူဝါ အဝဲဒၣ်ဘၣ်ကွၢ်ဆၢၣ်မဲာ်ဒ်သိးရူအတ့အူခီဖျိလၢ အဝၤဘၣ်ဒိဘၣ်ထံးလၢသိလ့ၣ်ဒီး ကစၢ်ကဲထီၣ်တၢ်အမူတၢ်ရၢ်သ့ၣ်တဖၣ်အံၤ ကစၢ်နကဟ့ၣ်တၢ်ဆၢတဲာ်လၢအဘၣ် ဒ်န့ၣ်အသိး ပအိၣ်စ့ၢ်ကီးဒီး ပကစၢ်သးဘိနကဆိၣ်ဂ့ၤဘၣ်စ့ၢ်ကီးဒ် အဲၣ်သလံစၢ် လၢအဝဲဒၣ်အိၣ်ဒီးဟုသးစ့ၢ်ကီး နကဆိၣ်ဂ့ၤအီၤ ဒီးတကးဒံးဘၣ် ကစၢ်သးဘိယွၤဧၢ, ဘါထုကဖၣ် ဘြၤမါမုၢ်ဆံးဂီၤ နကဆိၣ်ဂ့ၤအီၤ လၢခံအိၣ်ဒီးဟုသး တကးဒံးဘၣ် ယွၤကစၢ်ဧၢ ဆိၣ်ဂ့ၤဘၣ်ကစၢ်ဖိ ပဒ့မုၣ်အဲၣ်ဖီထူ နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးလၢနၤ ဒီးကအိၣ်ဆူၣ်ချ့ ဒီးကစၢ်သးန့ၢ်သါလၢကစၢ်ဟ့ၣ်သါ ကအိၣ်ဆူၣ်ချ့ဘၣ်လုၢ်ဘၣ်စၢၤလၢနၤ ကသ့အီၤမၤစၢၤဘၣ်န့ၣ်တက့ၢ်. ကစၢ်သးဘိယွၤဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ဘါထုကဖၣ်စ့ၢ်ကီးလၢကစၢ်ဖိမုၣ်ဖိခွါသ့ၣ်တဖၣ်လၢအိၣ်လၢကစၢ်အခီၣ်ထံးမဲာ်ညါသ့ၣ်တဖၣ်အံၤ ကိးဒံနီၢ်ဂၤဒဲး, ဒီးတကးဒံးဘၣ် ကစၢ်ကဆၢဂ့ၤဘၣ်စ့ၢ်ကီးဒ် ဖိသးစၢ်သ့ၣ်တဖၣ်အဂီၢ် လီၤလီၤဆီဆီတနီၤဒ်မၤလိဘၣ်လၢ online class တနီၤ ကစၢ်လၢ ပဒိၣ်အတီသ့ၣ်တဖၣ်အိၣ်စ့ၢ်ကီးလီၤ. ဘါထုကဖၣ်စ့ၢ်ကီး ဖိလံၤသ့ၣ်တဖၣ် လၢမၤလိလၢ private school မ့ၢ်လၢ ပလၢမၤလၢ ကစၢ်ထံအကီၢ်ကွၢ်ဒဲး မ့ၢ်ပှၤသ့ၣ်တဖၣ်လၢဘၣ်ဆိၣ်လၢနၤ ဒီးကမ့ၢ်ပှၤသ့ၣ်တဖၣ်လၢဒိးပၢဘၣ်ဒိးဆှၢဘၣ်အသးလၢကစၢ်သးဘိယွၤအတၢ်မ့ၢ်တၢ်နီၢ်နီၢ် ဒီးထံကီၢ်တဘ့ၣ်လၢဘၣ်ကွၢ်ဆၢၣ်တၢ်ဒုးတၢ်ယၤ လၢအိၣ်လၢလီၢ်ခံကတၢၢ်လၢထံကီၢ်လၢအဖှီၣ်ကတၢၢ်အကျါန့ၣ် ကစၢ်ဧၢ တနံၤအံၤပဝဲသ့ၣ်တဖၣ် ပသုတမဲာ်ဆှးလၢပဖှီၣ်အဃိတဂ့ၤ, ပကမဲာ်ဆှးလၢပအိၣ်ဒီးနီၢ်သးတၢ်ဖှီၣ်လၢတနံၤညါအံၤ တၢ်ဂၢၢ်တၢ်ကျၢၤလၢဟးဂီၤတသ့ဘၣ်တခါအံၤန့ၣ် ပကမ့ၢ်ပှၤလၢအကျဲးစၢးတၢ်ကိးဆၢကိးကတီၢ်ဒဲး ကသ့အီၤမၤစၢၤဘၣ်န့ၣ်တက့ၢ်. ပအိၣ်ဒီးဖိခွါစၢ်လီၤလးလၢအဝဲဒၣ်အိၣ်ဒီးခီၣ်တခီလၢကွၢ်ဒီးတန့ၢ်အိၣ်ယံာ်လံ ဒ်န့ၣ်အသိး ဖိမုၣ်ဒီးကျဲကျဲလၢအခီၣ်ကၤ ဘါထုကဖၣ်စ့ၢ်ကီး ကစၢ်သးဘိယွၤဧၢ ပအိၣ်ဒီး ကစၢ်အဖိမုၣ်ဖိခွါသ့ၣ်တဖၣ် လၢဘၣ်ကွၢ်ဆၢၣ်မဲာ်ဒီးတၢ်ဂံၢ်စၢ်ဘါစၢ်ဒ်ဖိခွါဒါလီၤတံၢ် ဒီးတကးဒံးဘၣ် ကစၢ်သးဘိယွၤဧၢ ဒီးတကးဒံးဘၣ် ပအိၣ်ဒီးမၤဘီလ့ၣ် တကးဒံးဘၣ် ကစၢ်သးဘိယွၤဧၢ ညါစၢ်လၢအဝဲၢ်ခွါတဂၤလၢကလံၤမၤတံာ်တာ်အဃုာ်ဒီးညါ ကစၢ်သးဘိမၤဘီလၢကစၢ်ဘၣ်ကွၢ်ဆၢၣ်မဲာ်ဒီးခိၣ်သးဃံ တကးဒံးဘၣ် ယွၤကစၢ်ဧၢ ဘါထုကဖၣ်စ့ၢ်ကီး လၢပအိၣ်စ့ၢ်ကီးဒီး သရၣ်မုၣ်ဝ့စၢ်အဖိဆံးဖိ ကစၢ်နကဟ့ၣ်အီၤတၢ်ဂံၢ်တၢ်ဘါ မ့ၢ်ဖိလၢကစၢ်ယွၤအဘျုးဖှိၣ်ဒိၣ်ဘၢလၢပအိၣ်ဒီးဘၣ်ဘၣ်ဆိၣ်လၢနၤဒီးအိၣ်ဆူၣ်ချ့ ဒီးတကးဒံးဘၣ် ကစၢ်သးဘိယွၤဧၢ နကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ဘါထုကဖၣ်စ့ၢ်ကီးလၢ ပဒ့ခွါငွေဖြူမ့ၢ်ဂ့ၤ ပခွါလၢၢ်ထူ ဒီးတကးဒံးဘၣ် ပအိၣ်စ့ၢ်ကီးဒီး ပတံၤလ့ကပီၤ ဘါထုကဖၣ်လၢအဂီၢ်လၢအဝဲသ့ၣ်အိၣ်လၢတၢ်ကွၢ်ဆၢဃာ်သ့ၣ်တဖၣ် နကဆိၣ်ဂ့ၤအီၤန့ၣ်တက့ၢ်. ကစၢ်သးဘိယွၤဧၢ ပဆၢဂ့ၤဘၣ်စ့ၢ်ကီးဒ် ပအိၣ်ဒီးသရၣ်အံၣ်စဲဝါ ပဘၣ်ပရူစံသ့လၢအဝဲသ့ၣ်တဖၣ် ဒီးပဒီပုၢ်ဝဲၢ်သးဖီသ့ၣ်တဖၣ်လၢအိၣ်ဒီးသွံလ့ဘဲနၤ ဘါထုကဖၣ်လၢကစၢ်ကမၤဘျါက့ၤဒီးဘၣ်ကတီၤသးလၢတၢ်အီၣ်ကလုာ်ကလီၤ ဆိၣ်ဂ့ၤဒီးမၤစၢၤပဒီပုၢ်ဝဲၢ်လါဂီၤစ့ ဒီးကစၢ်သးဘိယွၤ ပဒီပုၢ်ဝဲၢ်မ့ၢ် Angeline တကးဒံးဘၣ် ပဒီပုၢ်ဝဲၢ်ဖိကလုာ်လၢတၢ်ကံၢ်ကၠိနီၤလၢအိၣ်ဒီးလ့ဘဲနၤ တၢ်ဆူးတၢ်ဆါ ကစၢ်ကမၤဘျါက့ၤခဲလၢာ်ခဲဆ့ ဒီးတကးဒံးဘၣ် ယွၤကစၢ်ဧၢ ပဆၢဂ့ၤဘၣ်စ့ၢ်ကီးဒ် ပအိၣ်စ့ၢ်ကီးဒီး ကစၢ်ဖိမုၣ်ဖိခွါသ့ၣ်တဖၣ်လၢအိၣ်လၢကစၢ်ခီၣ်ထံးမဲာ်ညါသ့ၣ်တဖၣ်လၢကစၢ်သ့ၣ်ညါအံၤ ဘူၣ်ထီၣ်ဘါထီၣ်သကိးကစၢ်လၢသူၣ်လၢသးဒီးတၢ်မ့ၢ်တၢ်တီကိးဒံနီၢ်ဂၤဒဲးအံၤ နကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ကစၢ်ဖိမုၣ်ဖိခွါသ့ၣ်တဖၣ်လၢအိၣ်ဒီးတၢ်ဂံၢ်ဆူၣ်ဘါဆူၣ် တၢ်မၤတံာ်တာ် ပဒီပုၢ်ဝဲၢ် Arena 2 ကစၢ်နကဆိၣ်ဂ့ၤမၤဘျါက့ၤတၢ်ဘၣ်တမုာ်အီၤဒ်န့ၣ်အသိး ပဒီပုၢ်ဝဲၢ်မုၣ် Jasmine ဘါထုကဖၣ်လၢအဝဲဒၣ်အဂီၢ် နကဆိၣ်ဂ့ၤအီၤဒီးတၢ်ဆူးတၢ်ဆါလၢမၤတံာ်တာ်ခဲလၢာ် ကစၢ်ကမၤဘျါက့ၤပအိၣ်ဒီးဖိခွါအဲၣ်ခုၣ်ထူ ကစၢ်ဧၢ နကဆိၣ်ဂ့ၤအီၤ အဝဲဒၣ်ခီဖျိလၢအိၣ်ဒၣ်အီၣ်တၢ်အါဟိမိၢ်မၤသးလၢပှၤကတိၤတၢ်ဒီးမိၢ်တ respond တအိၣ်ကဲၣ်ဆိးဘၣ်အဃိ ဘါထုကဖၣ်လၢဖိခွါတဂၤအံၤ ကအိၣ်ဆူၣ်အိၣ်ချ့ဒီးက့ၤဂ့ၤဘၣ်မၤစၢၤဘၣ်န့ၣ်တက့ၢ်. ကစၢ်ဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ပအိၣ်စ့ၢ်ကီးဒီးကစၢ်ဖိမုၣ်ဖိခွါလၢဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါသ့ၣ်တဖၣ် လၢကစၢ်သးဘိယွၤနစိရိၤမၤဟူကဘျါက့ၤ ဒီးတကးဒံးဘၣ် တုၤညါထံကီၢ်တၢ်ကီတၢ်ခဲလၢအိၣ်ဒီးပှၤကညီမၤတသ့ဘၣ်လၢအးလီၤလၢကစၢ်စုလၢကစၢ်ကမၤတၢ် ဒီးတနံၤအံၤလၢနီၢ်သးအဂီၢ်စ့ၢ်ကီး ပမၤတဘၣ်ဘၣ် ကစၢ်သးဒုးမူထီၣ်က့ၤနတၢ်ဖံးတၢ်မၤအံၤ ခီဖျိကစၢ်တၢ်ကတဲာ်ကတီၤတၢ်ဆိၣ်ဂ့ၤဆိၣ်ဝါသ့ၣ်တဖၣ်စ့ၢ်ကီးန့ၣ်တက့ၢ်. ယွၤပကစၢ်ဧၢ စံးဘျုးနၤဒိၣ်မးလၢတနံၤအံၤဟးခီဖျိဒီးတၢ်မၤလိကစၢ်လုၢ်တၢ်တကးဒံးဘၣ် တနံၤအံၤကစၢ်သးဘိယွၤဧၢ ပစံးဘျုးနၤဒိၣ်မးလၢပကတဲာ်ကတီၤဘၣ်ပသး ဒီးတကးဒံးဘၣ်လၢပၢ်သ့ၣ်တဖၣ် ကစၢ်သးဘိယွၤဧၢ ကၠီၣ်တၢ်သူၣ်ကသးဆၢသ့ၣ်တဖၣ်မ့ၢ်ဂ့ၤ ဒီးတကးတနွံညါအံၤပၢ်မုၢ်နံၤပဆၢပၢ်သ့ၣ်တဖၣ် ကိးဂၤဒဲးကပှဲၤကွံာ်ပှဲၤဘါဘၣ်ဘျုးဘၣ်ဆိၣ်လၢနအိၣ်ဆူၣ်အိၣ်ချ့သးခုမုၢ်လၢ်တၢ်ကိးဂၤဒဲး ဒီးတကးဒံးဘၣ် ပတံၤဒဲကစၢ်သးခိၣ်ဆူၣ်ချ့က့ၤဂ့ၤဘၣ်ဘၣ်ဒီးပူၤလီၢ်ပူၤကျဲလၢမၤတံာ်တာ်ကစၢ်ကမၤဘျါက့ၤဆိၣ်ဂ့ၤအီၤန့ၣ်တက့ၢ်. ပအိၣ်ဒီးပတၢ်မၢလီၤလၢ ကညီတ့တၢ်မၢလီၤလီၤ. ကစၢ်သးစၢ်သရၣ်မုၣ်လၢဟ့ၣ်လီၤသးဒီမါခံဂၤလၢနကဆိၣ်ဂ့ၤအီၤ ဒ်အံၤလၢတၢ်မၢလီၤစ့ၢ်ကီးကစၢ်က့ၤဒ်တၢ်အိၣ်သးသ့ၣ်တဖၣ်အဃိ သရၣ်ဒ်ဟဲက့ၤအိၣ်ဖဲလီၤ. နကဆိၣ်ဂ့ၤအီၤဒီးကစၢ်သးဝဲဆိၣ်ဂ့ၤဒီးမၤစၢၤပအိၣ်ဒီးအူယံၤနီၢ် တၢ်မၤလီၤလၢပကိးတၢ်မၤလီၤဒီးခရံာ်ဖိအိၣ်ဒံးတၢ်တဂၤလီၤအဃိကစၢ်ဧၢ တၢ်တခါအံၤပှၤကတီၤကြၢးမ့ၢ်မ့ၢ်ဒၣ်တံၤဒဲလီၤ ကဘၣ်ဆၣ်ကစၢ်က့ၤတံၤဒဲဘၣ်ဒိဘၣ်ထံးအဃိန့ၣ် ဘါထုကဖၣ်စ့ၢ်ကီးလၢကစၢ်ဧၢ 16 သီ အန့ၣ်ပအိၣ်ဒီးဘၣ်ဟ့ၣ်က့ၤဟီၣ်ခိၣ်တခါအံၤအပှ့ၤလီၤ. စံးဘျုးကစၢ်ယွၤဒိၣ်မးလၢကစၢ်ယွၤအိၣ်ဒ်ပဃ့တ့ၢ်နၤအသိး နမ့ၢ်ကစၢ်တဂၤလၢဒုးလၢထီၣ်ပှဲၤထီၣ်က့ၤဝဲဒၣ်ကစၢ်သးအပှ့ၤကလံၤသ့ၣ်တဖၣ်ဒီးကစၢ်ဖိသ့ၣ်တဖၣ်လၢမၤဘူၣ်မၤတီၢ်တၢ်လၢတၢ်သူၣ်အိၣ်သးအိၣ်နီၢ်နီၢ် ကစၢ်ဆိၣ်ဂ့ၤဘၣ်ဒူၣ်ဖိထၢဖိဒီးဟံၣ်ဖိဃီဖိဒီးပှၤလၢအဘၣ်ထွဲဒီးခဲလၢာ်ခဲဆ့ ဒီးတကးဒံးဘၣ်ကစၢ်သးဘိယွၤဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ပကွၢ်ဒီးတၢ်သးကညီၤဆူနၤဒီးဘါထုကဖၣ်လီၤလီၤဆီဆီ ကစၢ်သးဘိယွၤဧၢ အံးထွဲကွၢ်ထွဲပၢဆှၢဒီးဆိၣ်ဂ့ၤဒီးမၤစၢၤဘၣ်စ့ၢ်ကီး ကစၢ်ဖိမုၣ်ဖိခွါသ့ၣ်တဖၣ်လၢအိၣ်လၢကစၢ်ခီၣ်ထံးမဲာ်ညါသ့ၣ်တဖၣ်လၢလီၤသနၢၣ်ကိးဒံနီၢ်ဂၤဒဲး နကဆိၣ်ဂ့ၤအီၤ ဒီးကယဲၢ်မ့ၢ်တၢ်လၢအဖံးမၤတခါအံၤတခါအံၤကဘၣ်ဆိၣ်လၢနၤတခါ ပအိၣ်ဒီးခရံာ်တၢ်အိၣ်ဖှိၣ်တဖုလီၤ. ကစၢ်သးဘိယွၤပအိၣ်ဒၣ် ပှၤအဂံၢ်စၢ်ဘါစၢ်သ့ၣ်တဖၣ်လီၤ. ပတလၢတပှဲၤနီတဂၤဘၣ် ကစၢ်သးဘိယွၤ အဃိကစၢ်သးတနံၤအံၤ ပှၤအဒိၣ်ကတၢၢ်သးပှၢ်ကတၢၢ်တုၤလၢသးစၢ်ကတၢၢ် ပမ့ၢ်ဖိသ့ၣ်တဖၣ် ထိၣ်ကစှၤလီၤသးလၢကစၢ်မဲာ်ညါ တၢ်လၢ်ဖိလၢကစၢ်ယွၤသးဂၤခါဖး ပာ်ဖှိၣ်ဒီးမၤသကိးအဒိၣ်ကတၢၢ်ကစၢ် မၤလၢတၢ်သူၣ်အိၣ်သးအိၣ်သုတမ့ၢ် မၤလၢတၢ်ကဒုကဒ့ၣ်တဂ့ၤ. တနံၤအံၤကနုာ်ကလုၢ်ကထါစ့ၢ်ကီးသိၣ်လိပှၤဒ်န့ၣ်လီၤ. အဃိကစၢ်သးတနံၤအံၤကစၢ်တၢ်ဖံးတၢ်မၤဘူၣ်ထီၣ်ဘါထီၣ်ကစၢ်ယွၤစ့ၢ်ကီး တမ့ၢ်လၢခိဘၣ် မ့ၢ်လၢသူၣ်လၢသးတၢ်မ့ၢ်တၢ်တီနီၢ်နီၢ်ကသ့ တၢ်ဟဲနုာ်ဒီးတၢ်ဟးထီၣ်ကလီၤဆီလၢပမၤန့ၢ်ကစၢ်ယွၤတၢ်အဲၣ်တကးဒံးဘၣ် နကဆိၣ်ဂ့ၤဘၣ်စ့ၢ်ကီးဒံး တနံၤညါအံၤကစၢ်ဧၢ ပအိၣ်စ့ၢ်ကီးဒီး ကစၢ်ဖိမုၣ်ဖိခွါသ့ၣ်တဖၣ် လၢကစၢ်သးဘိယွၤဧၢ အိၣ်ဒီးတၢ်လဲၤတၢ်က့ၤသ့ၣ်တဖၣ် နကဆိၣ်ဂ့ၤဝဲသ့ၣ်ကိးဒံနီၢ်ဂၤဒဲး အိၣ်ဒီး appointment သ့ၣ်တဖၣ် ဆိၣ်ဂ့ၤဝဲသ့ၣ်ကိးဒံနီၢ်ဂၤဒဲးန့ၣ်တက့ၢ်. ကစၢ်သးဘိယွၤဧၢ ပကွၢ်ဒီးတၢ်သးကညီၤဆူနၤဒီးစံးဘျုးက့ၤနၤဒီးဒိးပၢဒိးဆှၢဒိးအးလီၤတၢ်ခဲလၢာ်ဆူနၤအံၤ ကစၢ်သးဘိယွၤဧၢ ပဆၢဂ့ၤဆၢဝါဘၣ်စ့ၢ်ကီး ကစၢ်ဖိမုၣ်ဖိခွါသ့ၣ်တဖၣ် လၢအိၣ်လၢ line ဖီခိၣ်လၢဘူၣ်သကိးဘါသကိးတၢ်တဖၣ်ကိးဂၤဒဲးစ့ၢ်ကီး နကဆိၣ်ဂ့ၤအီၤ ဒီးပနာ်လီၤကစၢ်သး တနံၤအံၤတၢ်လၢပှၤကညီမၤအီၤတသ့မၤတဘၣ်န့ၣ် တနံၤအံၤတၢ်တသ့တအိၣ်ဘၣ်ဒီးတၢ်နၢ်ဟူဘါထုကဖၣ်သပှၢ်ပှၢ် လၢကစၢ်ဖိမုၣ်ဖိခွါသ့ၣ်တဖၣ် ကဒိးန့ၢ်တၢ်ထူၣ်ဖျဲးဒီးဘျါက့ၤလၢတၢ်ဆူးတၢ်ဆါတၢ်မၤတံာ်တာ် ကစၢ်သးဘိယွၤဧၢ ဃ့သူၣ်ညါထီၣ်တၢ်လီၤ. တၢ်တဂ့ၤတဝါ တၢ်တစီတဆှံအိၣ်ဒီးပှၤအါမးလီၤ. မ့ၢ်တၢ်လၢအတြီကစၢ်တၢ်ဆိၣ်ကျၢဒီးဆိၣ်ပှၤကလုာ်ပှၤကညီ မ့ၢ်ပှၤလၢပာ်စီဆှံက့ၤသးလၢနၤ ဒီးတကးဒံးဘၣ် ကစၢ်တၢ်လၢဘၣ်ဖံးဘၣ်မၤတခါဂ့ၤတခါဂ့ၤ နကဆိၣ်ဂ့ၤဘၣ်အီၤ အဒိၣ်ကတၢၢ်ကမ့ၢ်လၢယွၤအလၤကပီၤကသ့ ဒီးပသးခုလၢပအိၣ်မူဘၣ်လၢကစၢ်ယွၤလၢမ့ၢ်တၢ်သ့တၢ်လၢာ်အလၤကပီၤအဃိန့ၣ် တနံၤအံၤကစၢ်ပသုတပာ်လၢမ့ၢ်တၢ်အဆံးဆံးဖိတခါဂ့ၤ မၤအဂ့ၤကတၢၢ်ဒီးကစၢ်ယွၤကပာ်ထီၣ်ထီက့ၤတၢ်ကစၢ်တၢ်ဖံးတၢ်မၤလၢပဝဲသ့ၣ်တဖၣ်လၢအတဲအီၤလီၤ. အဃိနကဆိၣ်ဂ့ၤဒီးဘါစၢၤဘၣ်တနံၤအံၤသရၣ် ဒိၣ် Livingstone အဖိခွါလၢဘၣ်သရၣ်ဒိၣ် ယိၤၡူအဖိခွါလၢကစၢ်သးဘိယွၤဧၢ ဘၣ်ကွၢ်ဆၢၣ်မဲာ်ဒီး cycle အတၢ်ဘၣ်ဒိဘၣ်ထံး ဒီးအိၣ်လၢတၢ်ဆါနီၢ်ဒ်နီၢ်ထီၣ်သးလံ ဘၣ်ဆၣ်တၢ်လၢတၢ်ပှဲၤဒ်တမ့ၢ်ဒံးဘၣ်အဃိ ဘါထုကဖၣ်လၢကစၢ်ဧၢ နကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ဖိခွါအံၤကအိၣ်ဆူၣ်အိၣ်ချ့ထီၣ်က့ၤ ဂ့ၤဂ့ၤဘၣ်ဘၣ် မၤလိမၤဒိးဘၣ်က့ၤတၢ် မၤစၢၤဘၣ်န့ၣ်တက့ၢ်. ကစၢ်ဧၢ စံးဘျုးနၤလၢပအိၣ်ဒီးပှၤမၤသကိးတၢ်သ့ၣ်တဖၣ် လၢတနံၤညါအံၤလၢတၢ်မၤဘူၣ်မၤတီၢ် လၢတၢ်ဆံဆဲၣ်ပူတၢ်သးဆိလါလဲဆိကတၢၢ်သ့ၣ်တဖၣ်ဒီးတနီၤ ကစၢ်သးဘိယွၤဧၢ နကဆိၣ်ဂ့ၤမၤစၢၤဘၣ်စ့ၢ်ကီး လၢကစၢ်သးဘိယွၤဧၢ တၢ်ဖံးတၢ်မၤပူၤဒုးတၢ်တနါသ့ၣ်တဖၣ် တၢ်ဘၣ်ဒိဘၣ်ထံးတကးဒံးဘၣ်ကစၢ်ဧၢ နကတဲာ်ကတီၤန့ၢ်ပှၤတၢ်ဆိၣ်ဂ့ၤ လၢကစၢ်သးဘိယွၤဧၢ ဒုးနဖိအဃိန့ၣ် တနံၤအံၤပစးထီၣ်ဘၣ်ပမုၢ်နံၤဒီးနၤအသိးန့ၣ် တၢ်လၢပလဲၤတၢ်အံၤကသိၣ်လိပှၤ ဒီးပမ့ၢ်ဖိလၢလဲၤတၢ်ဒ်တၢ်ဘၣ်ကစၢ်သးအသိးကသ့အီၤ မၤစၢၤဘၣ်န့ၣ်တက့ၢ်. တၢ်တလၢတပှဲၤ တၢ်တစီတဆှံ တၢ်တဂ့ၤတဝါလၢအိၣ်ဒီးပှၤခဲလၢာ် တြူာ်ကနံၤပှၤ, ဒီးဆိၣ်ဂ့ၤကစၢ်ဖိမုၣ်ဖိခွါသ့ၣ်တဖၣ်လၢတနံၤအံၤ ဘူၣ်သကိးဘါသကိးလၢတၢ်သးလီၤကီကိးဂၤဒဲး ကစၢ်ဒုးလၢထီၣ်ပှဲၤထီၣ်က့ၤတၢ်လိၣ်ဒီးအဝဲသ့ၣ်တဖၣ် ကိးဒံနီၢ်ဂၤဒဲး အါန့ၢ်ဒံးတၢ်လၢပဃ့သ့ ဂ့ၤန့ၢ်ဒံးတၢ်လၢပကိးထီၣ် တကးဒံးဘၣ်ကစၢ်ဧၢ, လၢကစၢ်ပှၤမၤသကိးတၢ်လၢခရံာ်တၢ်အိၣ်ဖှိၣ်တဖုကိးဂၤဒဲးလၢပအိၣ်လၢကစၢ်အမဲာ်ညါန့ၣ် သုတမ့ၢ်ဒ်ပတၢ်မ့ၢ်တၢ်အသိးတဂ့ၤ, မ့ၢ်တခီကမ့ၢ်ဒ်ကစၢ်တၢ်ဘၣ်သးအသိးဒီး တနံၤအံၤတၢ်ဃ့သ့ၣ်ညါခဲလၢာ်န့ၣ် ဒ်ကစၢ်အိၣ်ဒီးတၢ်လၢ သုမ့ၢ်ဘါထုကဖၣ်လၢယမံၤ ယကဒိကနၣ်အိၣ်ထဲလၢပှၤနစၢ်ဖိယိၤကဘါထုကဖၣ်လုၢ်ထီၣ်စံးဘျုးအါလီၤတၢ်ခဲလၢာ်လၢယွၤအလၤကပီၤ ခီဖျိခရံာ်ကစၢ်သးဘိယ့ၣ်ၡူးမံၤလီၤ. တၢ်အဲၣ်ပှၤမူစီဆှံကစၢ်သးဘိယွၤဧၢ, အၤမ့ၣ်. အိၣ်လၢမူခိၣ်ပၢ်ဧၢ, မ်နမံၤဘၣ်တၢ်ပာ်စီဆှံတက့ၢ်. နဘီနမုၢ်န့ၣ် မ်ဟဲတက့ၢ်. ဒ်လၢမူခိၣ်အသိးန့ၣ် မ်တၢ်မၤအသးလၢဟီၣ်ခိၣ်ချၢစ့ၢ်ကီး ဖဲဒၣ်နသးတက့ၢ်. ကိးလၢတနံၤဂီၢ်တနံၤဂီၢ်န့ၣ် ဟ့ၣ်လီၤလၢပှၤလၢမုၢ်မဆါတနံၤတက့ၢ်. တၢ်လၢပကမၤ ဒ်ပျၢ်အံၤပှၤကမၤအိၣ်ဒီးပှၤအသိးတက့ၢ်. တဒုးလဲၣ်နုာ်ပှၤဆူတၢ်လ့ပစီပူၤတဂ့ၤ. မ့မ့ၢ်တၢ်အိၣ်ဒီးပှၤလၢတၢ်အဲၣ်တၢ်သးပူၤတက့ၢ်. အဂ့ၢ်ဒ်အံၤ, ဘီမုၢ်ဒီးတၢ်စိတၢ်ကမီၤ ဒီးတၢ်လၢတၢ်ကပီၤန့ၣ် မ့ၢ်နတၢ်အစိၤစိၤဃၣ်ဃၣ်လီၤ. အၤမ့ၣ်. စူၢ်နာ်ပသး ခုၣ်ချ့ထီၣ်မဲာ် လၢနၤပတၢ်မၤစၢၤဟဲဝဲ ပတၢ်အိၣ်ဆိးအလီၢ်လၢပျၢၤ နမ့ၢ်တ့လီၤကစၢ်ယွၤဧၢ, တၢ်ဒိးစၢ်ဧၢ, ပတၢ်မုၢ်လၢ် ပလၢပလ့ပတုာ်မ့ၢ်နၤ. ကစၢ်ယ့ၣ်ၡူးခရံာ်အဘျုးအဖှိၣ်, ယွၤအတၢ်အဲၣ်တၢ်ကွံ, သးမုၢ်စီဆှံတၢ်ရ့လိာ်မုာ်လိာ်, ယွၤသၢဂၤတဂၤဃီတၢ်ဆိၣ်ဂ့ၤဆိၣ်ဝါ တၢ်စိတၢ်ကမီၤ အဒိၣ်ကတၢၢ်တၢ်အဲၣ်တၢ်ကွံ ခီဖျိလၢဒုးထံၣ်ဘၣ်ပှၤသ့လၢခရံာ်အတၢ်တူၢ်တၢ်ဒီးညိကွံာ်တၢ်ခဲလၢာ် ဒီးပဝဲလၢအိၣ်လၢအပူၤန့ၣ် ကစၢ်ကဒုးလၢထီၣ်ပှဲၤထီၣ်ပှၤအဃိ, ပအိၣ်လၢခရံာ်အပူၤဒီးခရံာ်ကပၢတၢ်လၢတနံၤအံၤ ကစၢ်ဖိမုၣ်ခွါကိးဒံနီၢ်ဂၤဒဲး စးထီၣ်လၢပှၤသးပှၢ်တုၤလၢပှၤသးစၢ်လၢအိၣ်လၢသရိာ်စိမိၤပူၤ လၢ Zoom meeting, Facebook Live Stream, YouTube ဒီးပှၤလၢမၤသကိးတၢ်ကိးဒံနီၢ်ဂၤဒဲးအပူၤဒီး တနံၤအံၤတၢ်အိၣ်မူလၢယွၤအလၤကပီၤကအိၣ်ဖျါထီၣ်ခဲလၢာ်ခဲဆ့လိၤ ဃုာ်ဒီးထံကီၢ်တဘ့ၣ်အံၤဒီး ပဝဲ ပပှၤကလုာ်လၢအိၣ်လၢကစၢ်အမဲာ်ညါ က့ၤတၢ်အိၣ်မူလၢအပၢၢ်ဒံးထံကလ့ၢ်ဒံး မဲာ်သိးမၤဒိၣ်အီၣ်ဘၣ်ဒိၣ် မၤဆံးအီၣ်ဘၣ်ဒိၣ် တုၤလၢတၢ်လၢတၢ်ပှဲၤခဲအံၤန့ၣ်ဒီးဆူညါ အစိၤစိၤဃၣ်ဃၣ်န့ၣ်တက့ၢ်. အၤမ့ၣ်, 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 အၤမ့ၣ်. တၢ်ဘျုးကိးဂၤဒဲး, မ်ယွၤဆိၣ်ဂ့ၤက့ၤယွၤပှၤကိးဒံနီၢ်ဂၤဒဲး ထူထူတီတီန့ၣ်တက့ၢ်. တၢ်ဘျုးဒိၣ်မးလီၤ. တၢ်ဘျုးကိးဂၤဒဲး.